တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤအံၤခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ, ဒီးကစၢ်ယွၤတၢ်ကတဲာ်ကတီၤ, ကစၢ်ယွၤတၢ်သုးတၢ်ကျဲၤအဃိဒီး, ပဒိးန့ၢ်ဘၣ်တၢ်ဘူၣ်အသါ, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးတကးဒံးဘၣ်, ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်အါမးလၢပထံၣ်ဘၣ်လၢမုၢ်တဂီၤအံၤ, ပသးခုစံးဘျုးကစၢ်ယွၤလီၤ. ဒီးတၢ်ဆိကတၢၢ် ပဝဲကိးဒံနီၢ်ဂၤဒဲး, တချုးလၢပဆၢဂ့ၤဆၢဝါလိာ်သကိးပသးဒံးဘၣ်ဒီး, ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်, လၢတၢ်စံးဘျုးက့ၤကစၢ်ယွၤ, ဒီးပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်, ခီဖျိလၢတၢ်ကတိၤလၢအမ့ၢ်ဝဲဒၣ်နံၣ်လၢအဂ့ၤလီၤ, ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၣ်လၢအဂ့ၤလီၤ, ကစၢ်ယ့ၣ်ၡူးခရံာ်ဧၢ. ပဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤ, ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး, လၢဘူၣ်သကိးဘါသကိးတၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီသ့ၣ်တဖၣ်, တနီၤန့ၣ် ပထံၣ်ဘၣ်လၢအိၣ်လၢ Zoom ပူၤ, တနီၤလၢ live stream သ့ၣ်တဖၣ်အပူၤ, ကိးဂၤဒဲး, ဆၢဂ့ၤဆၢဝါလိာ်သကိးပသး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ, လီၤဘၣ်လၢသုလိၤထူထူတီတီတက့ၢ်. မုၢ်တနံၤအံၤ လၢတၢ်အိၣ်မူတၢ်လဲၤခီဖျိ တၢ်လဲၤတၢ်က့ၤ တၢ်ဖံးတၢ်မၤခဲလၢာ်အပူၤန့ၣ်ဒီး, သုကဒိးန့ၢ်ဘၣ်တၢ်မၤနၢၤ, သုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်, တၢ်သူၣ်ခုသးခု လၢပှဲၤထူးတီၤ, လၢခီဖျိအသးလၢကစၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဖးထီၣ်ဝဲကစၢ်အကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢ ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်သန့ၤပသး, ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. အဂ့ၢ်ဒ်အံၤ, လၢအဝဲန့ၣ်အပူၤ, ပမိၢ်ပပှၢ်ဒိးတၢ်အုၣ်အသးလၢအဂီၢ်လီၤ. ဘါထုကဖၣ်, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢနအဲၣ်ပှၤ နဆိၣ်ဂ့ၤပှၤ နဆှၢပှၤလီၤ. ပတၢ်အိၣ်မူလၢပကဘၣ်လဲၤတၢ်အံၤန့ၣ် ပတသ့ၣ်ညါဆိတၢ်နီတမံၤဘၣ်, ဒီးပတထံၣ်ဆိတၢ်နီတမံၤစ့ၢ်ကီးဘၣ်, ဒီးပတမ့ၢ်တၢ်နီတမံၤစ့ၢ်ကီးဘၣ်. ဘၣ်ဆၣ်ကစၢ်ဧၢ, ပအိၣ်ဒီးကစၢ်လၢအမ့ၢ်ကစၢ်လၢအသ့တၢ်လၢာ်, ဒီးကစၢ်လၢအဆိၣ်ဂ့ၤပှၤ, ပမ့ၢ်တသ့ၣ်ညါတၢ်နီတမံၤဘၣ်ဆၣ် ပနာ်လၢကစၢ်ယွၤတၢ်အိၣ်ဒီးပှၤဒီးကစၢ်ယွၤအတၢ်မၤစၢၤပှၤအံၤန့ၣ် ကမ့ၢ်ဝဲဒၣ်က့ၤတၢ်မၤနၢၤလၢပဝဲကိးဒံနီၢ်ဂၤဒဲးအဂီၢ်လီၤ. အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤလၢနမ့ၢ်ပတၢ်သန့ၤပသးအလီၢ်, ဒီးနသ့ၣ်ညါတၢ်လၢအလိၣ်ဒီးပဝဲသ့ၣ်တဖၣ်ထီဘိတဘိယူၢ်ဃီ, နတိစၢၤမၤစၢၤ နမၤလၢမၤပှဲၤန့ၢ်ပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဘူးကတၢၢ်လီၤ. တနံၤညါအံၤ ပသးခုစံးဘျုးကစၢ်လၢကစၢ်ဟ့ၣ်ဒံးပဝဲသ့ၣ်တဖၣ်တၢ်မူအသါ, တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလၢပဘူၣ်ထီၣ်ဘါထီၣ်ကစၢ်ယွၤ ပကသူၣ်မုာ်သးဆူကစၢ်အခီၣ်ထံးမဲာ်ညါ, တီၤလီၤဘၣ်လၢကစၢ်အခီၣ်ထံးမဲာ်ညါအဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ကစၢ်ကကတိၤတၢ်ဒီးပဝဲကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိမုၣ်လၢက့ၤခီအံၤဒီးကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်တက့ၢ်. ဒ်န့ၣ်အသိးလီၤ တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢဒီးကိးထံၣ်ဒဲးစ့ၢ်ကီး, ပၢ်ယွၤဧၢ, ကမ့ၢ်တၢ်သကွံာ်ကညးသ့ၣ်တဖၣ်လၢဘၣ်ကစၢ်အသး ဒီးဟဲစိာ်န့ၢ်က့ၤ ပဝဲသ့ၣ်တဖၣ်, ဒီးဒုးလၢထီၣ်ပှဲၤထီၣ်က့ၤတၢ်ထုကဖၣ်အဂ့ၢ်ကိးထံၣ်ဒဲးမၤစၢၤဘၣ်န့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူ, ဒီးကယဲၢ်မ့ၢ်တၢ်ပီးလီတမံၤလၢ်လၢ်စ့ၢ်ကီးန့ၣ်, ပလုၢ်ထီၣ်အါလီၤက့ၤလၢကစၢ်အစုပူၤလီၤ. ကစၢ်ကဆိးကါသူလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ်ဒီးတၢ်လၢအလိၣ်သ့ၣ်တဖၣ် ကစၢ်ဒုးလၢထီၣ်ပှဲၤထီၣ်, ဒီးကစၢ်ကပၢထီၣ်ပၢၤက့ၤပတၢ်အိၣ်မူ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤမၤစၢၤတက့ၢ်. ယွၤဧၢ, ပျဲနသးမုၢ်စီဆှံမၤတၢ်လၢပှဲၤကိးဒံနီၢ်ဂၤဒဲးအပူၤ, ဒီးတနံၤညါအံၤ ပတၢ်အိၣ်လၢကစၢ်အခီၣ်ထံးမဲာ်ညါ ပတၢ်အိၣ်သကိးလၢကစၢ်အဂၢၢ်အပူၤအံၤန့ၣ်, ပသုတအိၣ်ဒီးတၢ်သူၣ်အုးသးအုး, ပသုတအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်တဂ့ၤ. မ့မ့ၢ်တခီ ပကပှဲၤဒီးတၢ်သူၣ်ခုသးခု, ဒီးပကက့ၤဘၣ်ပှဲၤဒီးတၢ်သူၣ်မံသးမုာ်, ပကဒိးန့ၢ်က့ၤသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤလဲၤတၢ်ဒီးပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါဒီးပတီၢ်ညါဒ်တၢ်ဘၣ်ကစၢ်အသးအသိး, ထဲလၢခရံာ်မံၤအဃိဃ့ဒီးပစံးဘျုးကစၢ်, ပကွဲမုာ်ကစၢ် ဒီးပဟ့ၣ်လီၤအးလီၤ တၢ်မူးတၢ်ဆၢထီၣ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. ဒီးပမ့ၢ်ကွၢ်န့ၣ် တနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 435 န့ၣ်လီၤ. 435, သဆၣ်ထီၣ်သရၣ်အခံ, သဆၣ်ထီၣ်သရၣ်အခံ, 435, 435, အဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. သရၣ်သ့ၣ်ဧၢ, လဲၤဖီတက့ၢ်, ယ့ၣ်ၡူးတၢ်အုၣ်တၢ်ခီအဂ့ၤ, လဲၤတၢ်ပလၢထံဂၤကီၢ်ဂၤ, ဒီးဒုးနၢ်ဟူပှၤကိးအဂၤ ပၢ်ယွၤကအံးကကွၢ်က့ၤသု, ကဟ့ၣ်သုလၢသုစူၢ်တၢ်စူၢ်, ကမၤဟါမၢ်ကလံၤမုၢ်အၢ, သုဒုၣ်သုဒါမၤဃူလိာ်သး ဒီးတုၤပဖံးတၢ်ဘါတၢ်ဝံၤ, ပကအိၣ်ဖှိၣ်လၢဆၢကီၢ်ထံး, အိၣ်ဖှိၣ်လၢပှၤစီဆှံအသိး, ပတြၢၤယ့ၣ်ၡူးအထူအယိာ်. တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤလၢ ယွၤအကလုၢ်ကထါ တၢ်ကစီၣ်အဂီၢ်န့ၣ်ဒီး အဲၣ်ဒိးဖး ဒီးဒုးနၢ်ဟူ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢ ကစၢ်ယွၤအကလုၢ်ကထါ ဖျါဝဲဒၣ်ဖဲလံာ် 1 တံၤမသ့း အဆၢဒိၣ် 1 အဆၢဖိ 12 တုၤလၢ 15 န့ၣ်လီၤ. လံာ် 1 တံၤမသ့း အဆၢဒိၣ် 1 အဆၢဖိ 12 တုၤလၢ 15 န့ၣ်လီၤ. ဒီးပကစၢ်ယ့ၣ်ၡူးခရံာ်လၢအဒုးဆူၣ်ထီၣ်ယဂံၢ်ယဘါန့ၣ်, ယစံးထီၣ်ပတြၢၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပာ်ယၤလၢပှၤအကလုၢ်တီ, ဒီးပာ်ယၤလၢတၢ်မၤအတၢ်အပူၤလီၤ. ယဲဒၣ်အံၤလၢအခီၣ်ထံးန့ၣ်, ယမ့ၢ်ပှၤဒုၣ်ဒွဲၣ်တၢ်, ဒီးပှၤမၤအၢမၤသီတၢ်, ဒီးပှၤအဒူလီၤ. ဘၣ်ဆၣ်ဒီးယန့ၢ်ဘၣ်တၢ်သးကညီၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ဘၣ်, ဒီးယတနာ်ဘၣ်တၢ်ဘၣ်ဒီး, ယမၤတၢ်န့ၣ်လီၤ. ဒီးပကစၢ်အဘျုးအဖှိၣ်အါထီၣ်အါအါကလဲာ်, အိၣ်ဒီးတၢ်နာ်, ဒီးတၢ်အဲၣ်တၢ်ကွံလၢအအိၣ်လၢယ့ၣ်ၡူးခရံာ်အပူၤလီၤ. တၢ်ကတိၤလၢအမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်တထံၣ်မ့ၢ်အအံၤ, ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ, လၢယမ့ၢ်အဒိၣ်ကတၢၢ်တဂၤလီၤ. တနံၤညါအံၤ ပှၤလၢခံခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါန့ၣ်, အမ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်မူဒါန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤ လၢခံခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤညါအံၤန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးကစၢ်ယွၤပာ်မူဒံးပဝဲဒၣ်သ့ၣ်တဖၣ်, ပာ်မူဒံးယနီၢ်ကစၢ်ဒၣ်ဝဲ, ဒီးပထံၣ်လိာ်ဘၣ်က့ၤကဒီးပသးအသီတဘျီ လၢတၢ်ဘူၣ်သကိးဘါသကိးဒ်အံၤအသိး, မ့တမ့ၢ်လၢကစၢ်ယွၤဟ့ၣ်ပှၤတၢ်မူဘၣ်ဒီး ပသးသမူမ့ၢ်ကတၢၢ်ကွံာ် လၢမုၢ်နၤစ့ၢ်ကီးသ့ဝဲ, အဃိသတးဒီးသးသမူန့ၣ် အိၣ်ဒၣ်လၢကစၢ်ယွၤစုပူၤဒီးကစၢ်ယွၤဟ့ၣ်ဒံးပှၤ လၢတဂီၤညါအံၤန့ၣ် ပမူ ပဘါဘၣ်ဒံးကစၢ်ယွၤ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးပဒီပုၢ်ဒီဝဲၢ် လၢအိၣ်လၢထံဂၤကီၢ်ဂၤသ့ၣ်တဖၣ်လၢတၢ်လီၢ်အယံၤသ့ၣ်တဖၣ်, အဝဲသ့ၣ်အဂီၢ်ဒ်ကမ့ၢ်ဝဲဒၣ်လၢ ဟါလၢအဂ့ၤတနီၤ နၤလၢအဂ့ၤတနီၤ နံၤလၢအဂ့ၤနီၤ, မ်ကစၢ်ယွၤလၢအမူဝဲတဂၤန့ၣ် အဘျုးထူးဖှိၣ်တီၤ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူထူတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. လံာ်စီဆှံတတီၤအံၤန့ၣ်နီၤ ဒ်ပသရၣ်နီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်အသိး, ယအဲၣ်ဒိးက့ၤဖးက့ၤအသီတဘျီဘၣ်နီၤ. ဒီးပကစၢ်ယ့ၣ်ၡူးခရံာ်လၢအဒုးဆူၣ်ထီၣ်ယဂံၢ်ယဘါန့ၣ်, ယစံးထီၣ်ပတြၢၤအဘျုးအဖှိၣ်လီၤ. အဂ့ၢ်ဒ်အံၤ, ပာ်ယၤလၢပှၤအကလုၢ်တီ, ဒီးပာ်ယၤလၢတၢ်မၤအတၢ်ပူၤလီၤ. ယဲဒၣ်အံၤလၢအခီၣ်ထံးန့ၣ် ယမ့ၢ်ပှၤဒုၣ်ဒွဲၣ်တၢ်, ဒီးပှၤမၤအၢမၤသီတၢ်, ဒီးအဒူလီၤ. ဘၣ်ဆၣ်ဒီးယန့ၢ်ဘၣ်တၢ်သးကညီၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်တၢ်ဘၣ်, ဒီးယတကနၣ်ဘၣ်တၢ်ဘၣ်, ဒီးယမၤတၢ်န့ၣ်လီၤ. ဒီးပကစၢ်အဘျုးအဖှိၣ်အါထီၣ် အါအါကလဲာ် အိၣ်ဒီးတၢ်အဲၣ်တၢ်ကွံလၢအအိၣ်တ့ၢ်လၢယ့ၣ်ၡူးခရံာ်အပူၤလီၤ. တၢ်ကတိၤလၢအမ့ၢ်အတီ, ဒီးဂ့ၤလၢပှၤခဲလၢာ်တူၢ်လိာ်တထံၣ်မဲာ်အံၤ, ယ့ၣ်ၡူးခရံာ်အလီၢ်လၢဟီၣ်ခိၣ်ချၢ, ဒ်သိးကုၢ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. အဝဲအံၤန့ၣ် ပဖးအီၤဒီးပနၢ်ဟူဘၣ်အီၤန့ၣ် ပသ့ၣ်ညါလၢအမ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ အတၢ်ကွဲး လံာ် 1 တံၤမသ့း, အကွဲးဝဲဒၣ်ဆူစီၤတံၤမသ့းအအိၣ် လၢအခီၣ်ထံးတဘ့ၣ်န့ၣ်လီၤ. ဒီးတၢ်ဂ့ၢ်ဖိလၢပကမၤလိအီၤန့ၣ်မ့ၢ်ဝဲဒၣ် စီၤပီလူးအတၢ်စံးဘျုးယွၤလီၤဆီဒၣ်တၢ်, စီၤပီလူးအတၢ်စံးဘျုးယွၤလီၤဆီဒၣ်တၢ်. ပကထံၣ်ဘၣ်ဝဲဒၣ်တၢ်လၢစီၤပီလူးတဂၤန့ၣ် ပသ့ၣ်ညါကိးဂၤဒဲး, အဝဲဒၣ်အတၢ်အိၣ်မူလၢအခီၣ်ထံးတပတီၢ်န့ၣ် အဝဲဒ်အတဲဝဲဒၣ်ဖဲ 1 တံၤမသ့း အဆၢဒိၣ် 1 အဆၢဖိ 12 အဝဲအံၤအသိးလီၤ. အဝဲမ့ၢ်ပှၤလၢအဒုၣ်ဒွဲၣ်တၢ် ပှၤမၤအၢမၤသီပှၤခရံာ်ဖိ, မ့ၢ်ပှၤအဒူ, မ့ၢ်ထံၣ်အီၤန့ၣ် ပှၤပျံၤခဲလၢာ် ပှၤဘၣ်ဃ့ၢ်လီၤ. ဒ်န့ၣ်စ့ၢ်မ့ၢ်နီၤ, အတၢ်အိၣ်မူအခီၣ်ထံးတပတီၢ်န့ၣ် မ့ၢ်ပှၤလၢအၢဝဲသီဝဲဒိၣ်နီၢ်မး, ဘၣ်ဆၣ်သနာ်က့ဒီး အဝဲသ့ၣ်ညါက့ၤဝဲဒၣ်လၢ ကစၢ်ယွၤအဘျုးအဖှိၣ်နီၤ လၢအဂီၢ်နီၤ, ကစၢ်ယွၤပာ်အီၤလၢပှၤအကလုၢ်တီနီၤ, ဒီးကစၢ်ယွၤအဘျုးအဖှိၣ်အဝဲဂံၢ်ထီၣ်က့ၤဝဲဒၣ်, ဒီးသ့ၣ်ညါက့ၤဝဲဒၣ်လၢ ကစၢ်ယွၤအဘျုးအဖှိၣ်န့ၣ်ဘၣ်အီၤနီၤ, တလဲၤသဒၣ်အီၤဘၣ်နီၤ, သးကညီၤအီၤနီၤ, အဃိသတးန့ၣ်နီၤ စီၤပီလူး အဝဲဒၣ်အိၣ်ဒီးတၢ်စံးဘျုးစံးဖှိၣ်လီၤလီၤဆီဆီဒၣ်တၢ်န့ၣ်လီၤ. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးနီၤ, ပတၢ်အိၣ်မူ ပဝဲတဂၤတဂၤန့ၣ် ပတၢ်အိၣ်မူပတၢ်ပာ်သူၣ်ပာ်သးန့ၣ် တဒ်သိးဘၣ်, ဒ်သိးလီၤပတဲစီၤပီလူးအသိးလီၤနီၤ, ပတၢ်ပာ်သူၣ်ပာ်သးသ့ၣ်တဖၣ်တဒ်သိးဘၣ်. ဒ်န့ၣ်အသိးစ့ၢ်ကီးလီၤ, စီၤပီလူးစ့ၢ်ကီး အတၢ်အိၣ်မူအခီၣ်ထံးတပတီၢ်န့ၣ် တဒ်သိးဒီးအကတၢၢ်ဘၣ်, အဃိသတးန့ၣ် လီၤဆီဝဲဒၣ်, ဒီးတၢ်အဒိအိၣ်ဝဲဒၣ်တခါ တဘျီန့ၣ်ပိာ်မုၣ်အိၣ်ဝဲဒၣ်တဂၤလီၤ. ပိာ်မုၣ်ဖိသၣ် ပိာ်မုၣ်သးစၢ်တဂၤန့ၣ်နီၤ အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်ထီဘိတဘိယူၢ်ဃီ လၢတၢ်အိၣ်မူပူၤ တၢ်လၢအလဲၤခီဖျိဝဲန့ၣ် မ့ၢ်တၢ်လၢအကီဝဲခဲဝဲဒိၣ်မး, လၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဝဲတဘျီဘၣ်တဘျီ တဘျီဘၣ်တဘျီ, ဘၣ်ဆၣ်သနာ်က့ အဝဲမ့ၢ်ပိာ်မုၣ်နီၤ မ့ၢ်ဖိမုၣ်တဂၤလၢပျံၤယွၤဒီးပာ်ဒိၣ်ကစၢ်ယွၤနီၤ, လဲၤခီဖျိတၢ်ဒ်လဲၣ်သနာ်က့န့ၣ် အဝဲထီဘိန့ၣ်စံးဘျုးယွၤ မၤလၤကပီၤယွၤလီၤ. ဒီးတၢ်တဲဝဲဒၣ်လၢ တုၤမ့ၢ်အဝဲဒၣ်အသးအနံၣ်အလါအဆၢကတီၢ်ဘၣ်လၢကဘၣ်ဆီဟံၣ်ဆီဃီန့ၣ် အဝဲအိၣ်စ့ၢ်ကီးဒီးအတၢ်အဲၣ်တီတဂၤ, ဒီးဖဲန့ၣ်န့ၣ် အတၢ်အဲၣ်တီန့ၣ်ဟဲတလိၣ်အီၤနီၤ, ပှၤသးပှၢ် ပှၤတဲလၢပှၤဟဲတလိၣ် ပှၤဟဲမၤစဲးစးပှဲၤမ့ၢ်နီၤ, ပှၤဟဲတလိၣ်အီၤဒီးပှၤသ့ၣ်မုၢ်နံၤဖးမုၢ်သီ ဆၢကတီၢ်ဘၣ်ဝဲကၠၢကၠၢနးနးန့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ခံဂၤလၢာ် အိၣ်ဒီးတၢ်သူၣ်ခုသးခု လၢကဘၣ်ဖျီအသးမုၢ်နံၤမုၢ်သီကဘၣ်လီၤ. တနံၤတနံၤန့ၣ် ခိးကွၢ်လၢ်ဒၣ် မုၢ်နံၤမုၢ်သီလၢကဘၣ်ဖျီအသးဒီးသူၣ်ခုသးခုဝဲဒၣ်ဒိၣ်နီၢ်မး, ဒီးတချုးလၢအဖျီအသးန့ၣ် တၢ်ဆၢကတီၢ်အိၣ်ဒၣ်တသီဖိလီၤ. ဖဲန့ၣ်န့ၣ် ကလိၣ်တ့ၢ်တသီလီၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဘၣ်လၢတၢ်ကစီၣ် လၢပှၤဆှၢလီၤန့ၢ်အီၤတၢ်ကစီၣ်ဒီးတဲဝဲဒၣ်လၢ နတလးမူးပိာ်ခွါန့ၣ် လီၤအုၣ်သံကွံာ်လၢထံလံနီၤ. ဖဲန့ၣ်န့ၣ် လၢတၢ်သးဘၣ်ဒိအဖုဘၣ်အသးလီၤ. လၢတၢ်သးဘၣ်ဒိဖးဒိၣ်ပူၤန့ၣ် အဝဲသးပ့ၤနီၣ်ကွံာ်သးလီၤ. ဒီးသးပ့ၤနီၣ်ကွံာ်အသးဒီး ဖဲတုၤလၢအသ့ၣ်နီၣ်ထီၣ်က့ၤအသးဘီဒုန့ၣ် အဝဲမၤတၢ်မနုၤမးတဘၣ်လၢၤဘၣ်နီၤ, ဘၣ်ဖီၣ်တၢ်ဒ်လဲၣ် ဘၣ်မၤတၢ်ဒ်လဲၣ်န့ၣ် အဝဲမၤတၢ်မနုၤမးတဘၣ်လၢၤဘၣ်. ဘၣ်ဆၣ်သနာ်က့ဒီး တၢ်လၢအဝဲလဲၤတ့ၢ်ဝဲလၢအခီၣ်ထံး အဝဲမ့ၢ်ဖိမုၣ်တဂၤလၢပာ်ဒိၣ်တ့ၢ်ကစၢ်ယွၤ စံးဘျုးကစၢ်ယွၤအသိးန့ၣ်ဒီး အဝဲဒၣ်ဟံးထီၣ်လံာ်စီဆှံ ဖးဝဲဒီးဘါထုကဖၣ်ဝဲ, ဒီးဖဲန့ၣ် အဝဲမၤန့ၢ်က့ၤတၢ်သူၣ်မံသးမုာ်, ဒီးအဝဲစံးဘျုးစံးထီၣ်ပတြၢၤကဒီးကစၢ်ယွၤလီၤ. အဝဲတပာ်ဒံးပာ်ကမၣ် တၢ်မနုၤမးဘၣ်. ဒီးဒ်န့ၣ်အသိးလီၤ. ပကထံၣ်ဘၣ်ဝဲဒၣ်လၢစီၤပီလူးလၢတနံၤညါအံၤနီၤ, စီၤပီလူးအနီၢ်ကစၢ်ဒၣ်ဝဲ အဝဲအမံၤအခီၣ်ထံးဒုးမ့ၢ်ဝဲဒၣ်စီၤစီလူးနီၤ, ဘၣ်တၢ်ကိးလၢစီၤစီလူးလီၤ. အဝဲနီၢ်ကစၢ်ဒၣ်ဝဲန့ၣ်နီၤ အဝဲပလၢၢ်ဘၣ်ဝဲဒၣ် ကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါလၢအဘၣ်အီၤ ဒ်အဝဲတဲဝဲမုၢ်ကၢၢ်လီၤ. ခီပညီန့ၣ် ယတဂ့ၤတကြၢးဘၣ်, ယမ့ၢ်ပှၤအဒူ ယမ့ၢ်ပှၤအမၤအၢတၢ်လီၤ. အဝဲစံးဘျုးကစၢ်ယွၤလီၤလီၤဆီဆီန့ၣ်လီၤ. ဒီးစီၤပီလူးလၢအဝဲဒၣ်အတၢ်စံးဘျုးစံးထီၣ်ပတြၢၤကစၢ်ယွၤ အဝဲအံၤန့ၣ် အိၣ်ဝဲဒၣ်သၢဘီ လၢပကဒုးသ့ၣ်နီၣ်ထီၣ်လိာ်ပသးန့ၣ်လီၤ. တၢ်တၢတဘျီန့ၣ် အဝဲဒၣ်စံးဘျုးစံးထီၣ်ပတြၢၤကစၢ်ယွၤလီၤဆီလၢ ကစၢ်ယွၤဃုထၢအီၤအဃိလီၤ. အဝဲစံးထီၣ်ပတြၢၤကစၢ်ယွၤလီၤဆီလၢ ကစၢ်ယွၤဃုထၢအီၤအဃိလီၤ. တၢ်လၢတၢ်ဃုထၢန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ပမ့ၢ်လဲၤထီၣ်လံာ်စီဆှံကၠိန့ၣ် ပသရၣ်သမါသ့ၣ်တဖၣ်သိၣ်လိပှၤလီၤ. တၢ်ကိးအိၣ်အါမး ဘၣ်ဆၣ်တၢ်ဃုထၢအိၣ်စှၤဂၤလီၤ. ပှၤဟဲထီၣ်လံာ်စီဆှံကၠိဒုးအိၣ်အပှဲၤလီၤ. ဘၣ်ဆၣ်မုၢ်တနံၤလၢဖျိဒီးဘီလဲၤတုၤဖဲလဲၣ်တသ့ၣ်ညါဘၣ်နီၤ. တနီၤနီၤန့ၣ် တမၤကစၢ်ယွၤအတၢ်မၤလၢၤဘၣ်. မၤအတၢ်မၤ ဒၣ်အကစၢ်ဒၣ်ဝဲ ဃုအကစၢ်ဒၣ်ဝဲအဘျုး ဒ်န့ၣ်စ့ၢ်ကီးအိၣ်ဘၣ်နီၤ. အဃိသတးန့ၣ် စီၤပီလူးအဝဲစံးထီၣ်ပတြၢၤကစၢ်ယွၤလီၤဆီလၢ ကစၢ်ယွၤဃုထၢအီၤန့ၣ်လီၤ. ပကထံၣ်ဘၣ်စီၤပီလူးအတၢ်အိၣ်မူအခီၣ်ထံး တပတီၢ်ဒ်သိးယတဲမုၢ်ကၢၢ်လီၤ. ဖဲမၤတၢ်အဆၢဒိၣ် 9 အပူၤန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်အဂ့ၢ်လၢလၢပှဲၤပှဲၤလီၤ. ဖဲအဝဲဒၣ် ကလဲၤဝဲဒၣ်ဆူတၢ်လီၢ်တတီၤလၢကူၣ်ထီၣ်ဝဲဒၣ်လၢကလဲၤမၤသံပှၤခရံာ်ဖိ လဲၤဝဲဆူဒၤမ့းစံးန့ၣ် ပကထံၣ်ဘၣ်လၢ အဝဲလဲၤဝဲလၢဒၤမ့းစံးအကျဲန့ၣ် တၢ်ကပီၤန့ၣ် ကပီၤထီၣ်ဝးတရံးအီၤသတူၢ်ကလာ်ဘီဒု အဝဲလီၤဃံၤလၢဟီၣ်ခိၣ်ဖီခိၣ်, ဒီးအဝဲနၢ်ဟူဝဲဒၣ်တၢ်ကလုၢ်ဖိလၢအစံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢယၤလဲၣ်. ဒီးအဝဲစံးဝဲဒၣ် ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးဖဲန့ၣ်ကစၢ်န့ၣ်စံးဘၣ်အီၤ, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထူဘၣ်နီၢ်ခိၣ်ဆူန့ၣ်ကီမးလီၤ. ဒီးပကထံၣ်ဘၣ်လၢစီၤစီလူး အဝဲဒၣ်အတၢ်ကလဲၤမၤအၢမၤနးမၤသံပှၤခရံာ်ဖိတဘျီညါအံၤန့ၣ် အခဲအံၤတဘျီဒုနီၤ ကစၢ်ခရံာ် တဘၣ်အသးလၢၤဘၣ်, ကစၢ်ခရံာ်မိၢ်က့ၤအီၤဆူအခီၣ်ထံး လၢကမၤအတၢ်ဖံးတၢ်မၤလီၤ. ဒီးပကထံၣ်ဘၣ်လၢ ဖဲန့ၣ်န့ၣ် ကစၢ်ခရံာ်မၢဝဲဒၣ်စီၤအနၤနံ လဲၤဝဲဒၣ်နီၤ, ဒီးလဲၤဒီးဖီၣ် ပတဲလဲၣ်ထံၣ်အီၤဒီး ပာ်ထီၣ်အစုလၢအလိၤ, ဒီးဖဲန့ၣ်န့ၣ် အဝဲဒၣ်အမဲာ်ချံ အမဲာ်ချံလၢအမၤသးအသိးတထံၣ်တၢ်ဘီဒုန့ၣ် ပတဲလဲၣ် လီၤတဲာ်ကွံာ်ဝဲဒၣ် ဒ်သိးညၣ်အသဒံးအသိးမ့ၢ်နီၤ, လီၤတဲာ်ကွံာ်ဝဲဒၣ်မဲာ်ချံဒီးထံၣ်ထီၣ်က့ၤဝဲဒၣ်တၢ်န့ၣ်လီၤ. အဃိသတးန့ၣ် ပထံၣ်ဘၣ်လၢကစၢ်ယွၤလၢအအဲၣ်ပှၤ, အဝဲဒၣ်ဃုထၢပှၤ, ဒီးအဝဲဃုထၢဝဲဒၣ်စီၤပီလူး လၢကဟ့ၣ်လီၤအသးလၢတၢ်သးခုကစီၣ်အတၢ်မၤအပူၤ, အဝဲတအဲၣ်ဒိးဝဲလၢစီၤပီလူးန့ၣ် အတၢ်အိၣ်မူန့ၣ် အခီၣ်ထံးမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တအဲၣ်ဒိးဝဲလၢကတုၤလၢအကတၢၢ်ဒ်န့ၣ်ဘၣ်မ့ၢ်နီၤ, အဲၣ်ဒိးဝဲဒၣ်လၢအကတၢၢ်ကမ့ၢ်တၢ်လၢအဂ့ၤမ့ၢ်နီၤ. အဃိသတးန့ၣ် ကစၢ်ခရံာ်မိၢ်က့ၤအီၤဆူအခီၣ်ထံးနီၤ. ယိၤဟၣ် 15 အဆၢဖိ 16 န့ၣ် သုဃုထၢလံယၤ, တမ့ၢ်ဘၣ်ယဃုထၢ တမ့ၢ်ဘၣ်, မ့ၢ်ယဃုထၢလံသု, ဒီးယပာ်လီၤသု, ဒ်သိးသုကလဲၤသးထီၣ်, ဒီးသုတၤသၣ်ကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး အဝဲဒၣ်ကဟ့ၣ်လီၤသုလီၤ. အဝဲန့ၣ်ပကထံၣ်ဘၣ်လၢ လံာ်စီဆှံတတီၤအံၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ ဃုထၢပှၤ, တမ့ၢ်ပဃုထၢလီၤဒၣ်ပသးဘၣ်. အဝဲဒၣ်ဃုထၢပှၤ, ဃုထၢပာ်စၢၤပှၤမ့ၢ်နီၤ, လၢပမ့ၢ်တၢ်ဒ်လဲၣ်ဂ့ၤဒ်လဲၣ်သနာ်က့န့ၣ် အဝဲအိၣ်ဒီးအတၢ်တိာ် အိၣ်ဒီးအတၢ်သုးတၢ်ကျဲၤ, အဝဲဃုထၢဃာ်ပှၤ ပာ်စၢၤပှၤန့ၣ်လီၤ. ဒီးပမ့ၢ်ဆိကမိၣ်က့ၤ ကစၢ်ယွၤအတၢ်ဃုထၢဝဲဒၣ် ပှၤကညီတဂၤဒီးတဂၤန့ၣ် တဒ်သိးဘၣ်နီၤ. ကစၢ်ယွၤန့ၣ်ဃုထၢတၢ်န့ၣ် လီၤကမၢကမၣ်ဒိၣ်မးလီၤ. ပကထံၣ်ဘၣ်လၢလံာ်စီဆှံအပူၤန့ၣ် ကစၢ်ခရံာ်န့ၣ် အဝဲဒၣ်ဃုထၢဝဲဒၣ် ပှၤလၢအတၢ်သ့ၣ်ညါစှၤ ဝံၤဒီးပှၤလၢအတၢ်တိာ်တအိၣ်သ့ၣ်တဖၣ်, ပှၤမုၢ်ဆ့ၣ်မုၢ်ဂီၤ, ဒ်သိးစီၤပ့းတရူး စီၤယိၤဟၣ် စီၤယၤကိာ်သ့ၣ်တဖၣ်, ပှၤမၤညၣ်ဖိတဖၣ်, အဝဲဃုထၢဝဲဒၣ်ပှၤလၢအကလုၢ်သးဘၣ်အၢအီၤ, အပှၤကလုာ်သးဟ့အီၤ, ဒ်စီၤမးသဲ ပှၤဃ့သွဲသ့ၣ်တဖၣ်, အဝဲဃုထၢစ့ၢ်ကီးဝဲပှၤလၢအသးကွံတၢ်, ဒ်သိးစီၤယူဒၤအံၣ်စကၤရံယိာ်သ့ၣ်တဖၣ်, ဒီးစီၤဖံလံးပူး, အဝဲမ့ၢ်ပှၤလၢအခိၣ်နူာ်ဃၢ, အဝဲဃုထၢဝဲတၢ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤဆီလီၤ. တဃုထၢဝဲပှၤလၢအဖျဲးအဖျဲးအဖျဲးဒ်န့ၣ်စ့ၢ်ဘၣ်နီၤ, ဃုထၢဝဲဒၣ်ပှၤဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ် ပဝဲနၤယၤစ့ၢ်ကီးန့ၣ် ကစၢ်ယွၤဃုထၢပှၤ တဂၤဒီးတဂၤန့ၣ် မ့ၢ်ပပာ်လၢပှၤဖဲ ပှၤ ဒ်လဲၣ်တကလုာ်အကျါလဲၣ်မ့ၢ်နီၤ, ပကသ့ၣ်ညါလီၤစ့ၢ်ကီး ပသးလၢကစၢ်ယွၤဃုထၢပှၤန့ၣ်လီၤ. ယနီၢ်ကစၢ်ဒၣ်ဝဲစ့ၢ်ကီး ယဆၢထၢၣ်ဘၣ်လၢတၢ်လီၢ်ဒ်အသိးန့ၣ် ယတမံမီၢ်ဘူးဘၣ်, ယတဆိကမိၣ်ဘၣ် လၢယကဆၢထၢၣ်ဘၣ်ဒ်အံၤအသိးဘၣ်. ဒီးယသ့ၣ်ညါလၢခံကတၢၢ်န့ၣ် ဒ်စီၤပီလူးတဲဝဲအသိးလီၤ. ယစံးဘျုးကစၢ်ယွၤလၢကစၢ်ယွၤန့ၣ်ဃုထၢယၤ လၢအတၢ်ဖံးတၢ်မၤအပူၤလီၤ. ဘၣ်မနုၤန့ၣ် ယၤန့ၣ်ယတမ့ၢ်တၢ်နီတမံၤဘၣ်. ယတၢ်ကူၣ်ဘၣ်ကူၣ်သ့နာ်က့တအိၣ်ဒ်သိးပှၤဂၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤအတၢ်အဲၣ်တၢ်သးကညီၤယၤအဃိ, ကစၢ်ယွၤဃုထၢယၤ, အဃိသတးဒီးယသးခုလၢကစၢ်ယွၤဃုထၢယၤလၢအတၢ်ဖံးတၢ်မၤအပူၤ, ယမၤတၢ်မ့ၢ်တသ့တဘၣ်သနာ်က့ဒီး ကစၢ်ယွၤဃုထၢယၤ လၢပှၤတၢ်ကဒံတၢ်ခ့တၢ်ပှၤတဂၤအသိးစ့ၢ်ကီးန့ၣ်လီၤ. ဒီးတၢ်ဒိအိၣ်ဝဲဒၣ်တခါ တဘျီန့ၣ်ဒီး ပှၤအိၣ်ဝဲဒၣ်တဂၤန့ၣ်လီၤ. အဝဲန့ၣ်မၤကမၣ်တၢ်, မၤကမၣ်တၢ်မနုၤလဲၣ်ဒုးတၢ်တကွဲးဖျါဘၣ်. ခီဖျိလၢအဝဲမၤကမၣ်တၢ်အဃိန့ၣ် တၢ်ကလုၢ်လီၤလၢ ကဘၣ်တၢ်မၤသံကွံာ်အီၤလီၤ. ဒီးဖဲန့ၣ်န့ၣ် ပှၤဟဲကွၢ်ကီတၢ်အါမးလီၤ. ပှၤဟဲကွၢ်ကီဝဲဒၣ်ပှၤတဂၤန့ၣ်လၢပှၤကမၤသံအီၤအဂီၢ်န့ၣ် ပှၤဟဲကွၢ်ပသဲးအါကံလီၤ. ပှၤတနီၤနီၤန့ၣ် ဟဲဘီဒုးတဲဝဲဒၣ်ဒီး လီၤသးကညီၤဒိၣ်မးလီၤ. ဘီတနီၤနီၤန့ၣ်တဲဝဲဒၣ် အိ အနီၢ်ကစၢ်အတၢ်ကမၣ်အတၢ်ဒဲးဘးအဃိဒီး ဘၣ်သံဒီးဘၣ်သံလီၤန့ၣ် တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဖဲလၢပှၤဟဲကွၢ်တၢ်အကျါန့ၣ်ဒီး တဲဝဲဒၣ် သရၣ် George Whitefield န့ၣ် အဝဲဟဲဝဲဒၣ် ဟဲကွၢ်စ့ၢ်ကီးတၢ်လၢပှၤဟဲကွၢ်ကီတၢ်အကျါလီၤ. ဒီးဖဲန့ၣ် ပှၤတဲတၢ်တဂၤတမံၤတဂၤတမံၤ ဘီဒုန့ၣ် အဝဲဒၣ် တဲထီၣ်ဝဲဒၣ်တၢ်ကတိၤဖိတဘီ, ဒီးအဝဲတဲဒၣ်ဒ်လဲၣ်, ဒီပုၢ်ဝဲၢ်သ့ၣ်ဧၢ, မ့တမ့ၢ်ဘၣ်ယွၤအဘျုးအဖှိၣ်ဘၣ်ဒီး ပကမ့ၢ်တၢ်ဒ်န့ၣ်အသိးစ့ၢ်ကီးလီၤ. မ့တမ့ၢ်ဘၣ်ယွၤအဘျုးအဖှိၣ်ဘၣ်ဒီး ပကမ့ၢ်တၢ်ဒ်န့ၣ်အသိးစ့ၢ်ကီးလီၤ. အခီပညီန့ၣ်နီၤ, ပမ့တမ့ၢ်လၢကစၢ်ယွၤအဘျုး ပဝဲနာ်က့ ပကကဲထီၣ်ဒ်န့ၣ်စ့ၢ်ကီးလီၤ. အဃိသတးန့ၣ်ဒီး ပသ့ၣ်ညါဘၣ်လၢ တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်အဃိသတးန့ၣ်လီၤ. သရၣ် George Newton န့ၣ် တဘျီန့ၣ် အဝဲဒၣ်မ့ၢ်ပှၤဆါအီၣ်ကုၢ်တဂၤ, အဝဲမ့ၢ်ပှၤလၢအဆါအီၣ်ကုၢ်တဂၤလီၤ. ဘၣ်ဆၣ်တုၤအဝဲသးလဲလိာ်က့ၤဒီး အဝဲကဲထီၣ်ဘၣ်က့ၤဝဲဒၣ်ပှၤလၢအစိာ်တၢ်သးခုကစီၣ်တဂၤ, ဒီးလၢတၢ်သ့ၣ်နီၣ်ထီၣ်က့ၤအဂီၢ်န့ၣ် အဝဲဘျးလီၤစဲၤဝဲဒၣ် လံာ်စီဆှံဖိတဆၢ လၢအမ့ၢ်ဝဲဒၣ် 5 မိၤၡ့ အဆၢဒိၣ် 15 အဆၢဖိ 15 ဒီးစံးဝဲဒၣ်, ဒီးနဘၣ်သ့ၣ်နီၣ်ထီၣ်က့ၤလၢနမ့ၢ်ကုၢ်ဖိလၢအဲၤကူပတူးအပူၤ, ဒီးယွၤနကစၢ်ပှ့ၤက့ၤနၤလီၤ. ဒီးနဘၣ်သ့ၣ်နီၣ်ထီၣ်က့ၤလၢနမ့ၢ်ကုၢ်ဖိလၢအဲၤကူပတူးအပူၤ, ဒီးယွၤနကစၢ်ပှ့ၤက့ၤနၤလီၤ. တနံၤညါအံၤန့ၣ် ပတမ့ၢ်ပှၤအလၢအပှဲၤနီတဂၤဘၣ်. ပသ့ၣ်ညါလၢကစၢ်ယွၤအဲၣ်ပှၤဒီးပှ့ၤက့ၤပှၤ, အဃိသတးန့ၣ်ဒီး ကစၢ်ယွၤအတၢ်ဃုထၢန့ၣ် လီၤလိၢ်လီၤလးဒိၣ်မးမ့ၢ်နီၤ, ကစၢ်ယွၤဃုထၢပှၤန့ၣ် လီၤလိၢ်လီၤလးဒိၣ်မး. ပကထံၣ်ဘၣ်ဝဲဒၣ် ပဖုဖုကိၣ်သၣ်ဖၠူၣ် အနီၢ်ကစၢ်ဒၣ်ဝဲ အတၢ်အိၣ်မူအခီၣ်ထံးတပတီၢ်စ့ၢ်ကီးန့ၣ် ပသ့ၣ်ညါကိးဂၤဒဲးလီၤ. အဝဲမ့ၢ်ပှၤလၢအအၢသံလိာ်သံတဂၤလီၤ. ပှၤတနာ်န့ၢ်အီၤတသ့ဘၣ်. ဘၣ်ဆၣ်သနာ်က့ဒီး လၢကစၢ်ယွၤအဘျုးအဖှိၣ်, ကစၢ်ယွၤတအဲၣ်ဒိးလၢအဝဲကတုၤဆူတၢ်ဟးဂီၤဘၣ်, အတၢ်အိၣ်မူန့ၣ်ကကတၢၢ်ဒ်အံၤဘၣ်. အဃိသတးန့ၣ် ကစၢ်ယွၤန့ၣ်မိၢ်က့ၤအီၤ ဆူကစၢ်ယွၤအခီၣ်ထံးလၢ ကမၤကစၢ်ယွၤတၢ်သးခုကစီၣ်အတၢ်မၤ, ဒီးတုၤမ့ၢ်အဝဲသးလဲလိာ်က့ၤန့ၣ် အဝဲမ့ၢ်ပှၤလၢအဲၣ်တၢ်သးခုကစီၣ်အတၢ်ဖံးတၢ်မၤဒီး မၤဝဲလၢာ်ဂံၢ်လၢာ်ဘါ, တုၤဒၣ်လဲာ် အဝဲမၤတၢ်သးခုကစီၣ်န့ၣ် ဘၣ်လဲၤဘၣ်က့ၤကစၢၢ်ခံကလိကျါ, ဘၣ်လဲၤလၢပီၣ်လဲၣ်ပီၣ်တြီၤ, ဒီးအဝဲဟးဒိးဝဲဒၣ်ကဘီဧါ, ချံတဘီတဘျီန့ၣ် အဝဲတဲဝဲဒၣ် ဘၣ်ယိၣ်ဝဲဒၣ်ထဲအဝဲကလီၤဘျၢကွံာ်လၢထံကျါဘၣ်နီၤ, တဘျီဘျီနဘၣ်လဲၤတၢ်န့ၣ် လီၤပျံၤလီၤဖုးဘၣ်နီၤ, ဒီးအဝဲတဲဝဲဒၣ်ဒ်လဲၣ်နီၤ, ကစၢ်ယွၤဧၢဒီး ယမ့ၢ် သုတလီၤဘျၢကွံာ်အီၤတဂ့ၤဘၣ်နီၤ, ယမ့ၢ်လီၤဘျၢဘၣ်ဖုးန့ၣ် ယတမၤဘၣ်လၢကစၢ်ယွၤအတၢ်မၤဘၣ်နီၤ, အဝဲမ့ၢ်ပှၤလၢအကဲထီၣ်မး တၢ်ဒိကွၢ်လိ, ဒီးအဝဲမ့ၢ်အတၢ်အိၣ်မူခီၣ်ထံးတပတီၢ်မ့ၢ်တဂ့ၤသနာ်က့ဒီး အကတၢၢ်န့ၣ် မ့ၢ်ပှၤလၢအကဲထီၣ်ဒံးမၤထူရၤတဂၤအသိးလီၤ. အဃိသတးဒီးပမ့ၢ်ပှၤဒ်လဲၣ်ဂ့ၤဒ်လဲၣ်နာ်က့န့ၣ် ပကစံးဘျုးစံးထီၣ်ပတြၢၤကစၢ်ယွၤလၢအဃုထၢပှၤအဃိနီၤ, တနံၤညါအံၤပဝဲကိးဂၤဒဲး လၢပအိၣ်လၢတၢ်လီၢ်ဖဲအံၤန့ၣ် ပမ့ၢ်ကစၢ်ယွၤအပှၤဃုထၢဖိသ့ၣ်တဖၣ် တဂၤလၢပလီၢ်ပကျဲ, တမ့ၢ်ထဲလၢပမၤတၢ်သးခုကစီၣ် ပဖျိလံာ်စီဆှံ ပဟီတရါဘၣ်, တဂၤလၢပလီၢ်ပကျဲန့ၣ် ကစၢ်ယွၤကဃုထၢပှၤလီၤ. လၢတၢ်အိၣ်ဖှိၣ်အပူၤ ပဘၣ်မၤတၢ်ဒ်လဲၣ်ဒ်လဲၣ်, တနီၤနီၤန့ၣ် ပမ့ၢ်ကစၢ်ယွၤအပှၤဃုထၢပှၤဒၣ်လဲာ်န့ၣ် ပှၤတနီၤနီၤန့ၣ် တသ့ၣ်ညါလီၤအသးလၢကစၢ်ယွၤဃုထၢအီၤဘၣ်အိၣ်, ပှၤတနီၤနီၤဖျိထီၣ်လံာ်စီဆှံကၠိလီၤ ကကနနလီၤ. ဘၣ်ဆၣ်သနာ်က့ဒီးမူဒါလၢလီၤဘၣ်အီၤန့ၣ် တမၤဝဲဘၣ်န့ၣ်အိၣ်, ဟး ဆှီၣ်ပူၤအသးဆူအံၤဆူန့ၣ်ဘၣ်နီၤ, တၢ်သ့ၣ်တဖၣ်န့ၣ်ဘၣ်နီၤ, ဒ်သိးပတဲလဲၣ် တသ့ၣ်ညါလီၤအသးလၢကစၢ်ယွၤဃုထၢအီၤဘၣ်နီၤ, မၤအသး ပတဲလဲၣ် ကလီကလးဒ်န့ၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ. အဃိသတးန့ၣ် ပ ပကဘၣ်သ့ၣ်ညါလီၤပသး, ဒီးပဘၣ်စံးဘျုးကစၢ်ယွၤလၢကစၢ်ယွၤန့ၣ်ဃုထၢပှၤ, ပတလၢတပှဲၤဘၣ်, ပတဂ့ၤဘၣ်, ဘၣ်ဆၣ်ကစၢ်ယွၤဃုထၢပှၤ, ပဘၣ်သးခုဒီးစံးဘျုးအီၤန့ၣ်လီၤ. ရိမ့ၤအဆၢဒိၣ် 3 အဆၢဖိ 27 န့ၣ်, ဒီးပဘၣ်တၢ်ပာ်တီပာ်လိၤပှၤကလီကလီ လၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. တၢ်ပာ်တီပာ်လိၤပှၤကလီကလီလီၤ. လၢကစၢ်ယွၤအဘျုးအဖှိၣ်ဒီး ယ့ၣ်ၡူးခရံာ်အတၢ်ပှ့ၤက့ၤပှၤန့ၣ်လီၤ. ဒီးတၢ်ခံဘီတဘီန့ၣ်, စီၤပီလူးန့ၣ် အဝဲစံးထီၣ်ပတြၢၤကစၢ်ယွၤလၢယွၤနာ်န့ၢ်အီၤအဃိလီၤ. ကစံးထီၣ်ပတြၢၤဝဲဒၣ်ကစၢ်ယွၤလၢကစၢ်ယွၤနာ်န့ၢ်အီၤအဃိလီၤ. တၢ်လၢအဒုးလီၤကမၢကမၣ်စီၤပီလူးဒိၣ်မးန့ၣ်, တၢ်အခီၣ်ထံးနတၢ်အိၣ်မူအီၤန့ၣ် မးတဂၤတၢ်, နတၢ်အိၣ်မူအီၤန့ၣ်တဂၤတၢ် ဘၣ်ဆၣ်သနာ်က့ဒီး ကစၢ်ယွၤနာ်န့ၢ်အီၤ, ကစၢ်ခရံာ်နာ်န့ၢ်အီၤ, အဝဲဒၣ်မ့ၢ်ပှၤလၢဟးမၤအၢမၤနးပှၤခရံာ်ဖိဒုၣ်ဒွဲၣ် စံးအၢမၤသံမၤဝီ, ဘၣ်ဆၣ်ကစၢ်ခရံာ်ပာ်အီၤလၢအကလုၢ်တီ, ဒီးနာ်န့ၢ်အီၤလၢ အဃိဒီး အဝဲဒၣ်တစံးဘျုးကစၢ်ယွၤအိၣ်ဝဲတသ့ဘၣ်. တစံးဘျုးကစၢ်ယွၤန့ၣ်အိၣ်ဝဲတသ့ဘၣ်. ပကထံၣ်ဘၣ်ဖဲမၤတၢ် 7:15 န့ၣ်, ဖဲန့ၣ်န့ၣ် ကစၢ်ခရံာ်တဲဝဲဒၣ်စီၤအနၤနံ, ဒီးကစၢ်န့ၣ်စံးဘၣ်အီၤ, လဲၤတက့ၢ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ဃုထၢအသပၢၤလၢယဂီၢ်, ဒ်သိးအကစိာ်ယမံၤဆူပှၤကလုာ်တဖၣ်, ဒီးစီၤပၤတဖၣ်ဒီးပှၤအံၣ်စရ့လးဖိတဖၣ်အမဲာ်ညါလီၤ. ကစၢ်ယွၤနာ်န့ၢ်အီၤ, ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလီၤ. အဝဲမ့ၢ်မၤဘၣ်ကမၣ်တၢ်ဒ်လဲၣ် အိၣ်မူဒ်လဲၣ်သနာ်က့ဒီး ကစၢ်ယွၤနာ်န့ၢ်အီၤ ဒီးအဝဲသးခုဝဲဒၣ်န့ၣ်လီၤ. ပကထံၣ်ဘၣ်ဖဲအဝဲထံၣ်ထီၣ်က့ၤတၢ် အသးလဲလိာ်ဝံၤအလီၢ်ခံ, ပမ့ၢ်ဖးလၢမၤတၢ် 9 ဒီ 1 ဆၢန့ၣ် ပကထံၣ်ဘၣ်လီၤတံၢ်လီၤဆဲးနီၤ. အဝဲကက့ၤဆူဝ့ၢ်ယရူၤၡလ့ၣ်န့ၣ် ပှၤထံၣ်အီၤန့ၣ် ပှၤပျံၤ ပှၤတနာ်န့ၢ်အီၤ. တၢ်နဟးမၤသံတၢ်ထဲန့ၣ်ညါ နက့ၤပှၤဘၣ်နာ်န့ၢ်နၤ, နက့ၤနုာ်လီၤပှၤ ပှၤထံၣ်နၤ ပှၤကပျံၤနၤ ပှၤကဃ့ၢ်လီၤ. ဘၣ်ဆၣ်အဝဲက့ၤတဲဝဲဒၣ် က့ၤတဲပျးလီၤဝဲအဂ့ၢ်အကျိၤဘၣ်နီၤ, လၢယထံၣ် ယလဲၤလၢကျဲအခါ ယထံၣ်တၢ်မၤအသးဒီးယၤဒ်အံၤဒ်အံၤ ဘၣ်ဆၣ် ပှၤတနာ်အီၤဘၣ်, ပှၤပျံၤထီၣ်တ့ၢ်အီၤလီၤ. အဝဲဟးမၤသံတၢ်န့ၣ်, ဘၣ်ဖဲန့ၣ်န့ၣ် စီၤဘၣ်နၤဘၣ်န့ၣ် အဝဲဘၣ်ကဲထီၣ်တၢ်အုၣ်သးလၢအဝဲအဂီၢ်, လဲၤဆူဝဲဆူပှၤတၢ်မၢဖိဒီးဘၣ်လဲၤအုၣ်အသး ဘၣ်လဲၤတဲပျးဝဲမ့ၢ်နီၤ, လၢအဝဲဒၣ်လဲၤလၢကျဲဆၢကတီၢ်န့ၣ် တၢ်မၤအသးဒီးအီၤဒ်အံၤဒ်န့ၣ် ခီဖျိလၢကစၢ်ခရံာ် ဘၣ်နီၤ တၢ်ကပီၤလီၤဘၣ်အီၤဘၣ်နီၤ, ဖဲန့ၣ်ဘၣ်လဲၤတဲပျးဝဲဒၣ်ဝံၤမး, ဒီးတၢ်ခဲလၢာ်ခဲဆ့န့ၣ် ပတဲလဲၣ်ဘၣ်လီၤ ဘၣ်စးက့ၤဝဲဒၣ်ဘၣ်နီၤ, ဒီးပှၤနာ်က့ၤဝဲဒၣ်ဘၣ်နီၤ. အဃိသတးန့ၣ် တဘျီဘျီန့ၣ် ပဝဲဒၣ်သ့ၣ်တဖၣ် ပှၤတဂၤဂၤမ့ၢ်မၤကမၣ်ဘၣ်ပှၤဝံၤ, ပဝံသးစူၤအီၤ နာ်က့န့ၣ် ပတနာ်န့ၢ်အီၤလၢၤဘၣ်. အဝဲဟဲမၤဆါပှၤ ဒ်အံၤဘၣ်နီၤ, လီၢ်ခံမ့ၢ်တဲယတမၤလၢၤဘၣ်, လီၢ်ခံတမၤလၢၤဘၣ် ယကအိၣ်မူ, ဘၣ်ဆၣ် မၤဆါဝဲဆါဆါကလဲာ်တ့ၢ်လံဘၣ်နီၤ, မ့ၢ်တဲပှၤဒ်န့ၣ်နာ်က့န့ၣ် မၤသးဒ်သိးပတနာ်န့ၢ်အီၤလၢၤဘၣ်နီၤ, ဟ့ၣ်အ့တနာ်နၤလၢၤဘၣ်ဘၣ်နီၤ, ဒ်န့ၣ်စ့ၢ်မ့ၢ်အိၣ်ထီၣ်လၢပသးပူၤသ့ဘၣ်နီၤ. ဘၣ်ဆၣ်စီၤပီလူးသ့ၣ်ညါဝဲလၢ ယွၤမ့ၢ်ပှၤလၢအပျၢ်တၢ်ကမၣ်, တကးဒံးဘၣ်ကစၢ်ယွၤနာ်န့ၢ်အီၤန့ၣ် ကစၢ်ယွၤနာ်န့ၢ်အီၤ လူၤကၣ် 22 ဆၢဖိ 31, 32 န့ၣ်, ဒီးကစၢ်န့ၣ်စံးဝဲဒၣ် စီၤၡံမိၣ်ဧၢ, စီၤၡံမိၣ်ဧၢ, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သုဒ်ဘုအသိးန့ၣ်လီၤ. မ့မ့ၢ်ယဲဒၣ်အံၤ, ဒ်သိးနတၢ်နာ်သုတဟးဂီၤကွံာ်တဂ့ၤဒီး ယဘါထုကဖၣ်န့ၢ်လံလၢနဂီၢ်လံ, ဒီးတုၤနဃၣ်လိာ်က့ၤနသးဒီးဒုးဆူၣ်ထီၣ်နဒီပုၢ်ဝဲၢ် အဂံၢ်အဘါတက့ၢ်. လံာ်စီဆှံတတီၤန့ၣ် အဲၣ်ဒိးစံးဝဲဒၣ်လၢ စီၤၡံမိၣ်န့ၣ် တယံာ်ဘၣ်ဒီး နကသမၢယၤလီၤ. ဘၣ်ဆၣ်ဒီးယနာ်လၢနကမၤနၢၤတၢ်, ဒီးကဲထီၣ်တၢ်ဂံၢ်တၢ်ဘါလၢနဒီပုၢ်ဝဲၢ်အဂီၢ်န့ၣ် ယနာ်န့ၢ်နၤလီၤ. ယနာ်န့ၢ်နၤလီၤ. ပဝဲနၤယၤသ့ၣ်တဖၣ် မ့ၢ်ကစၢ်ယွၤနာ်န့ၢ်ကီးပှၤ, ပကထံၣ်ဘၣ်စီၤယိၤဘး, စီၤယိၤဘးဒုး မ့ၢ်ပှၤလၢအမံၤဟူသၣ်ဖျါဒိၣ်မးလၢလံာ်စီဆှံအပူၤဒီး မ့ၢ်မၤဒိထီၣ်ထီတုၤလၢခဲအံၤ ပတၤတဂၤမးတသးပ့ၤနီၣ်အီၤဘၣ်. ဖဲပှၤအိၣ်လဲၤခီဖျိတၢ်အဆၢကတီၢ် ပှၤသ့ၣ်နီၣ်ဒၣ်စီၤယိၤဘး, စီၤယိၤဘးန့ၣ် ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလီၤ. ကစၢ်ယွၤအုၣ်အသးဒူဒူ, ဖဲအဝဲထံၣ်ဒီးမုၣ်ကီၤလံၢ်, မ့ၢ်နီၤ ကစၢ်ယွၤဒီးမုၣ်ကီၤလံၢ် ဖဲန့ၣ်အဝဲထံၣ်လိာ်အသးအဆၢကတီၢ်န့ၣ် ဖဲယိၤဘးအဆၢဒိၣ် 1 အဆၢဖိ 8 န့ၣ်, ဒီးယွၤစံးဘၣ်မုၣ်ကီၤလံၢ်ဒီး, ပှၤလီၤဂာ်ယခ့ပှၤစီၤယိၤဘး, ပှၤအလၢပှဲၤ, ပှၤအတီအလိၤ, ပှၤလၢပျံၤယွၤ, ဒီးဟးဆှဲးတၢ်အၢတဂၤတအိၣ်ဘၣ်လၢဟီၣ်ခိၣ်ချၢန့ၣ် နကွၢ်ထံအီၤလၢနသးစ့ၢ်ကီးဧါ. အဝဲပာ်ဖျါထီၣ်ဝဲဒၣ် ကစၢ်ယွၤနာ်န့ၢ်စီၤယိၤဘးလၢလၢပှဲၤပှဲၤလီၤ. တနံၤညါအံၤ ကစၢ်ယွၤနာ်န့ၢ်ကီးပှၤစ့ၢ်ကီးဧါ, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, လၢတၢ်စူၢ်တၢ်နာ် လၢတၢ်အဲၣ်ကစၢ်ယွၤ, အါ ယဖိမုၣ်အဝဲဒ်ကနၣ်လီၤ စိတ်ချ, လၢတၢ်လီၢ်ကိးပူၤဒဲး, ယဖိခွါအဝဲအံၤနာ်က့ စိတ်ချ, လၢတၢ်လီၢ်ကိးပူၤဒဲး ယနာ်န့ၢ်အီၤလီၤ. မ့ၢ်ကစၢ်ယွၤနာ်န့ၢ်ပှၤသ့ကစီဒီဧါ. မ့ၢ်ပကလီၤတဲာ်ဘၣ်ဖုတခါခါဧါ. အဃိသတးန့ၣ် ပကထံၣ်ဘၣ်လၢစီၤယိၤဘးန့ၣ် ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလၢတၢ်ကိးကပၤဒဲး, လၢတၢ်စူၢ်တၢ်နာ် တၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်, ဘၣ်ဆၣ်သနာ်က့ဒီး တကဒံကဒါဘၣ်, ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလီၤ. ဒီးပကကွၢ်ကဒီးစီၤယိၤသး, စီၤယိၤသးဖိစ့ၢ်ကီးန့ၣ် အဝဲမ့ၢ်ပှၤတဂၤလၢကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလီၤန့ၣ် ပတဲဝဲဒၣ်ဘူးလီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလဲၣ်န့ၣ် အဝဲအတၢ်အိၣ်မူတၢ်လဲၤခီဖျိန့ၣ် နးဒိၣ်မးအီၤလီၤ. ဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢ အဲၣ်ကစၢ်ယွၤဒိၣ်မး, ပာ်ဒိၣ်ကစၢ်ယွၤပျံၤယွၤ, လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤ ပကထံၣ်ဘၣ်ဖဲလၢအဒိးဘၣ်တၢ်လ့ပစီဘၣ်အီၤလၢ ပဒိၣ် အဝဲန့ၣ်အမါဘၣ်နီၤ, ပဒိၣ်စီၤပိၤတံဖၣ်အမါအဆၢကတီၢ်န့ၣ် တၢ်လ့ပစီတခါဒုးလီၤပျံၤ တုၤလၢနခီၣ်ထံးလီၤ. ဘၣ်ဆၣ်သနာ်က့ဒီး စီၤယိၤသးဖိန့ၣ် ယူးထုးထီၣ်ကွံာ်အသးတၢ်အန့ၣ်လီၤ. အဝဲန့ၣ်ပကထံၣ်ဘၣ် ကစၢ်ယွၤနာ်န့ၢ်စီၤယိၤသး လၢလၢပှဲၤပှဲၤ, ယဖိခွါဒီးယစံးဆၢလီၤ, တတုၤဆူတၢ်လ့ပစီဝဲအံၤအပူၤဘၣ်န့ၣ် အဝဲန့ၣ်ဖျါဝဲဒၣ်တြၢၤကလာ်လီၤ. အဝဲဒၣ်စီၤယိၤသး အဝဲဒၣ်အရာဇဝင် ကိုးရာဇဝင် ကိုးရေး မ့ၢ်နီၤ, အဝဲကွဲးလီၤအရာဇဝင်ဒီးအကစၢ် ဒ်လံာ်စီဆှံတၢ်မ့ၢ်တၢ်တီပာ်ဖျါဝဲအသိးန့ၣ် ပထံၣ်ဘၣ်တြၢၤကလာ်. အဝဲအံၤန့ၣ် ကစၢ်ယွၤနာ်န့ၢ်ဝဲဒၣ်စီၤယိၤသးလၢလၢပှဲၤပှဲၤလီၤ. ဒီးကစၢ်ယွၤနာ်န့ၢ်စ့ၢ်ကီးပပၢ်စီၤအၤဘြၤဟၣ်, မ့ၢ်ပှၤလၢအအိၣ်ဒီးတၢ်နာ်လၢပှဲၤ, နာ်န့ၢ်ပၢ်စီၤအၤဘြၤဟၣ်, မ့ၢ်ပှၤလၢအအိၣ်ဒီးတၢ်နာ်လၢပှဲၤတဂၤစ့ၢ်ကီး, ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလၢတၢ်ကိးကပၤဒဲး, ကစၢ်ယွၤတဲအီၤလဲၤဒီးလဲၤ, ကစၢ်ယွၤတဲအီၤမၤဒီးမၤ, အိၣ်ဒီးတၢ်နာ်ကျၢၤမုဆူလီၤ, တၢ်လဲၤခီဖျိတၢ်ကွၢ်ဆၢၣ်မဲာ်, မ့ၢ်နာ်သနာ်က့ အဝဲမၤဝဲဒ်ယွၤတဲအီၤအသိးန့ၣ်လီၤ. ဒီးပှၤဂုၤပှၤဂၤဒုးအိၣ်အါမးလၢပတတဲဘၣ် အိၣ်ဒံးဝဲဒၣ်လၢလံာ်စီဆှံပူၤအါမးစ့ၢ်ကီးန့ၣ်လီၤ. အဃိသတးတနံၤညါအံၤန့ၣ် ပကသံကွၢ်လီၤက့ၤပသးဒီး မ့ၢ်ကစၢ်ယွၤနာ်န့ၢ်ပှၤသ့ကစီဒီဧါ လၢတၢ်ကိးကပၤဒဲးမ့ၢ်နီၤ, လၢတၢ်စူၢ်တၢ်နာ်, လၢတၢ်အဲၣ်ကစၢ်ယွၤ, လၢတၢ်စံးတၢ်ကတိၤ, လၢတၢ်မၤကစၢ်ယွၤတၢ်ဖံးတၢ်မၤအပူၤ မ့ၢ်ပမၤအီၤတၢ်မူနီၢ်ဧါ, ပမၤလီၤကလီကလးလီၤဧါ, အ့ၣ်မ့ၢ်နီၤ, ကစၢ်ယွၤနာ်န့ၢ်ပှၤသ့ဂီၢ်ဧါ. ဆၢကတီၢ်ခဲအံၤန့ၣ် ပဝဲပှၤကညီကဒဲကဒဲဒီးမးန့ၣ် ပသးလီလၢပှၤလၢအမၤသကိးတၢ်ဒီးပှၤန့ၣ် ပသးလီလၢပှၤလၢပနာ်န့ၢ်အီၤသ့လီၤ. ပှၤလၢပနာ်န့ၢ်အီၤတသ့ပတအဲၣ်ဒိးကိးဘၣ်. ယနာ်စ့ၢ်ကီးလၢကစၢ်ယွၤနာ်က့န့ၣ် အဲၣ်ဒိးဝဲဒၣ်လၢ ပကမ့ၢ်ပှၤလၢပှၤနာ်န့ၢ်ပှၤသ့ လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်လီၤ. သရၣ်ဒိၣ် ပပၢ်သရၣ်ဒိၣ်မူလၢာ်စံးဝဲဒၣ် ဒ်သိးနသုတလီၤတဲာ်လၢပှၤအတၢ်နာ်န့ၢ်နၤတဂ့ၤဒီး ပလီၢ်နသးတက့ၢ်. ယဲန့ၣ် ယအဲၣ်ဒိးတဲ ဒ်သိးနသုတလီၤတဲာ်လၢယွၤအတၢ်နာ်န့ၢ်နၤတဂ့ၤဒီး ပလီၢ်စ့ၢ်ကီးနသးတက့ၢ်. အဃိသတးန့ၣ် တၢ်နာ်န့ၢ်ပှၤတခါန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. တဘျီဘျီ ပဝဲအဆံးဆံးဒိၣ်မးန့ၣ် လၢတၢ်တစဲးဖိအဖီခိၣ်ဒိၣ်မးနီၤ, ပှၤမ့ၢ်မၢပလဲၤ ပလဲၤ ပှၤတနီၤနီၤမ့ၢ်နီၤ ပမ့ၢ်ဟ့ၣ်လီၤတၢ်လၢလဲၤပှ့ၤန့ၢ်အီၤပတၢ်ဝဲန့ၣ်န့ၣ် ကလၢာ်အီၤလီၤ လွံၢ်ပီၢ်ယဲၢ်ပီၢ်ပူၤန့ၣ် ဟ့ၣ်လီၤတိၢ် 5000 ဒီး 5000 ဟးမၤဝံၤတဟဲက့ၤလၢ ဒ်န့ၣ်စ့ၢ်မ့ၢ်မ့ၢ်နီၤ ဒီးအါဘျီအါဘျီမ့ၢ်နီၤ တၢ်ဒ်န့ၣ်စ့ၢ်န့ၣ် မၤအသးလၢပှၤဟီၣ်ခိၣ်ဖိသ့ၣ်တဖၣ်အပူၤမ့ၢ်နီၤ အန့ၣ် ပတဲလၢဟီၣ်ခိၣ်လီၤမ့ၢ်နီၤ ပတတဲလၢယွၤအတၢ်မၤဒံးဘၣ်. မ့မ့ၢ်လၢကစၢ်ယွၤအတၢ်ဖံးတၢ်မၤအပူၤန့ၣ်နီၤ ပှၤတနီၤနီၤန့ၣ် ပှၤပျဲလီၤအီၤ ကလဲၤမၤတၢ်လၢသုးခိၣ်ဖိတၢ်မၤလီၢ်လီၤ ကမၤတၢ် ဘၣ်ဆၣ်သရၣ်တနီၤနီၤပထံၣ်ဘၣ်နီၤ ယလဲၤခီဖျိဒီးပထံၣ်ဘၣ်အဃိသတး ပတဲသ့လီၤမ့ၢ်နီၤ တနီၤနီၤလဲၤမၤတၢ်န့ၣ် တကဲထီၣ်ဒိဂ့ၤတဲာ်ဘၣ်လၢ ပှၤသ့ၣ်တဖၣ်န့ၣ်အမဲာ်ညါနီၤ ပှၤအံၤတဃၣ်ဖိအမဲာ်ညါဘၣ် ကဲထီၣ်တၢ်လီၤဃံၤ တနီၤနီၤန့ၣ် လဲၤအိပၠးတၢ်ထံဝံၤ ဒ်န့ၣ်စ့ၢ်မ့ၢ်နီၤ အဃိသတးန့ၣ် ပသးမၤဒ်လဲၣ်ဘၣ် ကစၢ်ယွၤနာ်န့ၢ်ပှၤဘၣ်ကသ့လၢဒီးအိတၢ်ထံတမ့ၢ်ဘၣ် မၤဂၤအသီတခါ အသီတမျိုးအံၤ ဒ်န့ၣ်စ့ၢ်မ့ၢ်နီၤ အဃိသတးန့ၣ် ကစၢ်ယွၤသးကလဲၤကနာ်န့ၢ်နၤလၢကျဲဖဲလဲၣ်တဘိလဲၣ် မ့ၢ်နီၤ အဃိသတးန့ၣ် မ့ၢ်တၢ်လၢအလီၤသးအုးဒိၣ်မးမ့ၢ်နီၤ လီၤသးတမုာ်လၢကစၢ်ယွၤအမဲာ်ညါဒိၣ်မးလီၤ. ဖဲမဟါကကူၣ်ကူၣ်သၢသၢ ယဖိဒိၣ်ခွါတဂၤန့ၣ် အဝဲလဲၤထီၣ်တၢ်မၤလိလၢဝ့ၢ်တကူၣ် ဒီးအဝဲလဲၤအိၣ်လၢအဆၣ်ဖိတခါန့ၣ် အဝဲထီၣ်ဝဲဒၣ်ခံနွံလဲၤအိၣ်ဝဲဒၣ်ဒီးပာ်ဒီး ဖဲန့ၣ်ဘူးလိာ်အသးဒီးပယီၤဒီး အဝဲတဲဝဲယၤ ဆှၢဝဲဒၣ် message ကွဲးဝဲဒၣ်တဲညါဒၣ်ဧၢဒီး ပသးတူၢ်ဟါမၢ် 30,000 ဒီး သးထံၣ်မ့ၢ်သးသ့ၣ်ညါ ပှၤဟံးတၢ်န့ၣ် သးသ့ၣ်ညါတၢ်မိၣ်ထိပသံသးသး ယတဲအီၤတဘၣ်ထိတၢ်တဂ့ၤ နထိဘၣ်နမိၢ်ကအါထီၣ်ဒံး အန့ၣ်န့ၣ် မၤဆၢတၢ်အၢလၢတၢ်ဂ့ၤလီၤမ့ၢ်နီၤ အဒံးကန့ၣ်နီၤ ပလီၢ်နသးဒီး ပာ်သူၣ်ပာ်သးက့ၤမ့ၢ်နီၤ နလဲၤဖဲလဲၣ်ဖဲလဲၣ်ဒီး နတူၢ်အီၤန့ၣ် စိာ်ဃုာ်ကီမ့ၢ် လၢတၢ်ဟးလီၢ်ပူၤဂ့ၤဂ့ၤ တၢ်ခဲဘီတၢ်ဆၢကတီၢ် တၢ်ကီတၢ်ခဲအဆၢကတီၢ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး တၢ်ရ့ဒိၣ်ကတၢၢ်လီၤ. ပှၤမ့ၢ်ဟုၣ်နတိၢ်နၤအံၤ နမ့ၢ်တဟုၣ်ပှၤတိၢ်တဂၤန့ၣ်ဘၣ်လီၤ. အဃိသတးန့ၣ် တၢ်ကီတၢ်ခဲ ကလုာ်ကလုာ်လၢကျဲအဘိ ဒ်သိးပှၤနာ်န့ၣ် ပှၤကသ့အဂီၢ်န့ၣ် ပဘၣ်ပလီၢ်ပသးထီဘိလီၤ. တၢ်ဒိၣ်ဝဲဒၣ်တခါန့ၣ် တဘျီန့ၣ်တမျၢ်တဂၤန့ၣ် အဝဲဟဲနုာ်လီၤဝဲဒၣ်ဆူဟံၣ်တဖျၢၣ်အပူၤ, ဟဲနုာ်လီၤဝဲလၢမုၢ်ဂၤသးပှၢ်တဂၤန့ၣ် အဟံၣ်အဒၢးပူၤဒီးဖဲန့ၣ်ဘီဒုး အဝဲတဲဝဲဒၣ်ဒီး မုၢ်ဂၤသးပှၢ်ဧၢဒီး နတိၢ်အိၣ်ထဲလဲၣ်, နတိၢ်အိၣ်သးပညါန့ၣ် ထုးထီၣ်ဟ့ၣ်ယၤခဲလၢာ်. ဘီန့ၣ်န့ၣ် မုၢ်ဂၤသးပှၢ်တဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤ. ဒီးဖဲန့ၣ်န့ၣ် အဝဲတဲဆၢဝဲဒၣ်တမျၢ်တဂၤလၢတၢ်အဲၣ်တၢ်ကွံအပူၤ, တဲဒၣ်ဖိခွါဒီး ယစ့တအိၣ်အီၤဘၣ်, ယစ့အိၣ်အီၤလၢ dollar 101 ဘ့ၣ်လီၤ. ယစ့အိၣ်ဒၣ်ဝဲန့ၣ်လီၤ, ယဟ့ၣ်နၤခဲလၢာ်ဒုး ယဟ့ၣ်နၤတသ့ဘၣ်. ယကဟ့ၣ်အီၤနၤတဝာ်ဒီး ယကဟံးတ့ၢ်အီၤတဝာ်မ့ၢ်နီၤ. ဒီးဖဲန့ၣ်န့ၣ် အဝဲထုးထီၣ်ဝဲဒၣ်အတိၢ် dollar 101 ဘ့ၣ်ဘီဒုး အဝဲဟ့ၣ်လီၤဝဲလၢတမျၢ်တဂၤန့ၣ်အိၣ်ဒီး အဝဲတဲဝဲဒၣ် ဖိခွါ လဲၤမၤလီၤဖှံးအီၤ, နမၤလီၤဖှံးမ့ၢ်ဝံၤဒီး ဟဲက့ၤဟ့ၣ်အီၤအမိၢ်တဝာ်ဒီးဟံးနၤတဝာ်. ဒီးဖဲန့ၣ်တမျၢ်အံၤန့ၣ် လၢတၢ်ကမၢကမၣ်အပူၤ အဝဲက့ၤစိာ်ဝဲဒၣ်တိၢ်တဘ့ၣ်န့ၣ် ဒီတနၤညါ, ဒီးလၢတၢ်ကမၢကမၣ်အပူၤဘီန့ၣ် အဝဲဟံးန့ၢ်ဝဲဒၣ်စ့ဒီး အဝဲလဲၤမၤလီၤဖှံးဝဲဒ်သိး ဖံအမိၢ်တဂၤန့ၣ်တဲအီၤအသိး, ဝံၤဝဲဟဲက့ၤစိာ်ဝဲဒၣ်. ဒီးဖဲန့ၣ်န့ၣ် သးပှၢ်မုၣ်တဂၤန့ၣ်နီၤ, မိၢ်တဂၤန့ၣ်တဲအီၤ ဖိခွါ, ဟံးန့ၢ် 50, ယဲယက့ယကဟံးလီၤ 50 လီၤဒီး, ဖဲန့ၣ်ဘီဒုးတမျၢ်တဂၤန့ၣ်တဲအီၤဒ်လဲၣ်, ယတဟံးန့ၢ်လၢၤဘၣ်အမိၢ်ဧၢနီၤ. ဒီးဖဲန့ၣ်သးပှၢ်မုၣ်အီၤန့ၣ်တဲအီၤလၢ ဘၣ်မနုၤအဃိန့ၣ်တဟံးလဲၣ်. ဒီးဖဲန့ၣ်တမျၢ်တဂၤန့ၣ်တဲအီၤ, အမိၢ်ဧၢန့ၣ် တနၤအံၤန့ၣ် နဟ့ၣ်လံယၤတၢ်အဂ့ၤကတၢၢ်လၢနနာ်န့ၢ်ယၤဒ်နဖိတဂၤအသိး, ဒ်နဖိတဂၤအသိးလီၤ. စးထီၣ်တနံၤဒီးဆူညါန့ၣ် ယကက့ၤအိၣ်က့ၤဒ်နတၢ်နာ်ယၤအသိးန့ၣ်လီၤ. ယကက့ၤအိၣ်က့ၤဒ်နတၢ်နာ်ယၤအသိးန့ၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ပဝဲကိးဂၤဒဲး ပမ့ၢ်တမျၢ်လၢအဒုးကစၢ်ယွၤထီဘိ, နာ်က့ဒီး ကစၢ်ယွၤနာ်န့ၢ်ဒံးပှၤအဃိသတးန့ၣ် မ်ပကအိၣ်မူဒ်ယွၤအတၢ်နာ်န့ၢ်ပှၤအသိးတက့ၢ်. ပတလၢတပှဲၤဘၣ်ဘၣ်ဆၣ်သနာ်က့ဒီး ယွၤနာ်န့ၢ်ပှၤ, ဒ်ယွၤနာ်န့ၢ်ပှၤအသိးဒီး ပကအိၣ်မူဒ်ယွၤနာ်န့ၢ်ပှၤအသိးစ့ၢ်ကီး ပကပာ်သူၣ်ပာ်သးတက့ၢ်. ဒီးတၢ်ကတၢၢ်တဘီန့ၣ် စီၤပီလူးအဝဲစံးထီၣ်ပတြၢၤကစၢ်ယွၤလၢပာ်လီၤဝဲဒၣ်တၢ်မၤလၢအစုပူၤ, အဝဲစံးထီၣ်ပတြၢၤယွၤလၢယွၤပာ်လီၤတၢ်မၤလၢအစုပူၤ, ယွၤပာ်လီၤတၢ်မၤလၢအစုပူၤ. ပဝဲဒၣ်တနီၤနီၤန့ၣ် တၢ်မၤလၢကစၢ်ယွၤပာ်လီၤန့ၢ်ပှၤန့ၣ် တနီၤနီၤန့ၣ် ပတသ့ၣ်ညါဘၣ်. အခဲအံၤစီၤပီလူးန့ၣ် ကစၢ်ခရံာ်ပာ်လီၤန့ၢ်အီၤတၢ်မၤလၢစီၤပီလူးအစုပူၤန့ၣ် တမ့ၢ်လၢစီၤပီလူးကမၤတၢ်မၤဝဲဒီးကမၤန့ၢ်ဘၣ်တၢ်လၤတၢ်ကပီၤ, ကမၤန့ၢ်ဘၣ်တၢ်ထူးတၢ်တီၤအါအါဂီၢ်ဂီၢ်ဘၣ်. မ့မ့ၢ်ဒ်သိးကကဲထီၣ်ဝဲဒၣ်ခရံာ်အခ့အပှၤတၢ်ဃုထၢအသပၢၢ် လၢအကစိာ်ဝဲဒၣ်ခရံာ်အမံၤဆူကလုာ်ဂၤအကျါ, အဝဲမ့ၢ်ဝဲတၢ်မၤဝဲ, တၢ်မၤန့ၣ်အိၣ်အကလုာ်ကလုာ်လီၤမ့ၢ်နီၤ. တနီၤနီၤနမၤတၢ်နန့ၢ်ကျိၣ်န့ၢ်စ့အါအါဂီၢ်ဂီၢ်, နကဲထီၣ်ပှၤမံၤဟူသၣ်ဖျါ, ဘၣ်ဆၣ်စီၤပီလူးအတၢ်မၤလၢကစၢ်ယွၤပာ်လီၤန့ၣ် တမ့ၢ်ဒ်န့ၣ်ဘၣ်. မ့ၢ်ဒ်သိးအကစိာ်ဝဲဒၣ်ခရံာ်အမံၤဆူကလုာ်ဂၤအကျါန့ၣ်လီၤ. ဒီးစီၤပီလူးန့ၣ်သ့ၣ်ညါလီၤအသးလၢ ကစၢ်ခရံာ်န့ၣ်ပာ်လီၤန့ၢ်အီၤ လၢခရံာ်အခ့အပှၤ, ကစၢ်ခရံာ်, စီၤပီလူးသ့ၣ်ညါလီၤအသးလၢခရံာ်ပာ်လီၤအီၤလၢ ခရံာ်အခ့အပှၤအဃိသတးန့ၣ် အဝဲဒၣ်ကိးလီၤအသးလၢခရံာ်အခ့အပှၤယၤစီၤပီလူး, ခရံာ်အခ့အပှၤယၤစီၤပီလူးန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကအိၣ်ဒီးစီၤပီလူးအတၢ်ပာ်သးအိၣ်ဝဲဒၣ်ခံမံၤ လၢယွၤပာ်လီၤန့ၢ်အီၤတၢ်မၤအပူၤန့ၣ် စီၤပီလူးတၢ်ပာ်သးအိၣ်ဝဲဒၣ်ခံမံၤ. တၢတမံၤန့ၣ် ပကဘၣ်သ့ၣ်ညါလီၤပသးလၢယွၤပာ်လီၤပှၤလၢအတၢ်မၤအပူၤ, ဒ်မ့ၢ်ကယဲၢ်တဲလီၤ တၢ်မၤအိၣ်အကလုာ်ကလုာ်လီၤ. ပကဘၣ်သ့ၣ်ညါလီၤပသး, ပဘၣ်သ့ၣ်ညါလီၤပသးမ့ၢ်နီၤ လၢကစၢ်ယွၤပာ်လီၤပှၤလၢအတၢ်မၤအပူၤ. တၢ်မၤအီၤန့ၣ်အိၣ်အကလုာ်ကလုာ်, ပှၤတနီၤနီၤမၤတၢ်လၢ တၢ်မၤအဒိၣ်အမုၢ်သ့ၣ်တဖၣ်, တၢ်မၤလၢရူလၢတ့ တၢ်မၤအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပကက့ၤကွၢ်က့ၤ တၢ်မၤသ့ၣ်တဖၣ်န့ၣ်မ့ၢ် ယွၤအလၤကပီၤအိၣ်ဖျါထီၣ်ကစီဒီဧါ, လၢယွၤအလၤကပီၤအဂီၢ်စ့ၢ်ကီးဧါန့ၣ် လီၤဆီဝဲဒၣ်ဒ်မ့ၢ်နီၤ, အိၣ်အကလုာ်ကလုာ်လီၤ. အဃိသတးဒီး တၢ်ဖံးတၢ်မၤလၢပကမၤအီၤန့ၣ် ပကဘၣ်ဆိကမိၣ်သ့ၣ်ညါလီၤလီၤတံၢ်လီၤဆဲး ဒီးပကဘၣ်မၤအီၤစ့ၢ်ကီးန့ၣ်လီၤ. တၢ်မၤလၢကစၢ်ယွၤပာ်လီၤန့ၢ်ပှၤ, ကစၢ်ယွၤဟ့ၣ်ပှၤ, အခဲအံၤန့ၣ် ကစၢ်ယွၤဟ့ၣ်ပှၤတၢ်မၤတဂၤတမံၤတဂၤတမျိုး, လၢတၢ်အိၣ်ဖှိၣ်အပူၤ ကစၢ်ယွၤကဃုထၢပှၤတဂၤတမျိုးလီၤ. တဒ်သိးဘၣ်, ပှၤတနီၤနီၤပထံၣ်ဟဲမၤတၢ်လၢတၢ်အိၣ်ဖှိၣ်ပူၤဒီနံၤဒီနံၤ, ဒ်သိး ပဖံ ဖီဖျူသ့မိၢ်သ့ၣ်တဖၣ်အံၤ တဂၤလၢသနၢၣ်ဒၣ်ပဝဲမ့ၢ် ပအဲၣ်ဒိးတဲ တဂၤလၢပသနၢၣ်ဒၣ်ဝဲ ကစၢ်ဃုထၢပာ်လီၤပှၤ ပဘၣ်မၤတၢ်ဒ်အံၤဒ်နုၤ, အဃိသတးန့ၣ် ပကသ့ၣ်ညါလၢ မ့ၢ်ဝဲဒၣ်ကစၢ်ယွၤ ပာ်လီၤန့ၢ်ပှၤတၢ်မၤအံၤ ဒီးပကသ့ၣ်ညါအီၤလီၤတံၢ်လီၤဆဲးနီၤ. ဒီးတၢ်ခံမံၤတမံၤလၢစီၤပီလူး တၢ်လၢပအဲၣ်ဒိးမၤလိလၢစီၤပီလူးအသးန့ၣ် ယမ့ၢ်ခရံာ်အခ့အပှၤလၢတၢ်မၤအံၤအပူၤလီၤ. ပကပာ်လီၤပသးလၢ ယမ့ၢ်ခရံာ်အခ့အပှၤလၢ တၢ်မၤအံၤအပူၤန့ၣ်လီၤ. တၢ်လၢပမၤကစၢ်ယွၤ ပှၤမၤကစၢ်ယွၤအတၢ်မၤ ပှၤမၤတၢ်န့ၣ် အိၣ်အကလုာ်ကလုာ်မ့ၢ်နီၤ. ပှၤမၤတၢ်န့ၣ် အိၣ်ကလုာ်ကလုာ် ပှၤတနီၤနီၤမၤတၢ်န့ၣ် အဲၣ်ဒိးကဲထဲတၢ်အခိၣ်လီၤ. တအဲၣ်ဒိးကဲတၢ်အမဲာ်ဘၣ်. ဒီးအဲၣ်ဒိးအိၣ်ဆ့တၢ်ဖီခိၣ်လီၤ. တအဲၣ်ဒိးဆီၣ်လီၤအသးဘၣ်. တုၤမ့ၢ်ပတဲတၢ်ခ့တၢ်ပှၤအတၢ်မၤန့ၣ် ဘၣ်မ့ၢ်ပှၤလၢဆီၣ်လီၤသး အိၣ်လၢပှၤဖီလာ် ဒ်န့ၣ်စ့ၢ်မ့ၢ်နီၤ. ပှၤတနီၤနီၤန့ၣ် ဒ်န့ၣ်အသိးတအိၣ်ဘၣ်မ့ၢ်နီၤ. ပထံၣ်ဘၣ်တနီၤနီၤန့ၣ် အဲၣ်ဒိးအိၣ်ဒၣ်လၢ တၢ်ဖီခိၣ်တၢ်ဖီခိၣ် ဒီးအဲၣ်ဒိး ပျၢ်စုပျၢ်ခီၣ်ဒၣ်ဒ်န့ၣ်လီၤ. တအဲၣ်ဒိးမၤတၢ်နီတမံၤဘၣ်. တၢ်ဒ်န့ၣ်သ့ၣ်တဖၣ် အိၣ်စ့ၢ်ကီးဝဲ ဒီးကစၢ်ခရံာ်စ့ၢ်ကီး ယနာ်လၢ တဘၣ်အသးဘၣ်နီၤ. ဒ်ကစၢ်ခရံာ်ဟဲလီၤလၢကမၤတၢ်ခ့တၢ်ပှၤအတၢ်မၤအသိးန့ၣ် ပဝဲကိးဂၤဒဲးစ့ၢ်ကီး အလီၢ်အိၣ်လၢပကယီၢ်ခရံာ်အခီၣ်လီၤ. ကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် အဝဲဒၣ် တမ့ၢ်ဟဲမၤဝဲဒၣ် တၢ်ခ့တၢ်ပှၤအတၢ်မၤ တမ့ၢ်လၢအဝဲဒၣ်ကဟဲကဲတၢ်အခိၣ်နီၤ ကဟဲပၢတၢ်ဘၣ်နီၤ. တဘျီန့ၣ် တၢ်ဒိဝဲဒၣ်တခါလၢကီၢ်အဲကလံး ကီၢ်အဲကလံးပၢဒံးဝဲဒၣ်ကီၢ်အ့ဒံယၤအခါန့ၣ် ဖဲဝ့ၢ်လဟိၣ်န့ၣ် ဖဲကီၢ်အဲကလံးအခၢၣ်စး ကီၢ်အဲကလံးအခၢၣ်စးအခီၣ်ထံးတဂၤ ပာ်လီၤဝဲဒၣ် နီၢ်ပၤမုၣ် နီၢ်ပၤမုၣ် Victoria အဂီၢ် လၢလၢၢ်ထူၣ်ဖိတခါမ့ၢ်နီၤ. ပာ်ဝဲဒၣ်လၢၢ်ထူၣ်ဖိတခါ ဒီးလၢလၢၢ်ထူၣ်အံၤအလိၤန့ၣ် ပှၤကွဲးလီၤဝဲဒၣ်လံာ်မဲာ်ဖျၢၣ်ဒ်လဲၣ်န့ၣ် လၢထိၣ်ဒံဘိဒီးနး ပဟဲပၢသုလီၤ. လၢထိၣ်ဒံဘိဒီးနး ပဟဲပၢသုလီၤ. တုၤမ့ၢ်ထံဖိကီၢ်ဖိသ့ၣ်တဖၣ်န့ၣ် ထံၣ်ဝဲတၢ်ကွဲးအံၤဘီဒုန့ၣ်နီၤ ကွံာ်ဝဲဒၣ်နီၢ်ပၤမုၣ်အဂီၢ်န့ၣ်လၢလၢၢ်ကိးနံၤဒဲးလီၤ. လၢကိးနံၤဒဲးလီၤ. သးအ့န့ဝဲနီၤမ့ၢ်နီၤ တၢ်ကွဲးဝဲန့ၣ်တဘၣ်သူၣ်ဘၣ်သးဘၣ်. လၢခံက့ၤန့ၣ် ဘၣ်တၢ်ဆီတလဲကွံာ်ဝဲဒၣ်တၢ်ကွဲးဖိတခါအံၤ စံးဝဲဒၣ်ဒ်လဲၣ်, လၢထိၣ်ဒံဘိဒီးနး ပဟဲမၤသုခ့သုပှၤအတၢ်မၤလီၤ. ဖဲန့ၣ်န့ၣ် ပှၤထံဖိကီၢ်ဖိဘၣ်သူၣ်မံသးမုာ်က့ၤဝဲဒၣ်. စးထီၣ်ဖဲန့ၣ်န့ၣ် တၢ်တကွံာ်ဝဲဒၣ်နီၢ်ပၤမုၣ် Victoria အလၢၢ်ထူၣ်ဝဲလၢလၢၢ်နီတဘျီလၢၤဘၣ်. အမဲာ်ညါန့ၣ် ပှၤမ့ၢ်လဲၤတၢ်က့ၤတၢ်န့ၣ် ပှၤမ့ၢ်လဲၤတုၤလၢ နီၢ်ပၤမုၣ် Victoria အလၢၢ်ထူၣ်ဝဲန့ၣ်န့ၣ် ပှၤဆှီလီၤဝံၤပှၤကါ ပှၤတၢ်ခဲလၢာ်ခဲဆ့ ပှၤဟးဝဲဒၣ်ကယီကယီလၢတၢ်ယူးယီၣ်ပာ်ကဲဝဲဒၣ် နီၢ်ပၤမုၣ် Victoria အလၢၢ်ထူၣ်ဖိဝဲအံၤန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပသ့ၣ်ညါဘၣ်လၢ ဟီၣ်ခိၣ်မ့ၢ်လိၣ်ဘၣ်ဝဲဒၣ်ပှၤလၢအအိၣ်ဒီးတၢ်ခ့တၢ်ပှၤအသးအသိးန့ၣ် ကစၢ်ယွၤစ့ၢ်ကီး နာ်က့လိၣ်ဘၣ်ဝဲဒၣ် တၢ်ခ့တၢ်ပှၤအသးကမူလၢပပူၤစ့ၢ်ကီးန့ၣ်လီၤ. တၢ်ခ့တၢ်ပှၤအသးကမူလၢပပူၤစ့ၢ်ကီးန့ၣ်လီၤ. အဒိဒ်သိးယတဲမုၢ်ကီးလီၤ, ပမၤကစၢ်ယွၤအတၢ်မၤခဲအံၤ အဒိန့ၣ် ပလဲၤမၤတၢ်, နလဲၤမၤတၢ်လၢသုးခိၣ်ဖိလၢတၢ်မၢလီၢ်န့ၣ် နမၤတၢ်နကဲသရၣ်တန့ၢ်ဘၣ်, နဘၣ်ကဲအပျဲၢ်လီၤ. နလဲၤအိၣ်လၢတၢ်ဖီခိၣ်ဒီး နနဲၣ်စုနဲၣ်ခီၣ်ဒီး နတဲမၤဒ်အံၤမၤဒ်န့ၣ် ပှၤကွၢ်နၤတလိၤဘၣ်. ပှၤကွၢ်နၤတလိၤတလိၤ, ဒီးပှၤမ့ၢ်မၤပှၤသးဒ်န့ၣ်အိၣ် ပှၤကွၢ်တလိၤနီတဂၤဘၣ်. အဃိသတးန့ၣ် တၢ်ခ့တၢ်ပှၤအသးန့ၣ် ကဘၣ်မူလၢပပူၤထီဘိတဘိယူၢ်ဃီ ဖဲပလဲၤတပူၤလၢ်လၢ် ပမၤတၢ်ခဲလၢာ်န့ၣ် မ်တၢ်ခ့တၢ်ပှၤအသးန့ၣ် ကမူဝဲလၢပပူၤ ခီဖျိလၢတၢ်ဝံသးစူၤ တၢ်ဆီၣ်လီၤသး, တၢ်သးထီၣ်ထီ တၢ်ပာ်ထီၣ်ထီသးသ့ၣ်တဖၣ်န့ၣ် မ်အသုတအိၣ်လၢပပူၤနီတဂၤတဂ့ၤနီၤ. မ့ၢ်တၢ်လၢပကြၢးပာ်သူၣ်ပာ်သးဝဲဒၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲနီၤ ဒ်တဲမုၢ်ကီး ဖဲမၢ်ကူး 10 ဆၢဖိ 45, အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဝဲဒ်သိး ပှၤကမၤအီၤလၢအခ့အပှၤအတၢ်ဘၣ်, မ့ၢ်ဒ်သိးအကမၤအခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. အဃိသတးန့ၣ်ဒီး တနံၤညါအံၤန့ၣ် ပမၤလိဝဲဒၣ်စီၤပီလူး အဝဲနီၢ်ကစၢ်ဒၣ်ဝဲ ပလၢၢ်ဘၣ်ဝဲဒၣ်ကစၢ်ယွၤအဘျုးအဖှိၣ်လီၤလီၤဆီဆီ ခီဖျိလၢ တၢတဘီန့ၣ် အဝဲစံးထီၣ်ပတြၢၤကစၢ်ယွၤလီၤလီၤဆီဆီလၢကစၢ်ယွၤဃုထၢအီၤ, ကစၢ်ယွၤဃုထၢပှၤန့ၣ် အိၣ်အကလုာ်ကလုာ်လီၤ. အဃိသတးပဝဲနၤယၤန့ၣ် မ့ၢ်ပအိၣ်လၢဖဲလဲၣ်တကလုာ်လဲၣ်နီၤ. ဒီးခံဘီတဘီန့ၣ် အဝဲစံးထီၣ်ပတြၢၤကစၢ်ယွၤလၢ ကစၢ်ယွၤနာ်န့ၢ်အီၤအဃိလီၤ. အဝဲဒၣ်သးခုဝဲဒၣ်နီၤ ပဝဲနၤယၤလၢယွၤအတၢ်မၤအပူၤန့ၣ် မ့ၢ်ယွၤနာ်န့ၢ်ပှၤဘၣ်ကသ့ဧါ, အလီၢ်အိၣ်လၢပကသံကွၢ်လီၤက့ၤပသးဒီးပကကျဲးစၢးအိၣ်မူဒ် ယွၤနာ်န့ၢ်ပှၤကသ့, ပှၤကညီနာ်န့ၢ်ပှၤကသ့စ့ၢ်ကီးန့ၣ်တက့ၢ်နီၤ. ဒီးအဂၤတဘီန့ၣ် အဝဲစံးထီၣ်ပတြၢၤကစၢ်ယွၤလၢ ကစၢ်ယွၤပာ်လီၤတၢ်မၤလၢအစုပူၤ, ဒ်ယွၤနာ်န့ၢ်ပှၤဒီးပာ်လီၤတၢ်မၤလၢပစုပူၤအသိးန့ၣ် အလီၢ်အိၣ်လၢ ပသးကမ့ၢ်ဒ် တၢ်ခ့တၢ်ပှၤအသးနီၢ်နီၢ် ကမူစ့ၢ်ကီးလၢပပူၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အဃိသတးန့ၣ် တဂီၤညါအံၤ စီၤပီလူးအတၢ်အိၣ်မူအခီၣ်ထံး မ့ၢ်တဂ့ၤသနာ်က့ဒီးအကတၢၢ်န့ၣ် ကဲထီၣ်ဒံးမၤထူရၤတဂၤအသိးန့ၣ်လီၤ. ကဲထီၣ်ဒံးမၤထူရၤတဂၤအသိးန့ၣ်လီၤ. အဃိသတးန့ၣ် တၢ်အရ့ဒိၣ်ကတၢၢ်န့ၣ် ပတၢ်အိၣ်မူအခီၣ်ထံးန့ၣ် ဂ့ၤဧါတဂ့ၤဧါန့ၣ် အကါတဒိၣ်ဘၣ်. အကါဒိၣ်လၢအကတၢၢ်န့ၣ်ကဘၣ်ဂ့ၤဝဲဒၣ်, ပကဘၣ်ထံၣ်လီၤက့ၤပသး, သ့ၣ်ညါလီၤက့ၤပသး လၢကစၢ်ယွၤအဲၣ်ပှၤ, ကစၢ်ယွၤဃုထၢပှၤ, ဒီးကစၢ်ယွၤပာ်လီၤပှၤ, ဒီးလၢပကမၤတၢ်ဖံးတၢ်မၤ ပကဘၣ်ထံၣ်လီၤက့ၤပသးဒီး ပတၢ်အိၣ်မူအကတၢၢ် ကမ့ၢ်တၢ်လၢအဂ့ၤဝဲ, ဒ်စီၤပီလူးအသိးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်စ့ၢ်ကီးလၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး ပစံးဘျုးဘၣ် ပဝဲမူသရၣ်မူဒါ ဒိၣ်နီၢ်မးန့ၣ်လီၤ. တနံၤညါအံၤ ဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါအဃိလီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ. လၢကစၢ်ယွၤဆိၣ်ဂ့ၤဆှၢပှၤ ဒီးတနံၤညါအံၤပအိၣ်ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးပှၤလၢအချုးန့ၢ်နံၣ်သးခု, ပှၤလၢအချုးန့ၢ်နံၣ်တၢ်စံးဘျုးသ့ၣ်တဖၣ်အဂီၢ်, ဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးပဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး လၢကချုးန့ၢ်ဘၣ်ဒံးအဝဲတဖၣ်အဂီၢ်, တုၤတၢ်အိၣ်မူတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. ဒီးတနံၤညါအံၤဒုးပှၤလၢကဆှၢပှၤလၢတၢ်ထုကဖၣ်ဒုးကမ့ၢ်ဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဒီးလီၤဆီဒၣ်တၢ် ပစံးဘျုးက့ၤကစၢ်ယွၤမဟါကတံၤတဂၤ လၢအိၣ်လၢ မၤလၤဒီးအဝဲဒၣ်ကွဲးကးဘၣ်ခီၣ်ပူၤဂ့ၤဂ့ၤဘၣ်ဘၣ်, ဒီးပစံးဘျုးက့ၤကစၢ်ယွၤ, ဒီးတကးဒံးဘၣ်အမဲာ်ညါ, ဒီးတၢ်ထုကဖၣ်အဂ့ၢ်လီၤဆီတမံၤလၢပကသ့ၣ်နီၣ်ဘါထုကဖၣ်သကိးဒုးန့ၣ်မ့ၢ်ဝဲဒၣ် ပ Auntie Amy, Auntie Amy အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး သးအတၢ်ဆါ ဒီးခဲအံၤအဝဲ စ့ဃာ်အသးလၢ ကွဲၤကဘီတၢ်ဆါဟံၣ်, ဒီးအလီၢ်မ့ၢ်အိၣ်လၢ ဘၣ်တၢနုာ်ဝဲ စဲးအဃိန့ၣ် ကဘၣ်တၢနုာ်ဝဲ ဘၣ်ဆၣ်အဝဲနီၢ်ကစၢ်ဒၣ်ဝဲဒုး တအဲၣ်ဒိးတၢနုာ်ဝဲဘၣ်အဃိဒီး ပကဘါထုကဖၣ် သ့ၣ်နီၣ်ဆၢဂ့ၤဆၢဝါသကိး လၢပ Auntie Amy အဂီၢ် လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဒီးပဝဲမူသရၣ်မူဒါ တနံၤညါအံၤလၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးတနံၤညါအံၤ အဝဲဒၣ် အဝၤသးဘိလၢအမ့ၢ်ဝဲဒၣ်ပဝဲၢ်ခွါ ကိးကၢမူ လဲၤပူၤကွံာ်ဟီၣ်ခိၣ် ပှဲၤထီၣ်ဝဲဒၣ် ဃိးဝီတဝီစ့ၢ်ကီးန့ၣ်လီၤ. အဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီး ပဝဲၢ်မူသရၣ်မူဒါ ဒီးဖိမုၣ်ဖိခံဂၤ ဒီးပှၤလၢဘၣ်ထွဲဒီးအီၤ လၢတၢ်လီၤဆီဒၣ်တၢ်လၢမုၢ်တဂီၤအံၤ လၢတၢ်ထုကဖၣ်အဂ့ၢ်အကျိၤ, ဒီးတနံၤညါအံၤ ပအိၣ်စ့ၢ်ကီးဒီးတၢ်ထုကဖၣ် အဆၢကတီၢ်လၢပတၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် လၢပအိၣ်ဒီးတၢ်ဂၢၢ်က့ၤကၢက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်မၤတံၤမၤသကိးသ့ၣ်တဖၣ် အဃိဒီးတၢ်ထုကဖၣ်လၢတၢ်သးခုကစီၣ်တၢ်ဖံးတၢ်မၤ အဃိဒီး ပဒိးအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဟါခီ 6 နၣ်ရံၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤလိသကိးကစၢ်ကလုၢ်ကထါ စီၤပဒိးအးလီၤဆိလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ဒီးဒ်ကစၢ်သးစီဆှံ စံးဘၣ်တဲဘၣ် ကတိၤတၢ် ဒီးပသရၣ်ဒိၣ်လၢကဘါထုကဖၣ်တၢ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ လၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိကတၢၢ် ပကရူၢ်သကိးပ motto လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ဘၣ်ဖျါကယဲၢ် တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အၤဘၣ်ပၢ်ဧၢ, ခီဖျိလၢကစၢ်ယွၤအကလုၢ်ကထါ, ခီဖျိလၢကစၢ်ယွၤအတၢ်ဒုးလၢဒုးပှဲၤပတၢ်အိၣ်မူအံၤ, မ့ၢ်အိၣ်ဒီးတၢ်အလွဲၢ်အကလုာ်ကလုာ်ဘၣ်ဆၣ်, တနံၤညါအံၤ ခီဖျိစီၤပီလူးအတၢ်အိၣ်မူ တၢ်စံးဘျုးလီၤဆီဒၣ်တၢ် ဒီးပဝဲသ့ၣ်တဖၣ် ပသံကွၢ်လီၤက့ၤပသး, တနံၤညါအံၤ ပတၢ်ညိကွံာ်ပသးလၢကစၢ်ယွၤအဂီၢ်, ဒီးတနံၤညါအံၤကစၢ်ယွၤအတၢ်နာ်န့ၢ်ပှၤ လ့ၤတံၢ်လ့ၤတီကသ့အဂီၢ်န့ၣ်, နဒုးသ့ၣ်နီၣ်ထီၣ်ပှၤလၢနကလုၢ်ကထါလီၤ. ယွၤပကစၢ်ဧၢ, ပအၢၣ်လီၤပတၢ်ဂံၢ်စၢ်ဘါစၢ်န့ၣ်လီၤ. ပမ့မ့ၢ်ပှၤဂံၢ်စၢ်ဘါစၢ်ထဲလဲၣ်ထဲလဲၣ်, ဒီးပမ့မ့ၢ်မဆါပှၤသ့ၣ်တဖၣ်လၢအိၣ်မူတ့ၢ်ဒ်လဲၣ်ဒ်လဲၣ်, တၢ်အရ့ဒိၣ်ဝဲဒၣ်လၢမုၢ်တနံၤအံၤ, ကမ့ၢ်ဝဲဒၣ်တၢ်နီၢ်နီၢ် လၢပကအိၣ်က့ၤလၢကစၢ်ယွၤတၢ်ပၢတၢ်ဆှၢ ဒီးကဲထီၣ်က့ၤ တၢ်ဒိးသူသပၢၤ လၢကစၢ်ယွၤအလၤကပီၤ, ဒ်ကစၢ်အိၣ်ဒီးတၢ်တိာ်ကိးဂၤဒဲး, ဒ်နကလုၢ်ကထါလၢတဂီၤညါအံၤဒုးသ့ၣ်နီၣ်ထီၣ်က့ၤပှၤအသိးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢနကလုၢ်ကထါလၢတဂီၤညါအံၤဒီး ဆၢကတီၢ်နၣ်ရံၣ်လၢပတၢ်ဘူၣ်ထီၣ်ဘါထီၣ် နကတိၤတၢ်ဒီးပှၤခီဖျိ ကစၢ်အဖိမုၣ် သရၣ်မုၣ်မုၢ်ဒါအဃိန့ၣ်လီၤ. နဆိၣ်ဂ့ၤတ့ၢ်လံအီၤ, ဒီးနဟ့ၣ်အီၤသးတၢ်ဂံၢ်တၢ်ဘါ, ဘၣ်လဲၤခီဖျိတၢ် ဘၣ်ကွၢ်ဆၢၣ်မဲာ်ဒီးတၢ်အိၣ်အါမးလီၤ. ဘၣ်ဆၣ်ပထံၣ်ဘၣ်လၢကစၢ်အစုတဖုၣ်ဘၣ်လၢအဝဲအဂီၢ်ဘၣ်. ကစၢ်သူအီၤဒိၣ်ဒိၣ်မုၢ်မုၢ် လၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤလီၤ. တနံၤညါအံၤ ပစံးဘျုးနၤ လၢနဆိၣ်ဂ့ၤသရၣ်မုၣ်မုၢ်ဒါ ဒီးအဟံၣ်ဖိဃီဖိ ဖိမုၣ်တဂီၤညါအံၤပထံၣ်ဒ့တၢ်, ဒီးတကးဒံးဘၣ်အဝဲသ့ၣ်ဒီဖိမိၢ်သၢဂၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးဒူၣ်ဖိထၢဖိလၢ ဘၣ်ထွဲဒီးအဝဲသ့ၣ်ဒီပုၢ်ဝဲၢ်ကိးဒ်နီၢ်ဂၤဒဲးလၢတၢ်လီၢ်အဘူးအယံၤ, ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်သကိးဒီးအီၤ ဒ်မ့ၢ်သရၣ်မုၣ်စၢ်လါမုၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလီၤ. ပပုၢ်ဒ့ခွါ ခိၣ်ကၢမူ အဝဲဒၣ်လဲၤပူၤကွံာ်ဟီၣ်ခိၣ်အိၣ်ဃီန့ၣ်လံ. တနံၤညါအံၤ မ့ၢ်စ့ၢ်ကီး တၢ်သ့ၣ်နီၣ်တခါ လၢပသရၣ်မုၣ်မုၢ်ဒါအဂီၢ်လီၤ. နပာ်ဖှိၣ်အဝဲသ့ၣ်, ဒီးနကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, တၢ်အိၣ်သးခဲအံၤ လၢအဝဲဒၣ်မ့ၢ်ဘၣ်ဂဲၤဆၢထၢၣ်တဂၤဘၣ်ဆၣ်, ကစၢ်သးဘိယွၤဧၢ, မ့ၢ်ပှၤတဂၤလၢ ပျဲကစၢ်ယွၤဆၢထၢၣ်ဒီးအီၤ, ဒီးမ့ၢ်ပှၤတဂၤလၢ ဒိးပၢဒိးဆှၢသးလၢကစၢ်ယွၤအဃိန့ၣ်, မ့ၢ်ဘၣ်ဂဲၤဆၢထၢၣ်ဒ်မိၢ်တဂၤအသိးအိၣ်ဃီန့ၣ်လံ. ဘၣ်ဆၣ်ပထံၣ်ဘၣ်လၢ အတၢ်နံၤကမှံတလီၤစၢ်ဘၣ်, အတၢ်ဟ့ၣ်ခီဟ့ၣ်နီၤတလီၤစၢ်ဘၣ်, ဒီးအတၢ်ဖံးတၢ်မၤစ့ၢ်ကီးတလီၤစၢ်ဘၣ်. အဃိမ့ၢ်တၢ်သးခုဖးဒိၣ်လၢ ပဝဲလၢပမၤသကိးတၢ် ဃုာ်ဒီးအီၤသ့ၣ်တဖၣ်, မ့ၢ်စ့ၢ်ကီးဒၣ် တၢ်ကွၢ်လိအဂ့ၤတခါ လၢတၢ်လဲၤခီဖျိတၢ်လီၤ. တဘျီဘျီဒ်ကၠံဖးတၢ်ဆူးတၢ်ဆါတဆံးတက့ၢ် မၤတံာ်တာ်အီၤဒၣ်ကယဲၢ်, အဝဲဒၣ် အိၣ်မူအိၣ်ဒါ ဒ်မ့ၢ်ပှၤကွၢ်ထွဲဝဲဒၣ် Saturday School ကၠိခိၣ်တဂၤအသိး, ဒ်န့ၣ်အသိး မ့ၢ်စ့ၢ်ကီးသရၣ်မုၣ်လၢအသိၣ်လိတၢ်လၢတီၤဘျီကၠိတဂၤအသိး, နကဆိၣ်ဂ့ၤအီၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့န့ၣ်တက့ၢ်. ပပုၢ်ဒ့ခွါခိၣ်ကၢမူဒုးတအိၣ်ဘၣ်, တအိၣ်လၢၤဘၣ်, ဘၣ်ဆၣ်က့ၤအိၣ်လၢကစၢ်ယွၤအဂီၢ်ထံလီၤ. အိၣ်စ့ၢ်အိၣ်တ့ၢ်ဝဲဒၣ်အပၢ်သးပှၢ် နကဆိၣ်ဂ့ၤအီၤ, တကးဒံးဘၣ် ဆိၣ်ဂ့ၤဘၣ်ဒီပုၢ်ဝဲၢ်သ့ၣ်တဖၣ်လၢဘၣ်ထွဲဒီးအီၤ, တနီၤဒ်မ့ၢ်ပှၤလၢကူၣ်ဘၣ်ကူၣ်သ့နီၢ်နီၢ်, ပုၢ်ဒ့မုၣ် Doctor စၢ်ဘျုးမူ နကဆိၣ်ဂ့ၤအီၤ, ဒ်န့ၣ်အသိး ပပုၢ်ဒ့ခွါအဲၣ်ဒိၣ်မူလၢအိၣ်လၢထံဂၤကီၢ် နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပသးခုဒိၣ်မး လၢတနံၤအံၤပအိၣ်စ့ၢ်ကီးဒီးဒူၣ်ဖိထၢဖိတနီၤအကျါ အိၣ်ဒီးတၢ်စံးဘျုးစံးဖှိၣ် လၢကစၢ်ယွၤဆှၢအဝဲသ့ၣ် ဒီးကစၢ်ယွၤပၢပၢၤအဝဲသ့ၣ်န့ၣ်လီၤ. ပအိၣ်ဒီးပတံၤသရၣ်လဲၢ်သူအလံၤဖိတဂၤလၢတနံၤအံၤချုးန့ၣ် နံၣ်အိၣ်ဖျဲၣ်ဆၢက့ၤစ့ၢ်ကီး, နကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပစံးဘျုးနၤဒိၣ်မးလီၤ. ပအိၣ်ဒီးတၢ်ဘူၣ်ထီၣ်ဘါထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ ပအိၣ်လၢသရိာ်စိမိၤပူၤ, ပအိၣ်လၢ Zoom meeting အပူၤ, ပအိၣ်လၢ Facebook live stream, ပအိၣ်လၢ YouTube channel သ့ၣ်တဖၣ်အပူၤလီၤ. ဘၣ်ဆၣ်တၢ်နီၢ်နီၢ်ဒ်ပအိၣ်လၢကစၢ်ယွၤအမဲာ်ညါ, ဒီးပအိၣ်လၢကစၢ်ယွၤအပူၤအဃိန့ၣ်, ကစၢ်ဧၢ, ပဟ့ၣ်တၢ်လၤတၢ်ကပီၤခဲလၢာ်လၢနၤ ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ်ဟ့ၣ်တၢ်လၤကပီၤတၢ်ယူးယီၣ်ဆူနၤအသိးန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါ မ့ၢ်ဂံၢ်စၢ်ဘါစၢ်ဒ်လဲၣ်ဘၣ်ဆၣ် နဘျုးဒိၣ်အါဝဲဒၣ်လၢပဂီၢ်အဃိ ပတကြၢးဘၣ်. ဘၣ်ဆၣ်ပှၤလၢအဒုးကြၢးပှၤမ့ၢ်ဒၣ်နၤလီၤ. အဃိပတစံးဘျုးနၤဒီးပအိၣ်တသ့ဘၣ်. ယွၤပကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤ လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်, ဒီးတၢ်ဘၣ်တ့အထီကတၢၢ်သ့ၣ်တဖၣ်အဃိန့ၣ်တက့ၢ်. ယွၤပကစၢ်ဧၢ, ပသးခုဒိၣ်မး လၢပသ့ၣ်ညါဘၣ်ကစၢ်ယွၤ, ဒီးပမ့ၢ်တသ့ၣ်ညါတၢ်ကမၤအသးဘၣ်ဆၣ်, ပအးလီၤပသးလၢကစၢ်ယွၤလၢအဆှၢပှၤ တလီၤတူာ်လီၤကာ်လၢပဂီၢ်နီတဘျီနီတသီဘၣ်, ဒီးကဆှၢဒံးပှၤတဂၤအစုပူၤအဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ပစံးဘျုးနၤလၢပအိၣ်ဒီးကစၢ်အဖိခွါလၢမၤသကိးတၢ်လၢပၢၤလီၢ်ဆ့ၣ်နီၤ, နကဆိၣ်ဂ့ၤအီၤဃုာ်ဒီးဟံၣ်ဖိဃီဖိ, ဒ်န့ၣ်အသိး ပအိၣ်စ့ၢ်ကီးဒီးပုၢ်ဒ့မုၣ်လၢဖီၣ်န့ၢ်ပှၤစၢၤဖီကရၤလီၤကစၢ်အကလုၢ်ကထါ, ဆိၣ်ဂ့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တမ့ၢ်ပှၤလၢအကွၢ်တၢ်အဘူးအလဲနီတခါဘၣ်, မ့မ့ၢ်ကွၢ်ဒၣ်တၢ်လၢကစၢ်ယွၤ အတၢ်ဟ့ၣ်သါအီၤတၢ်လၢ်အံၤန့ၣ် ဟ့ၣ်က့ၤဝဲလၢကစၢ်ယွၤမျးကယၤပှဲၤပှဲၤလၢာ်လၢာ်လီၤ. ပပုၢ်သ့ၣ်တဖၣ်လၢမၤသကိးတၢ်လၢတၢ်ဒိတၢ်ဂီၤ, ယွၤအပှၤဂီၢ်မုၢ်လၢတနံၤညါအံၤ မၤသကိးတၢ်ဒီးနဖိခွါ လၢအမ့ၢ်ဝဲဒၣ်ပဝဲလၢအထုကဖၣ်သကိး အဒိၣ်ကတၢၢ် တနံၤအံၤပကမၤသကိးတၢ်လီၤလး, ဒီးပကစၢ်ခရံာ်သးဘိအဂီၢ်ကစၢ်ဧၢ, တနံၤညါအံၤ ပအိၣ်လၢကစၢ်မဲာ်ညါ ready လံ. ဘၣ်ဆၣ် မ့မ့ၢ်လီၤပတၢ်မ့ၢ်တၢ်ဒ်အတၢဒုး, တမ့ၢ်ကစၢ်ယွၤမၤသကိးတၢ်ဒီးပှၤကသ့ဘၣ်. ပမၤသကိးတၢ်ဒီးကစၢ်ယွၤစ့ၢ်ကီးတမ့ၢ်ကသ့ဘၣ်. တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ. ကွၢ်ပှၤဒ်ကစၢ်အတၢ်မ့ၢ်တၢ် လၢနဖိခွါခရံာ်ကစၢ်အသွံၣ်စီဆှံသ့စီပှၤ, ဒီးဒုးချုးန့ၢ်ပှၤ, ဒီးဒုးဘၣ်ပှၤနတၢ်ဆိၣ်ဂ့ၤသ့ၣ်တဖၣ်, ဃုာ်ဒီးတနံၤအံၤတၢ်ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါအံၤန့ၣ်, ကမ့ၢ်ဝဲဒၣ်တၢ်လုၢ်နၢမူစီဆှံနီၢ်နီၢ်လၢအဘၣ်ကစၢ်ယွၤအသး, သုတမ့ၢ်တၢ်လၢပဃ့လၢပတၢ်သးလီတဂ့ၤ. ကမ့ၢ်ဝဲဒၣ်ယွၤအသးမုၢ်စီဆှံလၢပာ်တ့ၢ်န့ၢ်ပှၤအံၤဃ့တၢ်, ဒီးကမ့ၢ်တၢ်လုၢ်လၢအဘၣ်ကစၢ်ယွၤအသးလၢ ဒုးနၢမူဘၣ်ကစၢ်တကးဒံးဘၣ်. တၢ်တြီတၢ်ဆိၣ်ဂ့ၤကျဲလၢမ့ၢ်တၢ်ပာ်ထီၣ်ထီသးမ့ၢ်အိၣ်ဝဲဒၣ် လၢပပူၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပတြူာ်ကွံာ်အီၤန့ၣ်လီၤ. ဒ်န့ၣ်အသိး ပတၢ်ဂံၢ်စၢ်ဘါစၢ်လၢမ့ၢ်တၢ်စူၢ်တၢ်နာ် လၢကစၢ်ယွၤမၤတၢ်ဒီးပှၤတသ့ဘၣ်လၢကစၢ်အနီၣ်ထိၣ်ဒီးပတၢ်နာ်အံၤ တတုၤထီၣ်ထီၣ်ဘးဘၣ်အဃိဒီး မၤစၢၤဘၣ်ပတၢ်နာ်, ဃုာ်ဒီးမၤစၢၤဘၣ်ပတၢ်တနာ်အံၤစ့ၢ်ကီး ဖဲအံၤလၢကစၢ်ယွၤန့ၣ်လီၤ. ကစၢ်ဧၢ, တနံၤညါအံၤ ပျဲပကွၢ်ဒီးတၢ်ဆူနအိၣ်လၢတၢ်သးစၢၢ်ဆၢ, ဒီးတၢ်လၢကထုးဒံဝ့ၤဝီၤပှၤသ့ၣ်တဖၣ်နီတခါ နီတမံၤ, မၤတံာ်တာ်ပှၤ, သုတမ့ၢ်တၢ်လၢအရ့ဒိၣ်တဂ့ၤအီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဒ်ပဃ့ပျၢ်ပတၢ်ဂံၢ်စၢ်ဘါစၢ်ဒီးနပျၢ်ကွံာ်ပှၤအသိးန့ၣ်, ပနီၢ်ကစၢ်ဒၣ်ဝဲ ပသုတမ့ၢ်ပှၤလၢအတြီတၢ်ဆိၣ်ဂ့ၤအကျဲ, ဒီးစၢဃာ်ပှၤဂၤအတၢ်ကမၣ်တဂ့ၤ. ဟ့ၣ်ပှၤတၢ်သူၣ်ကဆှီသးကဆှီဒ်ခရံာ်ကစၢ်သးဘိအသိးန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးတၢ်အခွဲး လၢပကထံၣ်ဘၣ်ဝဲဒၣ် ပမိၢ်ပၢ်ခိၣ်နၢ် သရၣ်သမါ လုၢ်ဒိၣ်ပှ့ၤဒိၣ်လၢကဲထီၣ်ဒိထီၣ်ထီသ့ၣ်တဖၣ်လီၤ. ပဝဲသ့ၣ်တဖၣ် ပသးစၢ်ဒံး ဘၣ်ဆၣ်တဘျီဘျီပဘၣ် struggle မနုၤညါ လၢပကဟဲဘါဒီဖြဲအီၤလီၤ. အဂ့ၢ်ဒ်လဲၣ်, လီၤဘှံးသ့, တၢ်ကၢၣ်ပသးစ့ၢ်ကီးသ့လီၤ. ဒီးတနီၤနီၤဒုးဘၣ်သ့ၣ်သ့ၣ်လၢမူဒါကအိၣ်စ့ၢ်ကီးလီၤ. တၢ်သ့ၣ်တဖၣ်အံၤအဃိတနံၤအံၤသုတမ့ၢ်နီတခါတဂ့ၤ. မ့မ့ၢ်တခီတနံၤအံၤပတၢ်အိၣ်လၢကစၢ်ယွၤမဲာ်ညါန့ၣ် ဒ်ပဆၢထံၣ်ကစၢ်ယွၤအသိးန့ၣ် ပကထံၣ်ဘၣ်ကစၢ်ယွၤဒီးကစၢ်ယွၤစ့ၢ်ကီးကထံၣ်ကီးပှၤ လၢပဖိသ့ၣ်တဖၣ်အံၤစးထီၣ်လၢသူၣ်က့သးပှၢ်တုၤလၢဖိသၣ်သ့ၣ်တဖၣ်ဘူၣ်ထီၣ်ဘါထီၣ်ယွၤလီၤန့ၣ် ကစၢ်သးဘိယွၤဧၢ, မ်ပတၢ်အိၣ်ဒီးနၤဒီးနတၢ်အိၣ်ဒီးပှၤအံၤ ပကထံၣ်လိာ်ပသး ဒီးတၢ်လၢအမုာ်ကတၢၢ်လၢအမ့ၢ်ဒၣ်တၢ်မုၢ်လၢ်လၢကစၢ်ယွၤအပူၤန့ၣ် ပကပျၢၤဘၣ်အီၤဂ့ၤဂ့ၤဖဲပဟးထီၣ်လၢတၢ်လုၢ်ဟံၣ်ပူၤ တၢ်ဝံတၢ်ယိးအဃၢ တၢ်ဆူးတၢ်ဆါအအၢ ဒ်န့ၣ်အသိး ဒ့ကိၢ်ကမၢ်ဂီၤ ဒ်န့ၣ်အသိးတၢ်ဖံးတၢ်မၤအကီအခဲသ့ၣ်တဖၣ်လၢမၤတံာ်တာ်ပှၤအံၤခဲလၢာ်ခဲဆ့တမံၤလၢ်လၢ်အံၤ ကစၢ်ကထူၣ်ဖျဲးထီၣ်က့ၤ ဒ်မိၢ်နီၢ်ဃၤနၤ သ့ၣ်ညါဝဲကစၢ်ယွၤစံးဆၢတၢ်ထုကဖၣ်အသိးလံန့ၣ် တနံၤညါအံၤလၢပှၤပဝဲဒ်တမ့ၢ်ဘၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် လၢအဃ့န့ၢ်တၢ်လၢပၢ်အဂီၢ်ထံး ကဃ့န့ၢ်စ့ၢ်ကီးပဝဲတၢ်န့ၣ်လီၤ. ပအိၣ်ဒီးဖံဖံဒီကၠံ မ့ၢ်ကွၢ်လၢနီၢ်ခိဒု မ့ၢ်ဘၣ်ဟဲလၢအခီၣ်န့ၣ်တမ့ၢ်ဟဲဝဲကကဲ ဘၣ်ဆၣ်နကတဲာ်ကတီၤကဒီးတၢ်ဆိၣ်ဂ့ၤဒ်ယွၤအပှၤမုၣ်ကနၢ်ဟူကစၢ်အကလုၢ်ကထါအိၣ်လၢဟံၣ်ပူၤဘါယွၤသ့, ဖံဖံဒီကၠံနကဆိၣ်ဂ့ၤအီၤ 60 ဘျဲၣ်လံ. ဖိမုၣ်လၢအံၤထၢကွၢ်ထွဲဆိၣ်ဂ့ၤအီၤ ဃုာ်ဒီးပတံၤဒီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမံၤပှၢ်ပိာ်မုၣ်လၢသးပှၢ်ဆၢကတီၢ်န့ၣ်တက့ၢ်. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖုပီဒီးဖံဟ့ၣ်စံဒူၣ်ဖိထၢဖိသ့ၣ်တဖၣ်လီၤ. အိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်သံကစဲးဒံးဝဲဒၣ်လၢတၢ်ရ့ဒီးကစၢ်ယွၤ, အိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ဘၣ်ဆၣ်သ့ၣ်ညါအိၣ်ဒၣ်လၢကစၢ်ယွၤအစိကမီၤအဖီလာ်လီၤ. ပဘါထုကဖၣ်လၢဖံဖုကအိၣ်ဆူၣ်ချ့, ဖံဖံလီၤအဲၣ်ထူဒီးအဝၤသးဘိဆိၣ်ဂ့ၤအီၤ, နဒုးလဲၤခီဖျိတ့ၢ်အီၤ တၢ်အိၣ်မူဒီးအဝဲသ့ၣ်လဲၤသကွဲးထွဲဘၣ်ထွဲဘၣ်အိၣ်ဆူၣ်ချ့ဒီး ခဲအံၤဒၣ်လဲာ်ပထံၣ်ဘၣ်လၢတၢ်ဘူၣ်တၢ်ဘါလီၢ်လီၤ. ဆိၣ်ဂ့ၤဘၣ်ဖံအဖုကအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ပထံၣ်ဘၣ်ဖံဖံပှဲၤဖီဒီးဒူၣ်ဖိထၢဖိ တမ့ၢ်တဂၤ တမ့ၢ်တဒူၣ်ဘၣ် အဝဲသ့ၣ်ဒူၣ်ဖိထၢဖိဒီတဒူၣ်ပာ်ဖှိၣ်ထီၣ်အသးလၢကစၢ်မဲာ်ညါ ဖံပှဲၤဖီ နကဆိၣ်ဂ့ၤအိၣ်ဒီး cholesterol တၢ်ဆူးတၢ်ဆါ 10 တက့ၢ်. ဆၢဂ့ၤဘၣ်ဖိမုၣ်အဲၣ်မူမ့ၢ်ဂ့ၤ, Bradley အမိၢ်မ့ၢ်ဂ့ၤ, တကးဒံးဘၣ်ပုၢ်ပိာ်မုၣ်လၢအမဲာ်ညါသ့ၣ်ဖီလၢအမဲာ်ညါမုၢ်လၢၢ်ထူမိၢ်မ့ၢ်ဂ့ၤ, ဃုာ်ဒီးမၤတၢ်လၢအပၢ်သ့ၣ်တဖၣ် ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၢ်လီၤ. ဆိၣ်ဂ့ၤဝဲသ့ၣ် လၢသးပှၢ်ဆၢကတီၢ်ဒၣ်လဲာ် ကထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဒီးချုးန့ၢ်အလံၤသ့ၣ်တဖၣ်အလံၤအစိၤတဖၣ်အစိၤ ဆၢဂ့ၤဘၣ်စ့ၢ်ကီးဒ် ပထံၣ်ဘၣ်စ့ၢ်ကီးဒၣ် ပအိၣ်ဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဖံဖံသီထူ ဒီးဖံပဲာ်ထူဒူၣ်ဖိထၢဖိသ့ၣ်တဖၣ်လီၤ. 80 ဘျဲၣ်ခံဂၤလဲၣ်လံ, ပူၤကွံာ်ဒၣ်လဲာ်ဘၣ်ထီၣ်တၢ်ဆါဟံၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ် လၢကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပထံၣ်ဘၣ်အဖံခရံမ့ၣ်ဒီးဖံရ့ခၢၣ်သ့ၣ်တဖၣ်ဒူၣ်ဖိထၢဖိ, နကဆိၣ်ဂ့ၤဘၣ်လၢသးပှၢ်ဆၢကတီၢ်ဒၣ်လဲာ်အိၣ်သံကစဲးလၢကစၢ်ယွၤအမဲာ်ညါလီၤ. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒၣ်ဖု Reverend စီၤဘီကိးမုၢ်ဂီၤလီၤ. ဆၢဂ့ၤဆၢဝါပှၤကိးမုၢ်ဂီၤလၢတချုးပဆၢဂ့ၤဆၢဝါအီၤဒၣ်လဲာ်လီၤ. 82 နံၣ်လံ, အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်ဆဲးကသံၣ် ဘၣ်အူကသံၣ် ဘၣ်ဆဲးက့ၤသးအိၣ်ဝဲဒၣ်လီၤ. ဘၣ်ဆၣ်တလီၤတူာ်လီၤကာ်နီတဘျီလၢအိၣ်လၢကစၢ်မဲာ်ညါ ဖံဖံထူဂ့ၤ, 86 လံ, အိၣ်ဆူၣ်ချ့ ကစၢ်ယွၤအဘျုးလီၤ. ဒီးနကအံးထွဲကွၢ်ထွဲပၢဆှၢစ့ၢ်ဒူၣ်ဖိထၢဖိလၢအဘၣ်ထွဲဒီးဖိလံၤသ့ၣ်တဖၣ်လၢအိၣ်လၢတၢ်လီၢ်ကိးပူၤကိးတီၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပတံၤသရၣ်ဒိၣ်စိ, ပထံၣ်ဘၣ်အီၤကိးမုၢ်ဂီၤလဲၣ်လၢတၢ်ဘူၣ်ထီၣ်ဘါထီၣ်သကိးတၢ်ဒီးပဝဲသ့ၣ်တဖၣ်လီၤ. ဘၣ်လဲၤခီဖျိတၢ်ကွဲးတၢ်ကါ, ဘၣ်လဲၤခီဖျိဝဲဒၣ်တၢ်ဆူးတၢ်ဆါအကလုာ်ကလုာ်လီၤ. ဘၣ်ဆၣ်ဒ်မ့ၢ်ကစၢ်အဖိခွါလၢကစၢ်သူတ့ၢ်လံအီၤအသိး, ကစၢ်သးဝဲနကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဆူၣ်အိၣ်ချ့, ပဆၢဂ့ၤဘၣ်အဖံဘဲ, ကစၢ်ဟးတသ့ဘၣ်, မဲာ်ချံတထံၣ်တၢ်စ့ၢ်ကီး ဘၣ်ဆၣ်ပထံၣ်ဘၣ် ဖိမုၣ်သရၣ်မုၣ်လၢကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤ, ဒီးပနာ်လၢကစၢ်ဧၢ, ပဘါထုကဖၣ်လၢအဝဲဒၣ်အဂီၢ်အံၤဒီး ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဟ့ၣ်အီၤတၢ်အိၣ်ဆူၣ်အိၣ်ချ့ လၢအကြၢးဒီးအီၣ်ကဘဲမံကန့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒၣ် ဘါထုကဖၣ်ဒိၣ်အပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, မၤနိမ့ၢ်ပှၤပိာ်ခွါ, ဃုာ်ဒီးမ့ၢ်ပှၤပိာ်မုၣ်, ဃုာ်ဒီးပၢ်လၢသးပှၢ်, ဒီပုၢ်ဝဲၢ်မုၣ်အဲၣ်တၢ်မုၣ်အမိၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်မၤညါလၢာ်ဖီအဝၤသးဘိ လၢအိၣ်ဒီးခိၣ်လဲၤဆှီတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ဖံဖံလၢာ်သီလီၤ. ကစၢ်သးဘိယွၤဘါထုကဖၣ်လၢအဂီၢ်လီၤ. ကိးမုၢ်ဂီၤဒဲးပထံၣ်ဘၣ်အိၣ်ဒီးမဲာ်မုာ်နါဆၢဒိၣ်မး, အိၣ်ဒီးပလိာ်ဆါတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ. ဃုာ်ဒီးပဆၢဂ့ၤဘၣ်ပညါ design ထူမိၢ်လီၤ. ကလံၤမၤတံာ်တာ်အီၤ 80 ဘျဲၣ်လံ, ဘၣ်ဆၣ်လၢကစၢ်ယွၤအမဲာ်ညါ ဖျါဒံးပှၤမူခိၣ်ဖိလီၤ. သးတကွၢ်ဘၣ်, ရ့ဒီးကစၢ်ယွၤမုာ်ဒၣ်အဖၢလီၤ. ကစၢ်သးဘိဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးမိၢ်ပၢ်သရၣ်သမါသ့ၣ်တဖၣ် လီၤဆီဒၣ်တၢ်အါန့ၢ်နီၢ်လု ဘါသကိးတၢ်ဒီးပှၤကိးမုၢ်ဂီၤလၢအဖံဒုန့ၣ် 90 ဘျဲၣ်လံ. ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိအိၣ် တကးဒံးဘၣ်ယွၤပကစၢ်ဧၢ, ပဘါထုကဖၣ်စ့ၢ်ကီးလၢပဖံကီၢ်လဲၢ်, ပသ့ၣ်ညါတဂီၤညါအံၤ အဝဲဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, အိၣ်လၢသးပှၢ်အဆၢကတီၢ်လံ, ဘၣ်ဆၣ်ပထံၣ်ဘၣ်အဝဲအိၣ်ဒီးဖိသ့ၣ်တဖၣ်လၢမၤတၢ်သးခုကစီၣ် ကဲထီၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢထံလီၢ်ကီၢ်ပူၤ, လၢထံဂၤကီၢ်ဂၤသ့ၣ်တဖၣ်အဃိ ဆိၣ်ဂ့ၤဘၣ်မိၢ်တဂၤအံၤကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးကစၢ်သးဘိ ဘါထုကဖၣ်စ့ၢ်ကီး, ပအိၣ်စ့ၢ်ကီးဒီး ခိၣ်နၢ်သရၣ်သမါသ့ၣ်တဖၣ် မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ပဘူၣ်သကိးဘါသကိးတၢ်လၢသရိာ်စိမိၤအပူၤလီၤ. ပအိၣ်ဒီး auntie တဘိ နကဆိၣ်ဂ့ၤအီၤ, ကိးမုၢ်ဂီၤဒဲးလီၤ. အဝဲဒၣ်သးဆူၣ် မဲာ်အိၣ်ဒီးမဲာ်မုာ်နါဆၢ မ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒီးပဂံၢ်ပဘါထီၣ်, ပတံၤပယိၤပၢ် နကဆိၣ်ဂ့ၤအီၤ, အဝဲတဖျါပှၤနီတဘျီ လၢတၢ်ရ့ဒီးကစၢ်ယွၤ နကဆိၣ်ဂ့ၤအီၤ, ဃုာ်ဒီးကစၢ်သးဘိညါဘဲ နကဆိၣ်ဂ့ၤအီၤ, ဒီးဝဲလဲၤမ့ၢ်တအိၣ်ဘၣ်ဆၣ် တဂၤအိးထီၣ်ဒီးအဝဲဟဲတုၤလီၤ. ကစၢ်နကဆိၣ်ဂ့ၤအီၤ ဃုာ်ဒီးဖိလံၤလၢအဘၣ်ထွဲဒီးကိးဂၤဒဲး, ဒ်န့ၣ်အသိးပအိၣ်ဒီးပဖုစီၤရ့းလၢကၠိကရၢၢ်အပူၤလီၤ. ခီၣ်ကးတခါအံၤဒုးကဘျါက့ၤဒံးကီလီၤ. ဘၣ်ဆၣ်တနံၤအံၤတၢ်ကီန့ၣ်အိၣ်ဒၣ်ဒီးပဝဲလီၤ. တၢ်အကီတအိၣ်ဒီးကစၢ်ယွၤဘၣ်. ကစၢ်ယွၤမ့ၢ်သ့တၢ်လၢာ်အဃိ ပအိၣ်လၢသ့တၢ်လၢာ် ကစၢ်ယွၤအမဲာ်ညါ ပမ့ၢ်နာ်လီၤအီၤလၢ ပှၤကညီမၤမ့ၢ်တသ့ ကစၢ်ယွၤမၤတသ့ဒုး တနံၤညါအံၤကစၢ်ဧၢ, ပတၢ်နာ်ဒ်တမ့ၢ်ဒံးတၢ်နာ်လၢကစၢ်ပူၤ အိၣ်ဒၣ်တၢ်နာ်လၢပှၤကညီအပူၤလီၤ. အဃိဒုးထူၣ်ဖျဲးထီၣ်က့ၤပှၤလၢ တၢ်သန့ၤပသးလၢပှၤကညီ, ဒ်နကလုၢ်ကထါစံးဝဲဒၣ်အသိး သန့ၤယူးယီၣ်ပာ်ကဲကစၢ်ယွၤ လၢနသးဒီဖျၢၣ်ညါလၢတၢ်ပျံၤအီၤတက့ၢ်. အဝဲဒၣ်ကဟ့ၣ်နၤ တၢ်သးလၢမ့ၢ်ဒၣ် confident ဒီးကဟ့ၣ်နၤစ့ၢ်ကီးဝဲဒၣ် တၢ်ဘံၣ်တၢ်ဘၢတမ့ၢ်ထဲနၤဘၣ်, ဃုာ်ဒီးနဟံၣ်ဖိဃီဖိသ့ၣ်တဖၣ်, ကစၢ်ကလုၢ်ကထါအိၣ်ဝဲဒၣ်လီၤတံၢ်လီၤဆဲး ကတိၤဒိ 14:26, အဃိယွၤပကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးပဝဲလၢအိၣ်လၢကစၢ်အမဲာ်ညါသ့ၣ်တဖၣ် သုတမ့ၢ်အိၣ်ဖှံဖှံ ညီညီတဂ့ၤ, ကအိၣ်ဝဲဒၣ်ဖှံဖှံ လၢတၢ်သူၣ်ဖှံသးညီ, ဒီးကအိၣ်တုၤလီၤဂီၢ်လီၤလၢတၢ်ဂံၢ်စဲးလိာ်သးလၢတၢ်နာ်အပူၤ, ဒီးအိၣ်ဒီးတၢ်စံးဘျုးလၢအမ့ၢ်ဝဲဒၣ်တၢ်လဲၤတၢ်ဘၣ်ဒီးကစၢ်ယွၤတၢ်ဆှၢပှၤအဃိန့ၣ်တက့ၢ်. ပအိၣ်စ့ၢ်ကီးဒီး ပဖုဖိစၢၤပာ်လၢသးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်စံးဘျုးစံးဖှိၣ် လၢအဝဲဒၣ်အိၣ်ဆူၣ်ဒံးကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါအဃိလီၤ. ကစၢ်ဧၢ, ပဘါထုကဖၣ် ဒီးပသးခုဒိၣ်မး, ပအိၣ်ဒီးတကိၢ်လိာ်အမိၢ်န့ၣ် ပဘါထုကဖၣ်လၢအဂီၢ်ယံာ်လံ လၢကလံၤမၤတံာ်တာ်အီၤ, ဒီးအဝဲဒၣ်မုၢ်လၢ်လၢဟးကသ့လီၤ. ဘၣ်ဆၣ်က့တၢ်လီၤဆီမၤထီၣ်သးတစဲးတစဲး ထီၣ်လီၤခီဖျိန့ၢ်ထီၣ်လံ. အိၣ်တ့ၢ်ဒၣ်ကလဲၤထီၣ်က့ၤလီၤလီၤ. အဃိပသ့ၣ်ညါ ကစၢ်ယွၤလၢ တၢ်ဘါအီၤဒီးမ့ၢ်ကစၢ်ယွၤန့ၣ် အဝဲမၤတၢ်သ့, တလိၣ်ပမၤစၢၤအီၤ, အဝဲမၤစၢၤပှၤလီၤ. ဒီးမ့ၢ်ကစၢ်လၢတလဲၤသဒၣ်ပတၢ်ထုကဖၣ်နီတဘျီဘၣ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢညါမိၢ်ဂီၤန့ၣ် ကဲအီၤတၢ်ဂံၢ်တၢ်ဘါ အဝဲစ့ၢ်ကီးနုာ်လီၤလၢမုၢ်တနံၤပှၢ်တီၤလံ, အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ဘၣ်ဆၣ်ကိးမုၢ်ဂီၤဒဲးလၢတၢ်စံးဘျုးက့ၤကစၢ် ပထံၣ်ဘၣ်အီၤလၢသရိာ်စိမိၤပူၤလီၤ. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢဖံဆါအီၤ 90 ဘျဲၣ်လံ, တဘျီဘျီမးပတနာ် 90 ဘျဲၣ် လၢသးပှၢ်တၢ်ဘူၣ်တၢ်ဘါန့ၣ် ဒ့တၢ်ကဲသးအုးတၢ်ကဲဂဲၤကလံၤတၢ်အိၣ်ချုးဒံး အဃိန့ၣ်ကစၢ်ဧၢ, ဆိၣ်ဂ့ၤဘၣ်အဖံ ကအိၣ်ဆူၣ်အိၣ်ချ့ ဒီးကထံၣ်ဘၣ်စ့ၢ်ကီးဝဲဒၣ် ယွၤမၤတၢ်အဒိၣ်အဒိၣ်လၢအဝဲအဒူၣ်ဖိထၢဖိသ့ၣ်တဖၣ်အဂီၢ် ဃုာ်ဒီးဖိလံၤလၢအဘၣ်ထွဲဒီးခဲလၢာ်, ပုၢ်ပိာ်မုၣ်လၢမဲာ်ချံတထံၣ်တၢ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး Aunty Mary ဖံ Mary ဘါထုကဖၣ်လီၤ. သံသရၣ်စီၤဝါအမါသးပှၢ်လံ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါနကဆိၣ်ဂ့ၤအီၤ, ပအိၣ်ဒီးပမိၢ်တၢ်ထုကဖၣ်သ့ၣ်တဖၣ်, လီၤဆီဒၣ်တၢ် အန့ၣ်မုၢ်မုၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. အန့ၣ် Mary 80 ဘျဲၣ်လံ, နကွၢ်အိၣ်ဒၣ်ဖျါသံကစၢ်ဒၣ်အဖၢလီၤ. ဆိၣ်ဂ့ၤအီၤလၢတၢ်ရ့ဒီးကစၢ်ယွၤမ့ၢ်ပှၤလၢမုၢ်လၢ်ဒိၣ်မး, ဆိၣ်ဂ့ၤဘၣ် ပညါသရၣ်မုၣ်အ့ဆၢ ဘါသကိးတၢ်ဒီးပှၤလီၤ. အဝဲဘၣ်လဲၤခီဖျိဝဲဒၣ် စံးဆၢသွံၣ်ဆၢလီၤ. ဘၣ်ဆၣ်အဝဲကတီၤသးဒီးပထံၣ်အိၣ်ဆူၣ်ချ့ ဒ်န့ၣ်အသိး ညါမုၢ်မိၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤကိးမုၢ်ဂီၤဒဲး ပထံၣ်ဘၣ်အီၤလၢတၢ်အိၣ်လၢကစၢ်ယွၤအမဲာ်ညါလီၤ. ကစၢ်သးဘိယွၤဧၢ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ကထံၣ်ဘၣ်အဖိသ့ၣ်တဖၣ်အဖိလဲၤတၢ်လၢတၢ်မ့ၢ်တၢ်တီ, ပဆၢဂ့ၤဘၣ်စ့ၢ်ကီးပညါ အဲၣ်ထံကီၢ်မိၢ်, ကစၢ်သးဘိယွၤ ပဆၢဂ့ၤအီၤလၢတၢ်ထုကဖၣ်လီၤ. ပထံၣ်ဘၣ်ကိးမုၢ်ဂီၤဒဲး, ဒ်မ့ၢ်ဒၣ်ပညါဘှ့ၣ်ထံ ကစၢ်သးဘိနကဆိၣ်ဂ့ၤအီၤ, ကအိၣ်ဆူၣ်ချ့လၢကစၢ်ယွၤအပူၤ တၢ်ဆူးတၢ်ဆါလၢမၤတံာ်တာ်သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကနီၣ်ထီၣ်ခဲလၢာ် လၢဖိလၢသန့ၤသးလၢကစၢ်တဂၤအံၤလ့ၤတံၢ်လ့ၤတီၤအဃိ, ပအိၣ်ဒီးပဖံဖံမ့ရံၤလၢအမ့ၢ်ဒၣ်မၠါသးဒူမိၢ်လီၤ. မ့ၢ်ဖံတဂၤလၢ ဆီလီၤသးလၢကစၢ်ယွၤအပူၤ, ဒီးသးခုတၢ်တဘိယူၢ်ဃီလီၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး မၠါသးဒူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ, သွံၣ်ထီၣ်တၢ်သွံၣ်ဆၢစံးဆၢအိၣ်ဝဲတဆံးတက့ၢ်လီၤ. နကမၤဘျါက့ၤခဲလၢာ်ခဲဆ့, ဒီးတကးဒံးဘၣ်ယွၤပကစၢ်ဧၢ, သးအိၣ်ဘါထုကဖၣ်ဆၢဂ့ၤဘၣ်စ့ၢ်ကီးဒံး, ပအိၣ်ဒီးပိာ်ရ့ဒိၣ်ဖုဖံလီၤ. ဟံၣ်ဒူၣ်ဃီထၢတဖျၢၣ်န့ၣ် နလဲၤပယီၤ အိၣ်လီၤထဲ 80 ဘျဲၣ်အဒီပုၢ်ဝဲၢ်သ့ၣ်တဖၣ်န့ၣ်, မ့ၢ်နကတိၤတၢ်ဒီးအီၤမး, နကတိၤဆှီနကလုၢ်တန့ၢ်, နဟီသရၣ်ဝံၤတၢ်ဘှံးနသးလီၤ. ဘၣ်ဆၣ်အဝဲသ့ၣ်တဖၣ်အိၣ်လၢကစၢ်ယွၤအမဲာ်ညါ, မ့ၢ်ပှၤလၢသးဖှံဝဲဒၣ်ထီဘိသ့ၣ်တဖၣ်လီၤ. ဆိၣ်ဂ့ၤဘၣ်ဖုဖံသ့ၣ်တဖၣ် ကဘၣ်ဆူၣ်လၢနၤ တကးဒံးဘၣ် potato အမိၢ် လၢအိၣ်ဒီးသူၣ်ဃ့ထီအံၤကစၢ်ဧၢ, နကမၤဘျါက့ၤအခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ, တကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်ဒီးမၤပိလ့အပၢ်လၢအနာ်ကလံၤထီၣ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်မၤပိလ့အဝၤလၢအတလီၢ်ဘၣ်ခီၣ်လၢမ့ၢ်ယံၤစဲး, မၤဘျါက့ၤအထူၣ်ပျၢ်ခဲလၢာ်ခဲဆ့ တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး သူၣ်က့သးပှၢ်သ့ၣ်တဖၣ်, ဘါထုကဖၣ်လၢပတံၤ Andrew ပၢ်အဂီၢ်လီၤ. 81 လံ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးညါ Andrew မိၢ် နဘျုးနဖှိၣ်လီၤ. ပဘါထုကဖၣ် ဒီးပှၤအါဂၤ ဂၢ်လီၤအသးလၢကစၢ်ယွၤအမဲာ်ညါလၢအဂီၢ်အဃိအပျိၢ်ဆၢ လၢတစီၣ်ဘၣ်အံၤန့ၣ် ကဟးထီၣ်က့ၤလီၤမၤလိ Bible စဲးသးဖှံ, ဒီးဝဲပသးဖှံ ဆိၣ်ဂ့ၤဘၣ်စ့ၢ်ကီးဒံး, ပဘါထုကဖၣ်စ့ၢ်ကီးလၢ ကၠံကၠံအပၢ်အဂီၢ်လီၤ. 92 နံၣ်လံ နကဆိၣ်ဂ့ၤအီၤ ဟးထီၣ်က့ၤလီၤကဲ, နကဆိၣ်ဂ့ၤဘၣ်စ့ၢ်ကီးဖံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးညါဆၢဖိမုၣ် ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ပတံၤခ့ကၠံပၢ် နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ပဆၢဂ့ၤဘၣ်စၢခုၣ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤဘၣ်မိၢ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး သူၣ်က့သးပှၢ်လၢမ့ၢ်န့ၢ်တၢ်ဂ့ၤအဖု ကစၢ်သးဘိယွၤဧၢ, 80 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး သရၣ်မုၣ်ထံမူအမိၢ်သးပှၢ်အသး 80 ဘျဲၣ်လံ ဖံဒံးအကလုၢ်ၡိၣ်မး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးဘါထုကဖၣ်စ့ၢ်ကီးလၢဖံပလဲစ့မိၢ် အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဝဲဒၣ်တဘျီဘျီ မိၢ်သးပ့ၤနီၣ်သး ဒီးကစၢ်ဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဖံဖဲထူ ဘါထုကဖၣ်လၢအဂီၢ်လီၤ. မၤဟးက့ၤဘၣ်ကွၢ်ဆၢၣ်မဲာ်ဒီး စးဘ့တဲာ်အီၤဒီးအစုကၤ, ဒီးတကးဒံးဘၣ် အဃံသ့ၣ်တဖၣ်က့ၤဆဲးက့ၤအီၤဒီးအဝဲဒ်ဆါလီၤ. ဘၣ်ကွဲးဘၣ်ကၤသးလီၤ. အဃိးဆံဘျဲၣ်လံ အဖံနက့ၤအီၤတၢ်ဂံၢ်တၢ်ဘါဒီးတၢ်ဆူးတၢ်ဆါခဲလၢာ် ကစၢ်ဧၢ, မၤဘၣ်လီၤဘၣ်စးဒီးမၤဘျါက့ၤဒီးကစံးလီၤဘၣ်က့ၤလၢတၢ်ဆါဟံၣ် တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢဖုစီၤရ့ၣ်လီၤ. ပတယာ်ထီၣ်က့ၤလီၤ. ဘၣ်ဆၣ်ကစၢ်ဧၢ, လၢပသိၣ်ပထံအဃိန့ၣ် တဘျီဘျီကီလီၤ. ဘၣ်ဆၣ်ကစၢ်နမၤတၢ်သ့လီၤ. ဒီးပနာ်စ့ၢ်ကီးကစၢ်ယွၤကမၤစ့ၢ်ကီးတၢ်လၢအဝဲအဂီၢ် ဆိဘၣ် ဘါထုကဖၣ်လၢဖုမၤမၤ ဖုအံၣ်စဲးအဂီၢ် နကဆိၣ်ဂ့ၤအီၤ. ဖုမၤမၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဖုအံၣ်စဲး အိၣ်လၢလီၢ်မံခိၣ် နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီး. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒံးဒီး သူၣ်က့သးပှၢ်သ့ၣ်တဖၣ် ပဆၢဂ့ၤဘၣ်ညါဖီဘျုးသ့ၣ်မိၢ်အမိၢ်န့ၣ် အိၣ် 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အဖံဒုးအိၣ်ဆူၣ်အိၣ်ချ့ ကစၢ်သးဖီမ့ၤကဲ အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး သရၣ်ဘံယၤမ့ၣ်အမိၢ် ကစၢ်သးဘိယွၤဧၢ, အဝဲဒၣ်လၢအကယၤဘျဲၣ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ဃုာ်ဒီး ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးအဖံအ့ဖြ့ၣ်မိၢ် 86 လံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ. ပဆၢဂ့ၤဘၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးဖုသးရ့ၣ်ဘီပၢ် အဖုတနါ November ကပီၤ 90 လီၤ, နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီး ပတံၤစၣ်တံၣ်လၢအိၣ်လၢလီၢ်မံခိၣ်လၢကလံၤမၤတံာ်တာ်အီၤ, ယွၤပကစၢ်ဧၢ, ပမၤဒံးဂၤမၤတသ့အဘါထုကဖၣ်လီၤ. ဒီးတၢ်ထုကဖၣ်တခါဒ်မ့ၢ်စဲဃဲး တနံၤညါအံၤတၢ်လၢပှၤကညီမၤတသ့လီၤန့ၣ် ကစၢ်ယွၤမၤတၢ်မျးကယၤပှဲၤပှဲၤလၢတၢ်ထုကဖၣ်လီၤ. အါတံၢ်အါၡၢ်အိၣ်လၢလီၢ်မံခိၣ် 2 နံၣ်လံ, ကိးညါလီၤဖးဒိၣ်လံ, ဘၣ်အီၣ်တၢ်ဒ်ဒီးပာ်လီၤ, ဘၣ်ဆၣ်ပနာ်လီၤ ကစၢ်ဧၢ, တုၤအဆၢကတီၢ်ဘၣ်ဒီး ကစၢ်ယွၤမၤတၢ်ဒၣ်အတၢ်လီၤ. မ့ၢ်မၤဆိဝဲတဘျီမိၢ်ယီၤသးဒီးပဝဲပှၤကညီသ့ၣ်တဖၣ်, ပဝဲလၢပာ် တဘျီဘျီတၢ်မိၣ်ဆိမိၣ်သး ဘၣ်ဆၣ်ပဝဲပဂံၢ်ပဘါဒ်တပာ်နီတခါဘၣ် တၢ်လၤကပီၤခဲလၢာ်မ့ၢ်ဒၣ်ကစၢ် တၢ်ကြၢးဒီးကစၢ်ဖံးတၢ်လၤကပီၤခဲလၢာ်လၢကစၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ် လၢပတံၤလုၢ်ပှ့ၤဒီးအမိၢ်သးပှၢ်အဂီၢ်, အဖံနကဆိၣ်ဂ့ၤအီၤ သးပှၢ်လံ, ဆိၣ်ဂ့ၤဘၣ်လံာ်ဖိလၢမ့ၢ်နွံနွံန့ၣ် ပဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. အဝဲဒၣ်ကစၢ်ဧၢ အိၣ်ဒီးပျံၤတၢ် မံမံဒီးမံမီၢ်တၢ် တဘျီနၢ်ဟူအီၤဒီးတၢ်ကူးအီၤ, အဃိန့ၣ် ဖိသးစၢ်တဂၤအံၤန့ၣ် အတၢ်ဂံၢ်စၢ်ဘါစၢ် လၢတၢ်တြီအီၤသ့ၣ်တဖၣ်မ့ၢ်အိၣ်ဒီး ပျၢ်ကွံာ်န့ၢ်အီၤ, မ့ၢ်အိၣ်လၢပဝဲသ့ၣ်တဖၣ်ပပူၤပဃ့ပျၢ်ကွံာ်တၢ်ဂံၢ်စၢ်ဘါစၢ် ယွၤဧၢ, ပျဲနသးမုၢ်စီဆှံမၤပှဲၤက့ၤသးဒီးနီၣ်ထီၣ်ထီၣ်ကွံာ်သးပျံၤတၢ်ဖုလၢမ့ၢ်မုၣ်ကီၤလံၢ်အစုကဝဲၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံအမလ့ၣ်ဖံ 90 ဘျဲၣ်လံ, ကိၣ်တၢ်အဲၣ်ဖိအမိၢ် သးပှၢ်လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးတံၤသကိးဖးလ့မုၢ်ဝါပိာ်မုၣ် 90 ဘျဲၣ်လံ, နကဆိၣ်ဂ့ၤအီၤန့ၣ်တက့ၢ်. မၤစၢၤဘၣ်အီၤ, ဒီးဟးမံတသ့ဘၣ်ဆၣ်မ့ၢ်မိၢ်ဖံတဂၤလၢကဲထီၣ်ဒိၣ်ထီၣ်ထီဒိၣ်မးလၢတၢ်အဲၣ်ယွၤပျံၤယွၤအဃိသး လၢအဲၣ်ယွၤအံၤကလီဘၣ်လၢပဝဲသ့ၣ်တဖၣ်ကိးဂၤဒဲး, ဃုာ်ဒီးထံကျိဒိၣ်စုပာ်လီၤအခံအိၣ်လၢတၢ်ဆါဟံၣ်, ဒီးအဖုဒုးတနီၤသးဂ့ၤဂ့ၤန့ၣ်အိၣ်တဘျုးနံၣ်လံ, ကတိၤဒၣ်အတၢ်, ဒီးကစၢ်သးဘိယွၤနကစီၣ်ဖိမုၣ်လၢအံးထွဲကွၢ်ထွဲအီၤ ဒီးကစၢ်သးဘၣ်မံနီၤဝဲဒၣ်ထီဘိလၢဟးတသ့ဘၣ်, ဒီးမဲာ်ချံတထံၣ်တၢ်အဃိ ဒုးပူၤလၢဘဲးဆူတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဖုတၢ်ကဒုဘါထုကဖၣ်လၢအဂီၢ်လၢကလံၤမၤတံာ်တာ်အီၤလီၤ. နကဆိၣ်ဂ့ၤအီၤဃုာ်ဒီး နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဖံဖံဖီဂ့ၤ 80 ဘျဲၣ်လံ, 80 မးကလံၤမၤတံာ်တာ်အဃိ ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဘၣ်ဖိလၢအံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးထံပူၤကဲၤပာ်ဘါထုကဖၣ်လၢအဂီၢ် ပူၤဘၣ်လဲၤခီဖျိတၢ်ကွဲးတၢ်ကါလီၤ. ဘၣ်ဆၣ်ကစၢ်ဘျုးလဲၤခီဖျိဝံၤအဂ့ၤဘၣ်ဘၣ်လီၤ. ထံအဲၣ်လဝါနကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါလၢ အဝဲဒၣ်ကလံၤမၤတံာ်တာ်ဝံၤဘၣ်ဆၣ်ဟးထီၣ်က့ၤဝဲန့ၣ်ဂ့ၤဂ့ၤကလဲာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးသူၣ်က့သးပှၢ်လၢအမ့ၢ်အဖံခုၣ် ဖံဖီဒိၣ်သ့ၣ်တဖၣ် နကဆိၣ်ဂ့ၤအီၤ, ဖံဖံခါရံၣ်ဖိ သးဖှံထီဘိလီၤ. ဖံမုၢ်မုၢ်အါ နကဆိၣ်ဂ့ၤအီၤ, ဃုာ်ဒီးယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဘါထုကဖၣ်လၢတၢ်ဝါအဖုဖံခံဂၤအိၣ် 95 နံၣ်တဂၤ 94 နံၣ်တဂၤ နကဆိၣ်ဂ့ၤအီၤ, ဒ်သိးကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤ, ဘါထုကဖၣ် လၢသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါကိးဂၤဒဲး, ခဲလၢာ်ဒ်ပတသ့ၣ်ညါဘၣ်, ဘၣ်ဆၣ်ကစၢ်ဧၢ နသ့ၣ်ညါနဲလီၤ. ဆိၣ်ဂ့ၤဘၣ်သရၣ် Doctor Solomon ဖ့ထူအမိၢ်လၢအိၣ်လၢ ICU ဒီးနကဆိၣ်ဂ့ၤအီၤ, ဒ်န့ၣ်အသိးကစၢ်ဧၢ, ဘါထုကဖၣ်လီၤဆီဒၣ်တၢ်သူၣ်က့သးပှၢ်မိၢ်ပၢ်သ့ၣ်တဖၣ်လၢပထံၣ်ဘၣ်လၢကစၢ်ယွၤမဲာ်ညါကိးဒံနီၢ်ဂၤဒဲးအံၤ, နကဆိၣ်ဂ့ၤအီၤ ကပှဲၤပှဲၤဘါအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်, မၤလၤကပီၤတၢ်ဒီးထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဘၣ်ဘျုးဘၣ်ဆိၣ်ဂ့ၤသပှၢ်ပှၢ်မၤစၢၤဘၣ်န့ၣ်တက့ၢ်. ဖံမုၣ်ဃါမိၢ်, ညါသရၣ်မုၣ်ခ့ခ့မၠးသ့ၣ်တဖၣ်နကဆိၣ်ဂ့ၤအီၤ, သရၣ်အဲၣ်စီအမိၢ်နကဆိၣ်ဂ့ၤအီၤဃုာ်ဒီးသူၣ်က့သးပှၢ်သ့ၣ်တဖၣ်, ကိးဒံနီၢ်ဂၤဒဲးနကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢသရၣ်စၣ်စံလၢပၢ်လၢကလံၤမၤတံာ်တာ်အီၤ, နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, တကးဒံးဘၣ်ယွၤပကစၢ်ဧၢ, တနံၤညါအံၤ, ပစံးဘျုးနၤဒိၣ်မးလၢပအိၣ်စ့ၢ်ကီးဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဘိၣ်ဘံက့ၤဖိလံၤသ့ၣ်တဖၣ်လၢတၢ်ထုကဖၣ်လီၤ. ဆိၣ်ဂ့ၤဘၣ် တၢ်ပှၤလၢကနုာ်လီၤဒီးဘူၣ်ထူဘါယွၤကိးဂၤဒဲးနကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် တနံၤညါအံၤဟါခီ ပအိၣ်ဒီးသးစၢ်တၢ်မၤလိကစၢ်အကလုၢ်ကထါ, ပအိၣ်စ့ၢ်ကီးဒီး home cell တၢ်ရ့လိာ်မုာ်လိာ်သ့ၣ်တဖၣ်လီၤ. တၢ်ဘျုးဒိၣ်မးလီၤ ကစၢ်, တမ့ၢ်လၢပမၤသ့အဃိဘၣ်, ဘၣ်ဆၣ်န့ၢ်ပှၤတၢ်ထံၣ်သ့ၣ်တဖၣ်လၢ ပကဘၣ်မၤမူထီၣ်က့ၤဒူၣ်ဖိထၢဖိတဒူၣ်ဘၣ်တဒူၣ်လၢသနၢၣ်ကိးသနၢၣ်ဒဲးအဃိန့ၣ်, ပျဲနစိနကမီၤမၤတၢ်လီၤလးသပှၢ်ပှၢ်န့ၣ်တက့ၢ်. ကစၢ်ဧၢ, တနံၤညါအံၤ ပဘၣ်ဘါထုကဖၣ်စဲဃဲးလီၤ. အပျဲၢ်အဘီၣ်လၢတၢ်စၢဃာ်လၢသံၣ်အိၣ်ဂၤအိၣ်အိၣ်တဘျုးဂၤ, ဘါထုကဖၣ်လီၤ. တနီၤနီၤဒ်ဆီတလဲသးအိၣ် တနီၤနီၤတန့ၢ်ဒံးဘၣ်. အဃိကစၢ်ဧၢ, ပသ့ၣ်ညါပဝဲဒ်တၢ်ဆီတလဲတမ့ၢ်, တၢ်ဆီတလဲတၢ်နီၢ်နီၢ်မ့ၢ်ဒၣ်ကမၤန့ၢ်ကစၢ်ယွၤအကလုၢ်ကထါ လၢအဝဲသ့ၣ်တၢ်အိၣ်မူပူၤလီၤ. အဃိယွၤပကစၢ်ဧၢ, ပဖိပလံၤလၢဘၣ်တၢ်စၢဃာ်လၢသံၣ်အိၣ်ဂၤအိၣ်, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤအကျါတနီၤ အဖိအလံၤတဖၣ်အိၣ်ဒီးတၢ်မူၤတၢ်ဘှီးပသးစၢ်လီၤ. အိၣ်ဒီးတံၤသကိးလၢအကမၣ်သ့ၣ်တဖၣ်ဒီးအဝဲသ့ၣ်တုၤလၢကျဲကပၤ တနီၤကစၢ်သးဘိယွၤဧၢ, ကဲထီၣ်တၢ်သးအုးလၢမိၢ် ဒီးဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါတနီၤလၢ ဘူၣ်သကိးဘါသကိးတၢ်ဒီးပှၤဒူၣ်ဖိထၢဖိကျါန့ၣ် အိၣ်ဒီး games တၢ်စၢဃာ်တၢ်တခါအံၤ မ့ၢ်ဝဲဒၣ်တၢ်တာ်လၢတနံၤအံၤဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. တဟးဘၣ်, တတဲတၢ်နီတမံၤဘၣ်, ဘၣ်ဆၣ်အဝဲသ့ၣ်တဒိကနၣ်စ့ၢ်ကီးတၢ်ကီဘၣ်. ခီဖျိလၢ games တၢ်စၢဃာ်အဃိန့ၣ်လီၤ. အဃိဘါထုကဖၣ်လီၤ. တၢ်သ့ၣ်တဖၣ်အံၤတနံၤအံၤတစှၤလီၤဘၣ်. လၢဟံၣ်ကိးဖျၢၣ်ဒဲးပူၤဘၣ်ကွၢ်ဆၢၣ်မဲာ်လီၤ. အဃိကစၢ်ဧၢ, ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါအံၤန့ၣ်, တနီၤမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်အိၣ်အဃိကစၢ်ဧၢ, ဖိလံၤသ့ၣ်တဖၣ်ဒ်ကဝဲၢ်ပျီၢ်ကဒီလၢတၢ်အိၣ်သးတၢ်မၤသးအခံန့ၣ် ဟ့ၣ်ဝဲသ့ၣ်တဖၣ်တၢ်ကူၣ်သ့ ဒီးဘၣ်ဂၢၢ်က့ၤဝဲဒၣ်ဒ်လဲၣ်. ဆိၣ်ဂ့ၤဘၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်လၢမ့ၢ်ပှၤလုၢ်ထီၣ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒ်တနံၤအံၤကစၢ်ကလုၢ်ကထါအသိးလီၤ. သုတပာ်ကဖၢလၢၤဘၣ်ပသးတဂ့ၤ, ပကမ့ၢ်ပှၤသ့ၣ်တဖၣ်လၢတမ့ၢ်တၢ်နီတမံၤ မ့တမ့ၢ်လၢကစၢ်အဃိန့ၣ် ဆိၣ်ဂ့ၤဘၣ်စ့ၢ်ကီးပတံၤသရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤအီၤ ဒီးပအိၣ်ဒီး KBC တၢ်ဆါဟံၣ် လၢပှၤဘၣ်မူဘၣ်ဒါလၢဘူၣ်သကိးဘါသကိးတၢ်ဒီးပှၤဒီးပှၤအဂၤ 200 ဘျဲၣ်လၢမၤသကိးတၢ် နကဆိၣ်ဂ့ၤအီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ်လၢသရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်အတၢ်ဖံးတၢ်မၤလၢဖံးမၤဝဲတၢ်လဲၤတၢ်က့ၤဒ်ကီ ဆိၣ်ဂ့ၤအီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပှၤလၢအမၤတၢ်လၢပဒိၣ်တၢ်ဖံးတၢ်မၤ ညါစ့သးဒီးဒူၣ်ဖိထၢဖိ အဝဲသ့ၣ်အိၣ်ဒီးလံာ်ပတံလၢခါထီၣ်လီၤ. နကဆိၣ်ဂ့ၤဘၣ်တၢ်ခဲလၢာ်ကဘၣ်လီၤဘၣ်စးဒီးတၢ်ခဲလၢာ်ကဘၣ်ဂံၢ်ဘၣ်ဝီဆိၣ်ဘၣ်အတံၤ နကဆိၣ်ဂ့ၤအီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးပှၤလၢမၤတၢ်လၢ NGO တၢ်ဖံးတၢ်မၤသ့ၣ်တဖၣ်, INGO တၢ်ဖံးတၢ်မၤ, တနီၤမၤလၢ company သ့ၣ်တဖၣ်, တနီၤမၤတၢ်လၢစက်ရုံသ့ၣ်တဖၣ်, တနီၤကစၢ်သးဘိယွၤမၤတၢ်လၢ delivery သ့ၣ်တဖၣ်, တနီၤကူၣ်ဘၣ်စံးဘှါအံၤ, တနီၤခူၣ်ထူခူၣ်လၢာ်, တနီၤကစၢ်သးဘိယွၤဧၢ လၢဖံးလၢမၤထံဆၢကီၢ်ဆၢသ့ၣ်တဖၣ်, တနီၤကစၢ်နီၢ်သိလ့ၣ်သ့ၣ်တဖၣ်, တနီၤမၤတၢ်လၢစံၣ်ပှဲၤလီၤ. ကစၢ်ဧၢ ပကွၢ်စံၣ်ပျီတနီၤန့ၣ် ဘုသ့ၣ်တဖၣ် စးထီၣ်ဒီးဘီလီၤလၢတၢ်ကကူးအီၤလံ. ကျဲတအိးထီၣ်ဘၣ် တၢ်ကီဖးဒိၣ်တခါလီၤ. အဃိကစၢ်ဧၢ, ဘါထုကဖၣ်လၢပှၤမၤစံၣ်ဝဲသ့ၣ်တဖၣ် ဆၢကတီၢ်ဘၣ်ကျဲကီးဒီးကကူးဘၣ်က့ၤဘုဘၣ်ဂံၢ်ဘၣ်ဝီဘၣ်လီၤဘၣ်စး ဒီးကတဲာ်ကတီၤတၢ်ဆိၣ်ဂ့ၤလၢထံကီၢ်တဘ့ၣ်အံၤ လၢပှၤမၤစံၣ်မၤဝဲသ့ၣ်တဖၣ် ဒုးပျဲဒီး တၢ်အၢတၢ်သီကလုာ်ကလုာ်ဒ့ၣ်ခိၣ်ကမၣ်အဂီၢ်သ့ၣ်တဖၣ်န့ၣ်တက့ၢ်. ဒီးဝဲလၢမၤတၢ်လၢ chocolate တၢ်ဖံးတၢ်မၤခဲအံၤ စးထီၣ်ဘ့ဖးလၢ်ကိၣ် တလါညါဒ်တၢ်ဘ့ဖးလၢ်အလါလီၤ. ဒီပုၢ်ဝဲၢ်တနီၤလၢ rubber တၢ်ဖံးတၢ်မၤ, စံးဘၣ်ပှၤလၢအမၤတၢ်လၢကရၢကၠီၣ်ကိးဂၤဒဲး, လၢစံးပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဖံးတၢ်မၤတၢ်လၢသ့ပှၢ်တၢ်ဖံးတၢ်မၤလီၤ. ပဒီပုၢ်ဝဲၢ်ခွါကိးတဘုထူ, ဆှၢထီၣ်ကစီခံဒုကတုၤဂ့ၤဂ့ၤဘၣ်ဘၣ်, ဃုာ်ဒီးပဝဲခွါကိးသ့စၢၣ် တၢ်ဖံးတၢ်မၤလၢဖံးမၤသ့ၣ်တဖၣ် ကပူၤဖျဲးက့ၤဒီးတၢ်ဒုးတၢ်ယၤအလီၢ်, စံးဘၣ်ဆၣ်ဖိကီၢ်ဖိသ့ၣ်တဖၣ် ကအိၣ်ဆူၣ်ချ့ ဒီးကအီၣ်ဘၣ်ကအီၣ်ဆၣ်လၢအီၣ်လၢအီၣ်, ဃုာ်ဒီးပှၤလၢအမၤသကိးတၢ်ကိးဂၤဒဲး ကအိၣ်စ့ၢ်ကီးဒီးတၢ်သူၣ်သီသးရၤ, သုတမ့ၢ်ပှၤလၢယံၤဒီးတၢ်အိၣ်ဖှိၣ် ယံၤဒီးဟံၣ်ဃီဟူးမူဖဲအသးတဂ့ၤ, သုတကဲထီၣ်စ့ၢ်ကီးမုၣ်ကီၤလံၢ်အကုၢ်ပှၤတဂ့ၤလၢတၢ်လ့ပစီအဃိတဂ့ၤ. ကစၢ်ဧၢ, ဆၢကတီၢ်ဘၣ်နကတဲာ်ကတီၤန့ၢ်တၢ်ဖံးတၢ်မၤ, ဒီး company လၢမၤသကိးတၢ်ကိးဖုဒဲးစ့ၢ်ကီး ကအိၣ်ဒီးတၢ်အဲၣ်ဘၣ်အီၤ, ဒီးတုၤဆၢကတီၢ်ဘၣ်ကဒိးန့ၢ်ဘၣ်အဘူးအလဲဂ့ၤဂ့ၤဘၣ်ဘၣ်အမၤစၢၤဘၣ်န့ၣ်တက့ၢ်. ခဲက့ၤဘၣ်တုၤဂ့ၤဂ့ၤစ့ၢ်ကီးအမၤစၢၤဘၣ်န့ၣ်တက့ၢ်. ဖိလၢလဲၤမၤတၢ်လၢထံအကီၢ်အကိးဂၤဒဲး ပဆၢဂ့ၤအီၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်လၢတၢ်အိၣ်သးခဲလၢာ်အဖီခိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပအိၣ်ဒီး အၣ်ဒ့အ့ဘံ, အဝဲဒ်ပနၢ်ပၢၢ်လၢဘၣ်လဲၤ check က့ၤအသး, ခီဖျိလၢတၢ်ဆူးတၢ်ဆါအံၤအဃိန့ၣ်, လိၣ်ဝဲဒၣ်တၢ်ထုကဖၣ်လၢကစၢ်ယွၤကတဲာ်ကတီၤန့ၢ်အီၤတၢ်အဂ့ၤကတၢၢ်, ဒီးကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢတၢ် check သးလွဲ research ကဲထီၣ်အဂ့ၤကတၢၢ်. အၣ်ဒ့အရီတီလီၤ. အဝဲဒၣ် case တနံၤညါအံၤဘၣ်လဲၤ check အသး, ဒီးအဝဲစ့ၢ်ကီး ကသံၣ်သရၣ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ လၢဘၣ်သ့ၣ်သ့ၣ်အနလိအံၤ research မ့ၢ်တဂ့ၤဘၣ်ဒီးကဘၣ်ဆီတလဲဝဲဒၣ်လၢစဲးလီၤ. အဃိပဘါထုကဖၣ်လီၤ. အဝဲဒ်သးတဆူၣ်လၢကထီထီၣ်လၢစဲးဘၣ်. ဘၣ်ဆၣ်ကစၢ်ဧၢ, တနံၤအံၤအိၣ်ဒၣ်ပတၢ်ဆိကမိၣ်လီၤ. ပဘါထုကဖၣ်လၢတၢ်သ့တၢ်လၢာ်ကစၢ်ယွၤမူ ဒ်ပဝဲသ့ၣ်တဖၣ်ပသးတဒ့ဒီ ဂ့ၤန့ၢ်ဒံးတၢ်လၢပဘါထုကဖၣ်ခဲအံၤ, ကစၢ်ယွၤကမၤတံာ်ဒီးမၤတံာ်လံဝဲလံ. ဘၣ်ဆၣ်ကစၢ်အိၣ်ဒီးအကလုၢ်ကထါလၢဃ့တၢ်, ကစၢ်ယွၤဒ်သ့ၣ်ညါတၢ်ခဲလၢာ် ဘၣ်ဆၣ်ပဘၣ်ဃ့ကီတၢ်လၢတၢ်နာ်န့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒံး ပတံၤလၢမၤလၤဒီးတၢ်ကစၢ်အဘျုးအဖှိၣ် ကွဲးဘၣ်ကါဘၣ်သးဝံၤအဂ့ၤဂ့ၤဘၣ်ဘၣ်အဃိပသးခု. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၢ်ထံနံၤစိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီးဘၣ်ထီၣ်တၢ်ဆါဟံၣ်သ့ၣ်တဖၣ်, ဘါထုကဖၣ်လၢအဝဲသ့ၣ်အဂီၢ်လီၤ. နမၤသ့န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢကစၢ်ဖိမုၣ်ဖိခွါလၢကလံၤမၤတံာ်တာ်အီၤသ့ၣ်တဖၣ်အဂီၢ်လီၤ. မ့ၢ်ပှၤသံတခီပၤဒ်လံာ်စီဆှံအကျိာ်လီၤ. ဘၣ်ဆၣ်ကစၢ်ယွၤမၤဝဲသ့, ဆိၣ်ဂ့ၤဘၣ်ပတံၤသကိးဖးဝ့ၢ်ဖိ, ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်မုၣ်အါန့ၢ်ပံပံ, နကဆိၣ်ဂ့ၤဘၣ်စ့ၢ်ကီးဒံးတကိးလီၤအမိၢ်သပှၢ်ပှၢ် ဟးထီၣ်က့ၤလီၤက့ၤန့ၣ် မၤဘီလ့ၣ် ဘါထုကဖၣ်လၢအဂီၢ်, ဒီပုၢ်ဝဲၢ်စၢ်လီၤလး, နကဆိၣ်ဂ့ၤအီၤ မၤဘျၢက့ၤအခီၣ်ကန့ၢ်ဒီးဟးထီၣ်က့ၤလီၤက့ၤကသ့လၢခရံာ်အမံၤ, ဃုာ်ဒီးဖိခွါ Bradley လၢဘါသကိးတၢ်ဒီးပှၤ, ကစၢ်ယွၤဧၢ ဟးတသ့ဒံးဘၣ်, ဘၣ်ဆၣ်ပနာ်လၢပှၤနစၤရ့းဖိယ့ၣ်ၡူးခရံာ်မံၤလၢမူခိၣ်ဖီလာ်ဟီၣ်ခိၣ်ဖီခိၣ်မံၤဂၤတအိၣ်ဘၣ်ထဲ ယ့ၣ်ၡူးမ့မ့ၢ်တၢ်အုၣ်က့ၤခီၣ်က့ၤအဃိန့ၣ် ကမၤဘျါက့ၤဝဲဒၣ် ဖိခွါ Bradley မ့ၢ်ဂ့ၤ, ဒီးဖိခွါလၢမွေးရာပါ လၢဟးတသ့ဘၣ်လၢမ့ၢ်ဒၣ်ဒါလီၤတံၢ်, မ့ၢ်ကွၢ်လၢပှၤကညီမဲာ်ဒ်ဘျါက့ၤတမံၤကဘၣ်, ဘၣ်ဆၣ်တနံၤအံၤကစၢ်ဧၢ ပနာ်လၢနမ့ၢ်ကစၢ်တဂၤလၢစံးပှၤ သုနာ်တၢ်မ့ၢ်သ့ဒီး တၢ်တသ့တအိၣ်ဘၣ်ဒီးတၢ်နာ်ဘၣ်, ဆိၣ်ဂ့ၤဘၣ်ဖံဖီ လၢအိၣ်ဒီးသးတၢ်ဂံၢ်စၢ်ဘါစၢ် ဘါထုကဖၣ်လၢကစၢ်မၤဘျါက့ၤတၢ်ဆူးတၢ်ဆါ ပဖိမုၣ်ဖိလၢမ့ၢ်ဒၣ်အဲၣ်နီစၢ်, အဝဲဒၣ်မၤက check က့ၤသးန့ၣ် ကမၤန့ၢ် research အဂ့ၤကတၢၢ်, မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီးခွါကဲကဲ မၤဖီနၢမူသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်, သရၣ်မုၣ်စၢ်လါမုၣ်အဝဲၢ်ခွါ ဃုာ်ဒီးမၤဘီလၢစုတခီမၤဟူတန့ၢ်ဂ့ၤဂ့ၤ, ဃုာ်ဒီးညါစၢ်ရူဘါထုကဖၣ်လၢအဂီၢ်လီၤ. အဲၣ်ဒိးဟဲဘါယွၤဒိၣ်မး ဘၣ်ဆၣ်ထီၣ်လီၤကီၢ်ယါယါတဘူၣ် ကလံၤမၤဘူအီၤတဘျီအဃိန့ၣ် တခီဒံးဟူတန့ၢ်ဘၣ် ဘၣ်ဆၣ်ကစၢ်ဧၢ လၢပှၤနစၤရ့းဖိယ့ၣ်ၡူးခရံာ်မံၤ ယွၤအလၤကပီၤကအိၣ်ဖျါထီၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်ဧၢ, ပအိၣ်ဒီးပတံၤထူဘီတီလၢအဝဲဒၣ် ထူဘီစီလၢအဝဲဒၣ် အိၣ် 70 ဘျဲၣ်လံ, 71, 72 ကစၢ် အဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဘါထုကဖၣ်လၢအဂီၢ်လီၤ. သးပှၢ်လံအဃိကစၢ်ဧၢ, တၢ်ဂံၢ်တၢ်ဘါလိၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ, နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ, မ့ၢ်မးကစၢ်လၢပျၢ်ပတၢ်သရူးမးခဲလၢာ်ဒီး မၤဘျါက့ၤပတၢ်ဆူးတၢ်ဆါကိးမံၤဒဲးလီၤ. ခူတူၢ်မိၢ်လၢအိၣ်ဒီး throat cancer ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးပဒီပုၢ်ဝဲၢ်မုၢ်ဆါန့ၣ်စ့ ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်မုၢ်အဲၣ်သီထူလၢအဝဲသ့ၣ်ဘၣ်ဆဲဝဲဒၣ် chemo ခိၣ်ဒုပှဲၤလံ. ဒ်န့ၣ်အသိးသရၣ်မုၣ်အ့ဘ့န့စၢ် အဝဲဒၣ်ဘၣ်ဆဲဝဲဒၣ် chemo, ကစၢ်သးဘိယွၤနကဆိၣ်ဂ့ၤဘၣ်အီၤ, ယဲအီၤတၢ်ဂံၢ်တၢ်ဘါ, ဒီးဘါထုကဖၣ်စ့ၢ်ကီးသရၣ်မုၣ်အဲၣ်ဖီအဂီၢ်ဘါထုကဖၣ်လီၤ. အဝဲစ့ၢ်ကီးအိၣ်ဒီးအချံသ့ၣ်တဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဃုာ်ဒီးဆိၣ်ဂ့ၤဘၣ်ပဒီပုၢ်ဝဲၢ်လါမ့ၤဆၢ, နကဆိၣ်ဂ့ၤအီၤ, ကစၢ်သးဘိယွၤဧၢ, breast cancer တၢ်ဆူးတၢ်ဆါတမ့ၢ်တၢ်ညီလၢ်လၢ်ဘၣ်. ဘၣ်ဆၣ်တနံၤအံၤကစၢ်ဧၢ နမၤသ့လီၤ. ပဒီပုၢ်ဝဲၢ်တနီၤနီၤလဲၤ check က့ၤသးဒီး result သ့ၣ်တဖၣ်ဂ့ၤဃိပသးခု, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤစီၤထံလၢဘၣ်ကွၢ်ဆၢၣ်မဲာ်အူမၤကံ cancer ဘါထုကဖၣ်လၢအဂီၢ်လီၤ. မၤစၢၤအီၤန့ၣ်တက့ၢ်. မၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ဒီပုၢ်ဝဲၢ်မုၢ်ဆၢဆၢ ဘၣ်ကွၢ်ဆၢၣ်မဲာ်ဒီး bone cancer, ဂဲၤဆၢထၢၣ်ဒၣ်လဲာ်တညီဘၣ်, ပှၤကညီမဲာ်ဒ်တညီဘၣ်. ဘၣ်ဆၣ်ကစၢ်ယွၤဧၢ, နမ့ၢ်တၢ်သ့တၢ်လၢာ်လၢမၤတၢ်သ့ကိးဆၢကတီၢ်တုၤဒၣ်လဲာ်ပှၤအသံ မၤမူထီၣ်က့ၤသ့လီၤ. အဃိပနာ်ကစၢ်ယွၤလီၤ. တၢ်လၢပထံၣ်လၢကဲထီၣ်တသ့လၢပှၤကညီသ့ၣ်တဖၣ်အံၤ ကစၢ်ဟံးစၢ်အီၤမူဒါလၢလၢပှဲၤပှဲၤ လၢကစၢ်ယွၤကမၤဘျါက့ၤခဲလၢာ်ခဲဆ့ဒီး ပသုတအါထဲတၢ်ထုကဖၣ်အဂ့ၢ်တဂ့ၤ. တၢ်လၢကစၢ်ယွၤသးလီလၢမ့ၢ်ပနီၢ်သးအံၤ ကစၢ်ယွၤဧၢ ပဟ့ၣ်လၢနၤစ့ၢ်ကီးလီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ထီၣ်တၢ်သးကညီၤဆူနၤ, ဘါထုကဖၣ်စ့ၢ်ကီး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီ ပဝဲၢ်ခွါကိာ်အူဒီပုၢ်ဝဲၢ်မုၢ်လါပှဲၤဖီ ဒီးပခွါနီၢ်မၢၣ်လၢဘၣ်ဆဲဒၣ် chemo တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပတံၤသရၣ်ဒိၣ်တံၤမသ့း, ပတံၤသရၣ်ယိၤဟၣ် ယိၤစဲးဝါသ့ၣ်တဖၣ်လၢဘၣ်ဆဲဒၣ် chemo နကဆိၣ်ဂ့ၤအီၤ ဘါထုကဖၣ် ကစၢ်သးနကဆိၣ်ဂ့ၤဘၣ်သရၣ် လၢမ့ၢ်သရၣ်မုၣ်နိနၤ လၢဘၣ်ကွၢ်ဆၢၣ်တၢ်ဆူးတၢ်ဆါအံၤတကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပတံၤတၢ်ကဒုကစၢ်ယွၤ တံၤကနိယွၤ နကဆိၣ်ဂ့ၤအီၤ အဝဲဒၣ်ကစၢ်ဧၢ ပူၤကွံာ်တဘျီဒုခးနးနး ဘၣ်ဆၣ်ပထံၣ်ဘၣ်လၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤအဃိန့ၣ် အဝဲဒၣ်ဆ့ၣ်နီၤကဲကစၢ်နဘျုးနဖှိၣ်လီၤ. ပတံၤသရၣ်ဒိၣ် Richard ကိးဆူၣ်ချ့ထီၣ်က့ၤဂ့ၤဂ့ၤကလဲာ် မၤစၢၤဘၣ်အီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢ ပဒီပုၢ်ဝဲၢ်လၢမ့ၢ်ဒၣ်မၤတၢ်ယၢၤ ဃုာ်ဒီးသရၣ်ထံမုၣ်အဖိမုၣ်ဆံး ဒီးသရၣ်လုၢ်ဒီးအဝဲၢ်မုၣ်သ့ၣ်တဖၣ်လၢဘၣ်ကးအသးလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤလၢ ကစၢ်အတၢ်စိတၢ်ကမီၤအဃိန့ၣ်တက့ၢ်. ပအိၣ်စ့ၢ်ကီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါလီၤ. ကစၢ်ဧၢ, ပအိၣ်ဒီးသရၣ်မူသီဖီအမိၢ်န့ၣ် အဝဲဒၣ်အိၣ်ဒီးကလံၤတၢ်ဆူးတၢ်ဆါယံာ်လံ, ကွဲးသးတဘျုးဘျီလံ. ဒီးကစၢ်ဧၢ, အခံစ့ၢ်ကီးလီတၢ်ညၣ်ဂိၤထီၣ်, ဘၣ်ဆၣ်မ့ၢ်မိၢ်တဂၤလၢအိၣ်သးဖှံတၢ်သးလီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ပတံၤ Esther စ့ပၢ် နဘျုးနဖှိၣ်ကွဲးဘၣ်ကါဘၣ်သးဝံၤအဂ့ၤဘၣ်ဘၣ်လံ, ဘၣ်ဆၣ်ကစၢ်ဧၢ, လိၣ်တၢ်ဂံၢ်တၢ်ဘါခီဖျိသးဒီပုၢ်ဝဲၢ် Lydia လၢအကလံၤပူၤလၢာ်အိၣ်, ဒီပုၢ်ဝဲၢ်မုၢ်ဆၢခုၣ် လၢအကလံၤပူၤလၢာ်အိၣ်သ့ၣ်တဖၣ် ကစၢ်ကမၤဘျါက့ၤခဲလၢာ်ခဲဆ့ညါဘံၣ် လၢအကလံၤပူၤလၢာ် ကစၢ်ကမၤသဘှံးက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤ, ဒီးဘါထုကဖၣ်လၢကူမးဖိပၢ်လၢအိၣ်ဒီးကလံၤတၢ်ကစၢ်ဘၣ်ဆၣ်တကးဒံးဘၣ် ပအိၣ်စ့ၢ်ကီးဒီပုၢ်ဝဲၢ်မုၢ် Diana စ့ အဝဲဒၣ်ကစၢ်သးဘၣ်သ့ကလံၤတကး ဘၣ်လဲကွံာ်အကလံၤဒၣ်လဲာ်အိၣ်လီၤ. ဆိၣ်ဂ့ၤမၤစၢၤဘၣ်တၢ်ခဲလၢာ်ကဘၣ်လီၤဘၣ်စး, ဒီပုၢ်ဝဲၢ်လၢအမ့ၢ်ဝဲဒၣ်ထူဂ့ၤ, ကစၢ်သးဝဲစ့ၢ်ကီးဘၣ်သ့ဝဲဒၣ်အကလံၤ ဘၣ်လဲကလံၤအိၣ်လီၤ. ဒ်န့ၣ်အသိးဒီပုၢ်ဝဲၢ်ဂ့ၤန့ၣ်ဖီ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ကစၢ်ဘၣ်ဆၣ်သ့ၣ်တဖၣ်, တနံၤအံၤပပာ်ထီၣ်လၢကစၢ်ယွၤအမဲာ်ညါလၢကစၢ်ကမၤဘျါက့ၤအခီဖျိခရံာ်အမံၤ, ဝဲၢ်ခွါကိၣ်ဆူၣ်ဘၣ်သ့ကလံၤတနွံခံဘျီညါ, မၤစၢၤဘၣ်ဒီပုၢ်ဝဲၢ်မုၢ်ဆၢဆံးစၢ်ဖီ, တံၤသကိးဒံကိး, တံၤသကိးမူဒံး, ကစၢ်ဧၢ ဆိၣ်ဂ့ၤအဝဲသ့ၣ်ဘၣ်သ့ဝဲဒၣ်ကလံၤလီၤ. ဘါထုကဖၣ်တ့ၢ် လၢတံၤသရၣ်တပၢပၢၢ်ထီအဂီၢ် နကဆိၣ်ဂ့ၤဝဲဒၣ်ကလံၤတၢ်ကစၢ်ဘၣ်ဆၣ်အိၣ်စ့ၢ်ကီးလီၤ. အဃိကစၢ်ဧၢ ပမၤတသ့ဘၣ်, ဘၣ်ဆၣ်နမၤသ့လီၤ. ဘါထုကဖၣ်အးလီၤလၢကစၢ်အစုပူၤ, ကစၢ်ဧၢ ဆိၣ်ဂ့ၤဘၣ်ပတံၤသရၣ်ဒိၣ်စၢ်မူအဝဲဒၣ်အိၣ်ဒီးသူၣ်တၢ်ကစၢ်ဘၣ်ဆၣ်လီၤ. လၢပဘၣ်လဲလံာ်စလါန့ၣ်ဝဲပာ်ဘၣ်ဆၣ်ဝဲနာ်လၢကစၢ်ကမၤသီထီၣ်က့ၤသူၣ်လၢကစၢ်ဟ့ၣ်အီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤဒ်မ့ၢ်သရၣ်မုၣ်စၢ်လါမုၣ်, သရၣ်မုၣ်မနၤၡ့မိၣ်, သရၣ်အဲၣ်ဝါ, သရၣ်ဟ့ၣ်သါမံၤပှၤပိာ်မုၣ်သ့ၣ်တဖၣ်, အဝဲသ့ၣ်အိၣ်ဒီးနလိသွ့ကၠီက့ ပဝဲၢ်ခွါကိးအီကစတံ ဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါခဲလၢာ်, တံၤသကိးဘံၣ်ထူဒီးအိၣ်ဒီး cholesterol တၢ်ဆူးတၢ်ဆါလၢမ့ၢ်သဲစံာ်ဖိ, ဒ်သိးဘါထုကဖၣ်စ့ၢ်ကီး မ့ၢ်ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မး, ကစၢ်သးဘိယွၤမုၢ်ဆၢဂ့ၤဝါ ကစၢ်ဘျုးဖှိၣ်ဝဲဒၣ်တၢ်တထီၣ်လၢၤဘၣ်အဃိပသးခု, ဒီးပခွါ William ဘါထုကဖၣ်လၢဂီၤလီၤတံၢ်သကိးဖးလ့ ဃုာ်ဒီးမး လၢမ့ၢ်ဆၣ်တဖီအမိၢ် ဒီးတကးမၤအဲၣ်မူသ့ၣ်တဖၣ် ပထံၣ်ဘၣ်ကိးမုၢ်ဂီၤလီၤ. ကစၢ်တၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး, ပအိၣ်ဒီးပဒီပုၢ်ဝဲၢ်ကလံၤလၢဘၣ်အိၣ်ဝဲဒၣ်ဒ်ကသံၣ်လၢဖံးဖိကသံၣ်အဖၢလီၤ နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ပဆၢဘၣ်ဖိမုၣ်သ့ၣ်တၢ်စှၤ ဘၣ်လဲၤပျၢ်သးထီဘိလၢအယံာ်ပျၢ်လ့ပနၢ်, ဒ်သိးဖိမုၣ်နီၢ်ဆၣ်ယဲၢ် ဘါထုကဖၣ်လၢဝဲဒၣ်အဂီၢ်စ့ၢ်ကီး, တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသရၣ်အံစဲးဝါ သရၣ်မုၣ်ရိၣ်စံသ့, ဒီးတကးဒံးဘၣ်ကစၢ်ပဒီပုၢ်ဝဲၢ်မုၣ်အံၣ်ဒြၣ်လ့ သရၣ်မုၣ်လၢမဲာ်လါဂီၤစ့ အဝဲသ့ၣ်တဖၣ်အိၣ်ဒီးလ့ပနၢ်တၢ်ဆူးတၢ်ဆါတနီၤသွံလ့ပနၢ် ပအိၣ်ဒီးသရၣ်စၣ်စံအဖိဒိၣ်လၢအိၣ်ဒီးသွံလ့ပနၢ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤဒီးကဲထီၣ်က့ၤတၢ်အုၣ်သးနီၢ်နီၢ်သ့ၣ်တဖၣ်အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤပအိၣ်ဒီးဖိမုၣ်ဆၢန့ၢ်သးမူ အအိၣ်ဒီးအသွံၣ်ဝါအါဝဲဒၣ်ဒီး ကစၢ်သးဘိယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဧၢ သွံၣ်စီဆှံလၢအိၣ်ဒီးနၤအံၤ ကမၤဘျါက့ၤဝဲသ့ၣ်တၢ်ဆူးတၢ်ဆါ ဖိမုၣ်ခွါအဲၣ်ထူတီၤ အိၣ်လၢကၠိကရၢၢ်လီၤ. ဘၣ်ကွၢ်ဆၢၣ်မဲာ်သွံ cancer ဘါထုကဖၣ်လီၤ. ဘၣ်တြီဝဲဒၣ်အသွံၣ်လီၤ. မ့ၢ်တတြီသွံၣ်ပကွၢ်လီၤဝါမးလီၤ. အဃိဘၣ်ဆၣ်ကစၢ်ဧၢ ပနာ်လၢကစၢ်မၤဘျါက့ၤအိၣ်ဒီး 17 နံၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖိမုၣ်ဆံးဆံးလၢအိၣ်ဒီးသွံၣ်ဝါအါစ့ၢ်ကီး ဘါထုကဖၣ်လၢအဂီၢ် ဖိမုၣ်တလံနၤဖိအဂီၢ် ဘါထုကဖၣ်လီၤ. အဝဲဒၣ်ဘၣ်အိၣ်ဝဲဒၣ်ထံလၢအကပၤယံာ်လံ. ဘါထုကဖၣ်လၢကစၢ်ကဆိၣ်ဂ့ၤအီၤ ဆိၣ်ဂ့ၤအါန့ၢ်ဂ့ၤသး အိၣ်ဒီးကစၢ်သးဘိယွၤဧၢ ကလံၤတၢ်ဂံၢ်စၢ်ဘါစၢ်အိၣ်လၢလီၢ်မူခိၣ်ယံာ်လံ. ဘါထုကဖၣ်လၢကစၢ်ကမၤဘျါက့ၤအီၤ ဆိၣ်ဂ့ၤအီၤန့ၣ်တက့ၢ်. ဒီးကအိၣ်ဆူၣ်ချ့ဒီးထံၣ်ထီၣ်က့ၤတၢ်ဒီးဂဲၤဆၢထၢၣ်တၢ်ခဲလၢာ်ကဘၣ်လီၤဘၣ်စးက့ၤသး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးကျါ ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢသွံၣ်ထီၣ်သ့ၣ်တဖၣ်အိၣ်အါဂၤလီၤ. ဘၣ်ဆၣ်ကစၢ်ဧၢ တၢ်သ့ၣ်တဖၣ်အံၤတမ့ၢ်တၢ်ဆါတခါလၢမၤနၢၤပှၤသ့ဘၣ်. တၢ်မနုၤအတၢ်ဆါဘၣ်မၤနၢၤပှၤတသ့ဘၣ်. ပမ့ၢ်ကစၢ်အဖိ လၢကစၢ်စံးပှၤလၢယဘၣ်တီၢ်အဃိသုဘျါက့ၤလီၤ. တနံၤညါအံၤကစၢ်ဘၣ်တူၢ်တၢ်န့ၣ်လၢပဘျါက့ၤအဂီၢ် ဖိပှဲၤလၢအနာ်ဒ်ဘျါလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သုသရၣ်ဒိၣ်ပနၢ်ဒိၣ် သရၣ်မုၣ်ဒိၣ် နကဆိၣ်ဂ့ၤအီၤ အဝဲသ့ၣ်အိၣ်ဒီးစံးဆၢသွံၣ်ဆၢသွံၣ်ထီၣ် သရၣ်မုၣ်ဖီလုၢ်လုၢ်ဘါထုကဖၣ်လၢအဂီၢ်လီၤ. ထီဘိဘၣ်အိၣ်ဝဲဒၣ်စံးဆၢသွံၣ်ဆၢကသံၣ်လီၤ. ဒ်န့ၣ်အသိးသရၣ်မုၣ်ဖဲစ့ အဝဲစ့ၢ်ကီးအိၣ်ဒီးစံးဆၢသွံၣ်ဆၢတၢ် စၢ်ဧၢ မၤဘျါက့ၤဒီးအဝဲကဘၣ်ကတီၤသးလၢတၢ်အီၣ်တၢ်အီသ့ၣ်တဖၣ်ခဲလၢာ်စ့ၢ်ကီးန့ၣ်လီၤ. အန့ၣ်အထူဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်အဝဲဒၣ် အိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါတကးဒီးတၢ်ဆူးတၢ်ဆါအုၣ်ဂၤလၢမၤတံာ်တာ်အိၣ်တဆံးတက့ၢ်လီၤ. ဘါထုကဖၣ်ကစၢ်ကမၤဘျါက့ၤအီၤ ညါမဲာ်ယဲၢ်နကဆိၣ်ဂ့ၤအီၤ ညါထူမိၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ညါစံလါမိၢ်နကဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီး မ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသွံၣ်ဆၢဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါစံးဘၣ်မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဃုာ်ဒီး ပတံၤန့ၣ်ရူအမံၤပှၢ်ပိာ်မုၣ်ပိာ်ခွါ မၤမၤပၤပၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးတံၤသကိးသးဝးလၢ ဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါ မိၢ်ထူထူဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤ ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့လၢဘီမုၢ်ဒီးသးခုကစီၣ်တၢ်ဖံးတၢ်မၤဆိၣ်ဂ့ၤအီၤ ဘါထုကဖၣ်တံၤဂ့ၢ်လၢပၢ် ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်လၢပှၤကစၢ်ဖိယ့ၣ်ၡူးခရံာ်မံၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိသၣ်စၢ်တနီၤသးစၢ်လီၤ. ဘၣ်ဆၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဘါထုကဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒီးဒိၣ်ကတၢၢ်ကယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်လၢလီၢ်မံခိၣ် လၢဟံၣ်လၢဃီ လၢတၢ်ဆါဟံၣ်တနီၤလၢသ့ၣ်ခီၣ်ထံးဝၣ်ခီၣ်ထံးသ့ၣ်တဖၣ်ခဲလၢာ် ကစၢ်ဧၢ နကမၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပကွၢ်ဒီးတၢ်သးကညီၤဆူနၤ ဘါထုကဖၣ်လၢ သရၣ်မူၡံအါ လၢအိၣ်ဒီးဟုသးတယံာ်လၢၤဘၣ်ကဆံးစၢ်လီၤ. သရၣ်မုၣ်အဲၣ်စတၢၣ်စ့ အိၣ်ဒီးဟုသး နကဆိၣ်ဂ့ၤအီၤပဒီပုၢ်ဝဲၢ်လၢအိၣ်လၢကဒုသ့ၣ်တဖၣ်တနီၤအိၣ်ဒီး ဟဲအိၣ်ကဒုသ့ၣ်တဖၣ်တနီၤအိၣ်ဒီးဟုသး နကဆိၣ်ဂ့ၤအဝဲသ့ၣ် ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ကၠ့နဲစ့ ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ဖိ ဖိမုၣ်လၢအိၣ်ဟုသးသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤတုၤဆၢကတီၢ်ဘၣ်ကဆံးစၢ်ဂ့ၤဂ့ၤဘၣ်ဘၣ် ဘါထုကဖၣ်ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဘၣ်စ့ၢ်ကီးတၢ်ဖံးအမိၢ် သရၣ်စၣ်စံလၢအဝဲၢ်မုၢ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသ့ၣ်တဖၣ်လၢအိၣ်ဟုသးသ့ၣ်တဖၣ်အံၤ ဘါထုကဖၣ်ဒီးဆိၣ်ဂ့ၤဘၣ် တၢ်ဆၢကတီၢ်ဘၣ်ကထံၣ်ဘၣ်အဖိမုၣ်ဖိတၢ်သးခုလၢပှၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, သးအိၣ်ဘါထုကဖၣ်စ့ၢ်ကီး ဒ်ပဘါထုကဖၣ်တ့ၢ်လံမၤကဒီး ပပာ်လီၤပနဲၣ်ဝံၤလံ ပအဲၣ်ဒိးမၤလဲၢ်ထီၣ်က့ၤလၢတၢ်ကပၤဖိတစဲး လၢသူၣ်က့သးပှၢ်လၢဟဲဘါသကိးယွၤသ့ၣ်တဖၣ် ကအိၣ်ဘၣ်ကီးအံးအံးဆ့ဆ့ ဘါထုကဖၣ် ဒီးတၢ်လၢာ်ဘူၣ်လၢာ်စ့ဒုကအိၣ်လီၤ. ဘၣ်ဆၣ်ကစၢ်ဧၢ, နတၢ်လီၤ. ပတမ့ၢ်ပတၢ်နီတခါဘၣ်. အးလီၤလၢကစၢ်အစုပူၤ လၢကစၢ်ကသုးကျဲၤကတဲာ်ကတီၤတၢ်အလိၤသ့ၣ်တဖၣ်, ဒီးကစၢ်ဧၢ, ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဒၣ်နတၢ်လီၤ. နခရံာ်တၢ်အိၣ်ဖှိၣ်လီၤ. ပမ့ၢ်ဒၣ်ပှၤသ့ၣ်တဖၣ်လၢကစၢ်ယွၤသူအီၤ, လၢကစၢ်ယွၤပၢနုာ်အကလုၢ်ကထါ, လၢပဝဲသ့ၣ်တဖၣ် ပကတဲအီၤန့ၣ်လီၤ. အဃိကစၢ်ဧၢ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ, ပမ့ၢ်အိၣ်ဒၣ်လၢတၢ်အသနၢၣ်ဖိဘၣ်ဆၣ်, ပဝဲသ့ၣ်တဖၣ်ပမၤဘၣ်နတၢ်ဖံးတၢ်မၤ, ပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး, ကအိၣ်ဒီးတၢ်ဆီၣ်လီၤသးလၢကစၢ်ယွၤအမဲာ်ညါ, ဒီးတဂၤဒီးတဂၤကစၢ်ဧၢ, ကမ့ၢ်ဖိသ့ၣ်တဖၣ်လၢမၤတၢ်အဂ့ၤကတၢၢ်, ပမူပဒါဒ်တဒ်သိး, တၢ်လၢ်စ့ၢ်ကီးတဒ်သိး, မၤသကိးဒ်သိးသိးဒ်သ့. အဃိလီၢ်ကျဲသနၢၣ်လၢကစၢ်ယွၤပာ်လီၤပှၤ, ပှၤထံၣ်မ့ၢ်ဂ့ၤ, ပှၤတထံၣ်မ့ၢ် ပကမၤအဂ့ၤကတၢၢ်, ဆိၣ်ဂ့ၤဘၣ်စ့ၢ်ကီးဒံး ပှၤမၤသကိးတၢ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်ပူၤကိးဂၤဒဲး, ဃုာ်ဒီးဖိဆၢသ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ ဘါထုကဖၣ် ဟ့ၣ်ကူၣ်ဟ့ၣ်ဖး, ဆီၣ်ထွဲလၢတၢ်မၤအူမၤတီၢ်ဆံဆဲၣ်ပူၤ တၢ်သးဆိသ့ၣ်တဖၣ် နကဆိၣ်ဂ့ၤအီၤ, ဒီပုၢ်ဝဲၢ်တနီၤလၢဟဲအိၣ်ကဒုသ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ်, ဒီးပှၤလၢအမၤစၢၤတၢ်မၤစၢၤသ့ၣ်တဖၣ် ကိးဂၤဒဲး တၢ်ကရၢကရိခရံာ်တၢ်အိၣ်ဖှိၣ်သ့ၣ်တဖၣ်ခဲလၢာ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ လၢတနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢတၢ်ပာ်ဖှိၣ်ပသးလၢကစၢ်ယွၤအမဲာ်ညါအံၤန့ၣ်, ကစၢ်ဧၢ, တကပၤဒ်ပဃ့တၢ်လီၤ, တကပၤပဂံၢ်စၢ်ဘါစၢ်လီၤ. အဃိတနံၤအံၤကစၢ်ဧၢ, မ်နဘျုးနဖှိၣ်ဒိၣ်ဘၢပှၤအါန့ၢ်ဒံးတနံၤအံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢတြီကစၢ်တၢ်ဆိၣ်ဂ့ၤကျဲန့ၣ်တက့ၢ်. ကစၢ်ဧၢ, ပဘါထုကဖၣ်ကွၢ်လီၤတၢ်သးကညီၤဆူနၤ လၢတနံၤညါအံၤ, ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, ကစၢ်သးဘိယွၤဧၢ, တဒီးအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လီၤဆီဒၣ်တၢ် လၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ လၢမ့ၢ်ဒၣ်ဒူၣ်ဖိထၢဖိဟံၣ်ဖိဃီဖိတၢ်ကီတၢ်ခဲ လၢဘၣ်ကွၢ်ဆၢၣ်တၢ်ဖံးတၢ်မၤတၢ်ကီတၢ်ခဲ, ဒီးတနံၤညါအံၤ ကစၢ်သးဘိယွၤဧၢ, လၢတၢ်အိၣ်သးထံကီၢ်တၢ်ကီတၢ်ခဲအဃိန့ၣ်, ပထံၣ်ဘၣ်လီၤ ကစၢ်သးဘိယွၤဧၢ, ဒီပုၢ်ဝဲၢ်တနီၤ ဟးထီၣ်က့ၤလီၤက့ၤလၢတၢ်ချၢတသ့ဘၣ်, မ့ၣ်အူဖးဆါစ့ၢ်ကီးတဟဲဘၣ်, ဘါထုကဖၣ်ဒီပုၢ်ဝဲၢ်လၢထံကျိမုၢ်ထီၣ်လၢကီၢ်ဆီထံးတကပၤ, ဒ်န့ၣ်အသိးလၢ တီအူတကပၤစ့ၢ်ကီးလၢစံသၢမံလးကပီၤကပၤ, ဃုာ်ဒီးပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်ကစၢ်ဧၢ နကအိၣ်ဒီးတၢ်ဆိၣ်ဂ့ၤကျဲ, ဃုာ်ဒီးကစၢ်သးဘိလၢကညီကီၢ်မ့ၢ်ဂ့ၤ, လၢဆှၢကီၢ်ကခ့ၣ်ကီၢ်သ့ၣ်တဖၣ်မ့ၢ်ဂ့ၤ, နီၢ်နီၢ်ဒ်တနံၤအံၤကစၢ်ဧၢ လိၣ်ဒၣ်ပပှၤကလုာ်ပှၤကညီ ကထူးကဆှၢလီၤက့ၤသးလၢယွၤတဂၤဃီမဲာ်ညါလၢတၢ်သးတဖျၢၣ်ဃီဒ် ပမိၢ်ပၢ်ဖံဖုအထါအသိးလီၤ. ဒိးဆိသ့ဒၣ်လၢယွၤအဒိၣ်အဃိလီၤ. အဃိကစၢ်ဧၢ, ဆိၣ်ဂ့ၤမၤစၢၤဘၣ်လံာ်စီဆှံကၠိသ့ၣ်တဖၣ်, ဒီးခွံဆၢခိၣ်နၢ် ဒီးပှၤလၢအမၤသကိးတၢ်ကိးဂၤဒဲး, တနံၤညါအံၤ လီၤလီၤဆီဆီပအိၣ်ဒီးမိၢ်သရၣ်မုၣ်ဖဲပလဲ လၢကဟဲဒီးဟ့ၣ်ခီဟ့ၣ်နီၤပှၤကစၢ်လၢတၢ်တကးဒံးဘၣ် က့ၤခီဟ့ၣ်နီၤစ့ၢ်ကီး တၢ်မၤဂ့ၤထီၣ်က့ၤတၢ်အိၣ်ဖှိၣ်ခွါယဲၢ်သ့ၣ်တဖၣ်, ပထံၣ်ဘၣ်လီၤ တၢ်အိၣ်ဖှိၣ်ကိးဖုဒဲးအခွါယဲၢ်လီၤတိၢ်ဝဲဒၣ်လီၤ. နကနၣ်နခိၣ်တထီၣ်ဘၣ်, ပှၤသးဝံၣ်တၢ်လၢအခိၣ်တထီၣ်ကီဘၣ်. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, ပထံၣ်ဘၣ်လၢ ပတသ့ၣ်ညါတၢ်ဂ့ၢ်သ့ၣ်တဖၣ်လၢတၢ်စံးထီၣ်ပတြၢၤကစၢ်အလိၤအါမးလီၤ. အဃိကစၢ်ဧၢ, ဘါထုကဖၣ် သရၣ်မုၣ်လၢကဟဲသိၣ်လိတၢ်ဂီၤခိၣ်ဒီးတၢ်ဂံၢ်တၢ်ဘါ ဘၣ်ဟဲဝဲဒၣ် ဘၣ်ဟ့ၣ်ပှၤတၢ်ဆၢကတီၢ်လီၤ. အဃိပဝဲသ့ၣ်တဖၣ်စ့ၢ်ကီး အိၣ်ဘှံးနံၤဟါခီ 2 နၣ်ရံၣ် တုၤလၢ 3 နၣ်ရံၣ်, အိၣ်ဘှံးဟါထီၣ်ဂီၤခီ 9 နၣ်ရံၣ် တုၤလၢ 12 နၣ်ရံၣ်ဒီး အဝဲဒၣ်ကဘၣ်က့ၤလီၤ. နကဆိၣ်ဂ့ၤမၤစၢၤဘၣ်တၢ်သိၣ်လိခဲလၢာ် ပအးလီၤလၢကစၢ်အစုပူၤလီၤ. ဒ်န့ၣ်အသိးတလါညါအံၤအဂီၢ်န့ၣ် ပအိၣ်စ့ၢ်ကီးဒီးလၢမုၢ်ယဲၢ်နံၤ တၢ်ဒုၣ်တၢ်အီၣ်တၢ်ထုကဖၣ် မုာ်ဒိၣ်မးလီၤ. ဂီၤခီ 4 နၣ်ရံၣ်တုၤလၢဟါခီ 4 နၣ်ရံၣ် မ့ၢ်တၢ်တခါလၢပကအိၣ်ဘၣ်လၢကစၢ်အမဲာ်ညါ လၢပှၤလၢအဲၣ်ဆိပှၤ ဒီးပှၤလၢပအဲၣ်အီၤတဂၤအမဲာ်ညါလီၤ. အဃိကစၢ်အိးထီၣ်ယွၤပှၤမုၣ်ကိးဂၤဒဲးအသူၣ်အသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. စံးဘျုးနၤလၢတၢ်လၢကစၢ်ယွၤကမၤဒံးဝဲသ့ၣ်တဖၣ်လၢပဂီၢ်အဃိန့ၣ်လီၤ. နဘျုးနဖှိၣ်အဃိထီထီၣ်ဘၣ်အဲၣ်ခီသ့ၣ်တဖၣ်ဝံၤလံ ပလုၢ်ထီၣ်လၢကစၢ်ယွၤလီၤ. ဒ်န့ၣ်အသိးကစၢ်သးဘိယွၤဧၢ, တၢ်သူၣ်ထီၣ်လၢဘၣ်မၤဝံၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်ဧၢ, ပအိၣ်ဒီးတၢ်မၢလီၤသ့ၣ်တဖၣ်ဒ်ခဲအံၤဒ်လဲၣ်တသ့ တၢ်မၢလီၤသရၣ်သ့ၣ်တဖၣ် ဘၣ်ဟဲက့ၤအိၣ်ဒီးပဝဲသ့ၣ်တဖၣ်ဒီးမၤသကိးတၢ်ဒီးမုာ်မး, တကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်လီၤ. ခဲအံၤတၢ်အိၣ်သးလၢအယံာ်မးမ့ၢ်တသ့ အဘူးတၢ်သးခုကစီၣ် ဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ်ခဲလၢာ်တမ့ၢ်ခရံာ်ဖိဒံးဘၣ်, ပခိၣ်ပဃၢၤလၢအိၣ်လၢပခိၣ်ပဃၢၤ တမ့ၢ်ခရံာ်ဖိခဲလၢာ်ဒံးဘၣ်. အဃိမုၢ်တနံၤ ကစၢ်ယွၤကသူပဝဲသ့ၣ်တဖၣ်ဒီးပၢန့ၢ်အကလုၢ်ကထါလၢတၢ်ဆီတလဲကမၤသး ပကက့ၤဆူကစၢ်အအိၣ်ဃုာ်ဒီး စုခံခီပှဲၤပှဲၤလၢအိၣ်ဒီးသးသမူသ့ၣ်တဖၣ်လၢကစၢ်ယွၤသးလီ လၢအမ့ၢ်ကစၢ်ယွၤအတၢ်လၢတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်ဒီး န့ၢ်သါဘၣ်ကစၢ်ယွၤအတၢ်ကတဲာ်ကတီၤကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့သ့ၣ်ညါဒီးတၢ်ပဆၢဂ့ၤဘၣ်ပတံၤဖိကူ ညါစီၤန့ၣ်သီမိၢ် ဃုာ်ဒီးကစၢ်သးဘိယွၤဧၢ, တံၤလူၢ်မီၢ် ဒီးဘါထုကဖၣ် အဝဲသ့ၣ်တဖၣ်အိၣ်ဒီးပျုၢ်ဆါ ဂဲၤဆၢထၢၣ်ဒီးကီဆ့ၣ်နီၤဒီးကီ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ်ပညါရိၣ်စံၤ အဝဲဒၣ်မံသ့တခီပၤလီၤ. အပျုၢ်အဆံးသ့ၣ်တဖၣ်လွဲထီၣ်သး တဘ့ၣ်ဒီးတဘ့ၣ်တကးထီၣ်သးဘၣ်. အဃိကစၢ်ဧၢ, ဆိၣ်ဂ့ၤဘၣ်ပညါရိၣ်စံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤကစၢ်ဧၢ, ဃံထူၣ်ပျၢ်သ့ၣ်တဖၣ်ခဲလၢာ် မ့ၢ်ဒၣ်ကစၢ်ယွၤတ့ဒီးမၤဘၣ်လီၤဘၣ်စးက့ၤအီၤသ့လီၤ. အထူၣ်သံးမ့ၢ်ဂ့ၤ, ဒီးတကးဒံးဘၣ်အဆၢတစီၣ်လိာ်သးမ့ၢ်ဂ့ၤ, လၢပှၤနစၤရ့းဖိယ့ၣ်ၡူးခရံာ်ကစၢ်မၤဘၣ်လီၤဘၣ်စးသ့န့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မး, ပမ့တမ့ၢ်တၢ်နီတမံၤလၢပှၤကညီအမဲာ်ညါဘၣ်ဆၣ်, တနံၤညါအံၤကစၢ်ယွၤဧၢ, နအိၣ်ဒီးတၢ်တိာ်လၢပဝဲဖိလံၤကိးဂၤဒဲးအဂီၢ်လၢမိၢ်ဟၢဖၢပူၤလံၤလံၤလီၤ. အဃိတနံၤညါအံၤ ဒုးလၢထီၣ်ပှဲၤထီၣ်ကစၢ်တၢ်တိာ်, ဒီးပဝဲသ့ၣ်တဖၣ်စ့ၢ်ကီး ပကပျဲကစၢ်ယွၤအိၣ်လၢပပူၤ ဒီးပကဒိးပၢဒိးဆှၢပသးလၢကစၢ်ယွၤနီၢ်နီၢ်, ပကလၢထီၣ်ပှဲၤထီၣ်လၢကစၢ်တၢ်လၢတၢ်ပှဲၤ, လၢကစၢ်ယွၤပၢတၢ်မျးကယၤပှဲၤပှဲၤသ့လၢပပူၤအဃိန့ၣ်တက့ၢ်. ဃ့သ့ၣ်ညါထီၣ်တၢ်လီၤ. ပဂံၢ်စၢ်ဘါစၢ်လီၤ. ဘၣ်ဆၣ်ကစၢ်အိၣ်နုာ်ဒီးနကလုၢ်ကထါလၢအစံးပှၤ, သုမ့ၢ်ဘါထုကဖၣ်လၢယမံၤန့ၣ် ယကမၤပှဲၤအီၤ, ယကအိၣ်ဒီးသုအဃိန့ၣ်, တၢ်ဃ့သ့ၣ်ညါလၢကစၢ်ဖိမုၣ်ဖိခွါသ့ၣ်တဖၣ်ပာ်ဖှိၣ်သးဒီးဘါထုကဖၣ်သကိးလၢတၢ်လီၢ်ကိးတီၤဒဲးအံၤ, ကမ့ၢ်တၢ်လုၢ်နၢမူစီဆှံလၢတုၤထီၣ်ထီၣ်ဘးလၢကစၢ်အအိၣ်, ဒီးကစၢ်ကနၢဘၣ်ဒီးဆိၣ်ဂ့ၤက့ၤကစၢ်ဖိမုၣ်ဖိခွါသ့ၣ်တဖၣ် အါန့ၢ်ဒံးတၢ်လၢပဃ့သ့ ဂ့ၤန့ၢ်ဒံးတၢ်လၢပတိာ်ပာ်ခဲလၢာ်ခဲဆ့, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိပခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤဂၤကမၣ် ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလီၢ်ပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, ဒုးလၢဒုးပှဲၤဝဲဒၣ် ထဲဖိခွါခရံာ်ကစၢ်တဂၤအံၤ, ဒီးပလၢထီၣ်ပှဲၤထီၣ်ခီဖျိလၢပအိၣ်လၢအပူၤ, ဒီးပၢတၢ်လၢပပူၤအံၤန့ၣ်, တနံၤညါအံၤကစၢ်ယွၤကဒုးမူထီၣ်က့ၤ တၢ်ဟ့ၣ်လၢအိၣ်လၢပဝဲကစၢ်ဖိမုၣ်ဖိခွါကိးဂၤဒဲးပူၤ ဒ်စီၤပီလူးစံးစီၤတံၤမသ့း ယပာ်ထီၣ်ယစု လၢနလိၤခဲအံၤ ဒ်သိးတၢ်ဟ့ၣ်သ့ၣ်တဖၣ်ကမူထီၣ်ဝဲဒၣ်လၢနပူၤအဂီၢ်အသိးန့ၣ်, ကစၢ်ဧၢ, ပယူာ်ထီၣ်ပစု လၢယွၤပှၤမုၣ်ကဘၣ်ဆိၣ်ဂ့ၤလီၤ. နကဆိၣ်ဂ့ၤဘၣ်တၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤ, ဒူၣ်ဖိထၢဖိ, ဟံၣ်ဖိဃီဖိလၢဘၣ်ထွဲဒီးအဝဲသ့ၣ်, တၢ်ဖံးတၢ်မၤလၢမၤဝဲခဲလၢာ်ခဲဆ့, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်, ပှၤလၢအိၣ်ဒီးတၢ်ဝံယိာ်ဃဲသ့ၣ်တဖၣ်ကထူၣ်ဖျဲးထီၣ်က့ၤ, အဒိၣ်ကတၢၢ်ကစၢ်ယွၤအသးစီဆှံ ကပၢပၢၢ်ယွၤအပှၤမုၣ်ကိးဂၤဒဲး, ဒူၣ်ဖိထၢဖိကိးဒူၣ်ဒဲး လၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ, လၢ Zoom meeting ပူၤ, လၢ Facebook live stream, လၢ YouTube channel ဃုာ်ဒီးတနံၤညါအံၤ, ဒူၣ်ဖိထၢဖိလၢအိၣ်ဒီးတၢ်သ့ၣ်နီၣ်ထီၣ်က့ၤ, ဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအလိၤ, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ.